ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ, အိၣ်ဒံးနီၢ်ဂၤဒဲး တနံၤညါအံၤ တဟါညါ ပဟဲတိၢ်နီၣ်လီၤသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပျးဂုာ် တမူတကိးမုၢ်ဂၤဖးတံၢ်ဖံဖံဖုဖု, ကိးဒံးနီၢ်ဂၤဒဲး ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, တၢ်လၢနတဲတၢ်တဲတဖျၢၣ်အံၤ ယုၢ်ဝဲဒၣ်မံၤလၢတဲ ကၠီဖိၣ်ဃဲနီၤ, ကၠီဖိၣ်ဃဲလၢအနီၢ်ဖှီၣ်နီၢ်ယာ်တၢ်ဒီးနတဲ ပှၤဒူဖိပှၤသဝီဖိလၢနီၤ ကွၢ်တလီၤနီၤ, ဒီးမ့ၢ်တၢ်တဲဖိတဖျၢၣ်ဒံးနီၤ, အဂ့ၢ်အကျိၤဒီးကမၤသးကလဲၣ်ကလီၢ်န့ၣ်ဒီးနီၤ ပတသ့ၣ်ညါဘၣ်, တမံၤဂ့ၤတမံၤဂ့ၤဒံးနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲကၠီဖိၣ်ဃဲလၢအနီၢ်ဖှီၣ်နီၢ်ယာ်တၢ်ဒီး ပှၤဒူဖိပှၤသဝီဖိလၢကွၢ်တလီၤဒံးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီဒုးနီၤ အိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုးနီၤ, ပှၤဟံၣ်ခိၣ်ပှၤဃီခိၣ်ဒီးနတဲအိၣ်ညီဒီဒူၣ်ဒီထၢညါ, ဒ်သိးလၢနတဲသဝီတဖျၢၣ်န့ၣ်အပူၤဒီးအိၣ်ဝဲဒၣ်ဒီးနတဲ ပှၤတၢ်အိၣ်ပှၤတၢ်ယၢၤဒုးအိၣ်နီၤ, ပှၤနီၢ်ဖှီၣ်ပှၤနီၢ်ယာ်ဒုးအိၣ်ဒီးတၢ်လၢသဝီတဖျၢၣ်န့ၣ်အပူၤန့ၣ်နီၤ, ဒ်သိးလၢပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုး အါတက့ၢ်လၢနတဲမၤအီၣ်ခုးမၤအီၣ်သံဒုးတနီၤ, မၤအီၣ်စ့မၤအီၣ်နၤဒုးတနီၤ, ဒီးတနီၤနီၤန့ၣ်ဒီးမၤအီၣ်ဝဲဒၣ်လၢ နတဲတၢ်ဒိးတၢ်လၣ်နီၤ, ဘၣ်တနီၤနီၤန့ၣ်ဒီးသူၣ်ဆါအီၣ်ဝဲဒၣ်လၢ နတဲဒ်သိးလၢတၢ်တံၢ်တၢ်ဘိ, ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် အါတက့ၢ်လၢမၤတၢ်နတဲဂၤမံၤဂၤမံၤနီၤ, ဂၤမံၤဂၤမံၤ, ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ်နီၤ, အိၣ်ဒီးဝဲဒၣ်ဒီးနတဲပှၤဒီမိၢ်ဂၤခံဂၤအံၤ, ပှၤဒီမိၢ်ဂၤခံဂၤန့ၣ်နီၤ တမ့ၢ်လၢအထီၣ်ပှၢ်ဒုးယံာ်ဒံးဘၣ်နီၤ, အထီၣ်ပှၢ်ဒုးနီၤ ကန့ၢ်ဖဲလၢနတဲ 2 လါ 3 လါတီၢ်ပူၤလီၤနီၤ. တၢ်လၢပှၤဒီမိၢ်ဂၤခံဂၤန့ၣ်ဟီန့ၣ်နီၤ အသုသ့ၣ်နီၤ မၤအီၣ်ဝဲဒၣ်လၢနတဲ တၢ်လုၢ်အီၣ်နီၢ်ခိသးသမူန့ၣ်နီၤ, မၤအီၣ်ဝဲဒၣ်လၢနတဲစံာ်ဖိလၢနၤဖိလီၤနီၤ. ဖဲလၢနတဲအဝဲထီၣ်ပှၢ်ဝဲဒၣ်ဖဲန့ၣ်ဒုး တယံာ်ဧါတမီၢ်န့ၣ် ဒ်သိးလၢနတဲအမါန့ၣ် အဝဲဒၢထီၣ်ဝဲဒၣ်လံနီၤ. ဖဲလၢအမါဒၢထီၣ်ဆၢကတီၢ်န့ၣ် အဝၤန့ၣ်ဟီန့ၣ်နီၤ တအဲၣ်ဝဲဒၣ်လၢနတဲအမါန့ၣ်ဒုးနီၤ ဖံးတၢ်မၤတၢ်ဘၣ်. အဝၤန့ၣ်ဒီးလဲၤဖံးတၢ်လဲၤမၤတၢ်လၢနတဲ လၢဃုာ်ပူၤလၢသံၣ်ပူၤန့ၣ်နီၤ အဝၤန့ၣ်ဒီး မၤအီၣ်စ့မၤအီၣ်နၤဒီးနတဲနံၣ်တဘၣ်ဒီးနီၤ အဝၤန့ၣ်ဒုးအတၢ်သံနီၤ. အဝၤသံတဘျီညါန့ၣ်ဝဲန့ၣ် အိၣ်တ့ၢ်က့ၤဝဲဒၣ်လၢအမါတၢ်န့ၣ်နီၤ ဒီးဟုးဖၢတဖျၢၣ်နီၤ. အိၣ်တ့ၢ်က့ၤဝဲဒၣ်ဒီးဟုးဖၢတဖျၢၣ်န့ၣ်နီၤ ကမၤအီၣ်စ့နီၤ မၤအီၣ်ဝဲဒၣ်မၤအီၣ်ဝဲတသ့ဘၣ်နီၤ. တၢ်လၢအစ့အနၤတဘ့ၣ်န့ၣ်ဒီး ဘၣ်အိၣ်လီၤဃီက့ၤဝဲဒၣ်ကန့ၣ်နီၤ ဒ်သိးလၢအမါတၢ်န့ၣ်နီၤ အဝဲဒၢထီၣ်ဝဲဒၣ်အဖိဆၢကတီၢ်န့ၣ်နီၤ ဆၢကတီၢ်ဖဲန့ၣ်ဒုး ပှၤဒူဖိပှၤသဝီဖိလၢအိၣ်ဝဲဒၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ အဝဲသုသ့ၣ်န့ၣ်ဒီး မၤအီၣ်စ့မၤအီၣ်နၤန့ၣ်ဒီး တဒ်သိးလၢညါလၢၤဘၣ်နၤ. မၤအီၣ်စ့မၤအီၣ်နၤန့ၣ်နီၤ ဘုဖိတဂ့ၤလၢၤဘၣ် ဒီးဟုဖိတဂ့ၤလၢၤဘၣ်. ဘၣ်ဃးလၢနီၤ သူၣ်အီၣ်ဖျးအီၣ်တၢ်သ့ၣ်ဒုးတဂ့ၤလၢၤဘၣ်နၤ အ့ဟ့နီၤ. ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးတဲလိာ်သး တၢ်တခါဒုးတၢ်လၢလဲၣ်နၤဒီး လၢခံလၢညါဒီးနီၤ ပမၤအီၣ်ခုးပမၤအီၣ်သံဒီး ဘုဖိဟုဖိဒီးဂ့ၤဒီး ပသူၣ်အီၣ်တၢ်ဒိးတၢ်လၣ်မ့ၢ်ဂ့ၤဒီး ပသူၣ်အီၣ်န့ၣ်ဒီးပှၤအံၤနီၤ တဘၣ်လိၣ်တဲလၢၤဘၣ်. တၢ်ဒိးတၢ်လၣ်ဒုးဂ့ၤမးနီၤ ဒီးဖဲတၢ်တနံၣ်တၢ်ခံနံၣ်အတီၢ်ပူၤဒုး မ့ၢ်အလိၣ်ယဲၢ်သးကလဲၣ်နၤနီၤ. ပှၤနီၤတဘျီညါန့ၣ် ပှၤဒူဖိပှၤသဝီဖိန့ၣ်တဲအသးအ့ဟ့တၢ်ဒုး မ့ၢ်အလိၣ်လၢပှၤဒီမိၢ်ဂၤခံဂၤအံၤဟီ အဝၤသံဝဲအီၤန့ၣ် အမါန့ၣ်ဒၢထီၣ်ဖဲလီၢ်ခံန့ၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုးနီၤ ပဒွးတိၢ်ပယီၤဃဲးဃဲးလီၤနီၤ ပဒွးတိၢ်န့ၣ်နီၤ ပဒွးတိၢ်ဘၣ်တဲဝဲ ပဒွးတိၢ်န့ၣ်ဒီး ပဖံးအီၣ်တၢ်ပမၤအီၣ်တၢ်န့ၣ်ဒီး ပတအီၣ်ဘၣ်ပတအီဘၣ်လၢၤဘၣ်. ကဲ မ့တမံၤမ့တမံၤန့ၣ်ဒီး ပကဘၣ်လဲၤတဲလၢဘၣ်ဃးလၢသဝီသးပှၢ်တထံၣ်ဧါနီၤ. တထံၣ်ညါန့ၣ် ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဟီဒီး အဝဲလဲၤဝဲဒၣ်လၢ နတဲသဝီသးပှၢ်အီၤန့ၣ် အဝဲလဲၤဝဲဒၣ်လၢသဝီသးပှၢ်အီၤန့ၣ်ဒီး ပှၤဝဲလဲၤတဲဒၣ်လၢ နတဲဖါတံၢ်သဝီသးပှၢ်န့ၣ် ကဲ ဖါတံၢ်ဧၢ တမ့ၢ်ဘၣ် ပအိၣ်လၢဒူပူၤသဝီပူၤလၢညါဒီး တဲဝဲပဖံးအီၣ်တၢ်ပမၤအီၣ်တၢ်ဒီးပအီၣ်ဘၣ်ဒီးနီၤ. ပှၤဒ်သိးလၢနတဲဖိဒိၣ်မုၣ်ဒီးနီၤ အဝဲဒၢထီၣ်န့ၣ်ဒီးအဖ ဖိန့ၣ် မ့ၢ်ကဲလၢတၢ်ဝံတၢ်နါဟီဧါ, ခီမ့ၢ်လၢအဝဲဒၢထီၣ်န့ၣ် အဝၤသံန့ၣ်ဒီး ပဖံးအီၣ်တၢ်ပမၤအီၣ်တၢ်န့ၣ်ဒီး ပတအီၣ်ဘၣ်ပတအီဘၣ်လၢၤဘၣ်, မ့ၢ်အလိၣ်ယဲၢ်ကါန့ၣ်ဒုးနီၤ ပတသ့ၣ်ညါယဲၢ်ဘၣ် တဲဝဲ. သဝီသးပှၢ်န့ၣ်ဒုး တဲဝဲဒၣ်အဖိအလံၤန့ၣ် ကဲ မ့တမံၤမ့တမံၤဒီးနီၤ ခဲမုၢ်ဆ့ၣ်န့ၣ်နီၤ ပကိးအိၣ်ဖှိၣ်ဘၣ်ဃးလၢ ဒူဖိသဝီဖိတထံၣ်, ပကိးအိၣ်ဖှိၣ်မ့ၢ်ဝံၤဝဲန့ၣ်ဒီး ပကလဲၤဒွးပယါဝဲလၢ ဝံၤလီၤမီဒ်မ့ၢ်အမ့ၢ်တပှၢ်တၢၢ်ဧါ, တမ့ၢ်တပှၢ်တၢၢ်ဘၣ်န့ၣ်ဒီး ပတဲလီၤတံၢ်ဒုးတသ့ဒံးဘၣ်နီၤ. လၢနတဲမုၢ်ဟါလီၤဝဲန့ၣ် သဝီသးပှၢ်န့ၣ်ဒီး အဝဲဒိထီၣ်ဝဲဒၣ်ကျိးလံ. အဝဲဒိထီၣ်ဝဲဒၣ်ကျိးန့ၣ်နီၤ ကျိ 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 ပှၢ်နီၤ, ပှၤဒူဖိပှၤသဝီဖိန့ၣ်နီၤ လၢနၢ်ဟူဝဲဒၣ်သ့ၣ်တဖၣ်န့ၣ်ဒီး အဝဲဟဲအိၣ်ဖှိၣ်ဝဲဒၣ်နတဲကိးဒံးနီၢ်ဂၤဒဲးနီၤ. အဝဲဟဲအိၣ်ဖှိၣ်ဝဲဒၣ်ဖဲန့ၣ်ဝံၤတဘျီညါန့ၣ်နီၤ သဝီသးပှၢ်န့ၣ်ဒုး ဝဲတဲလီၤဝဲဒၣ်လၢအဖိအလံၤလံ ကဲ တမ့ၢ်ဘၣ် ဒူဖိသဝီဖိဧၢ, ခါကန့ၣ်ဒုးနီၤ ပှၤဒူဖိပှၤသဝီဖိဒုးဟဲတဲယၤဒုးအဂၤအါမး, တၢ်မ့ၢ်တၢ်နီၤ မ့တမံၤမ့တမံၤန့ၣ်ဒီး ပကဃုဆိတၢ်လီၤတံၢ်, ပဃုဆိတၢ်လီၤတံၢ်မ့ၢ်ဝံၤမးဒီး တဲဝဲဒီး ပမ့ၢ်ဘၣ်နီၣ်ဟးထီၣ်ကွံာ်လၢ ဖိဒိၣ်မုၣ်တၢ်န့ၣ်ဒီး ပကနီၣ်ဟးထီၣ်ကွံာ်အီၤ ဒီးခါကန့ၣ်နီၤ ပတသ့ၣ်ညါတၢ်လီၤတံၢ်ဒံးဘၣ်. အဃိဒီးနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး ဝဲတဲလိာ်သးကန့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ သဝီသးပှၢ်န့ၣ်နီၤ ကိးထီၣ်လိာ်သးဒီး ပှၤဒူဖိပှၤသဝီဖိဒုး အိၣ်ညီတဲလွံၢ်ဂၤယဲၢ်ဂၤယဲၢ်နီၤ, ကိးထီၣ်လိာ်သးဒီးပှၤဒူဖိပှၤသဝီဖိလွံၢ်ဂၤယဲၢ်ဂၤန့ၣ် ကဲ ခါကန့ၣ်ဒုး တဲဝဲဒိၣ်ဖုဧၢနီၤ မ့တမံၤမ့တမံၤနီၤ ပကဘၣ်လဲၤဃုတရူးသရၣ်တဲဝဲ, ပကဘၣ်မၢဒ်သိးလၢနီၤ သရၣ်နီၤ အဝဲဒွးန့ၢ်ပှၤနီတထံၣ်နီၤ, သရၣ်နီၤ ဒွးတၢ်စၢမ့ၢ်ဟဲထီၣ်ကါန့ၣ် တပှၢ်တၢၢ်န့ၣ်နတလိၣ်ဘၣ်, မ့ၢ်ဘၣ်ဃးလၢဖိဒိၣ်မုၣ်တၢ်နီၤ ပကနီၣ်ဟးထီၣ်ကွံာ်အီၤလီၤ. အဃိဒီးနီၤ မ့မ့ၢ်ကါန့ၣ်တကါန့ၣ်ယါနီၤ ပှၤတထံၣ်ညါန့ၣ်ဒုး သဝီသးပှၢ်ဒီးနတဲဒီးအတမူတကိးသ့ၣ်တဖၣ်န့ၣ်ဒုး အဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤနီၤ အဝဲလဲၤတုၤလၢ ပှၤသဝီအိၣ်ဒီးဖဲန့ၣ်တဖျၢၣ်အံၤ, ဝဲလဲၤတုၤဝဲဒၣ်လၢပှၤသဝီအိၣ်ဒီးဖဲန့ၣ်တဖျၢၣ်န့ၣ် ဝဲလဲၤတဲဝဲဒၣ်ပှၤအံၤတဲဝဲ တမ့ၢ်ဘၣ်ဒိၣ်ဖု, နဲဒၣ်ဒီးနအိၣ်ဖဲဒူပူၤသဝီပူၤန့ၣ်နီၤ ပှၤကညီလၢနီၤ အကဲတရူးသရၣ်ဖဲနဒူပူၤနသဝီပူၤဒုးတအိၣ်ယါနၤ, အဃိဒီးဒိၣ်ဖု ဖဲယဒူပူၤယသဝီပူၤန့ၣ်နီၤ ဒ်သိးလၢပှၤကဲတရူးသရၣ်ဒုးအိၣ်မ့ၢ်တဂၤနၤတဲဝဲ, အိၣ်တဂၤန့ၣ်နီၤ ပှၤမ့ၢ်အိၣ်လၢဒၢးအိၣ်လၢလီၢ်ဒီးတဘျီတခီၣ်န့ၣ်ဒီး အဝဲဟးယံၤ အဃိဒီးကဲ မ့တမံၤမ့တမံၤနီၤ နလဲၤဟ့ၣ်န့ၢ်ပယၤလၢအဟံၣ်လၢအဃီဒုးတကသ့ယၤတဲဝဲ, လိၣ်ဝဲလဲၣ်နီၤ တဲဝဲဘၣ်ဃးလၢအဟံၣ်လၢအဃီန့ၣ်ဒုးနီၤ ပလဲၤဟ့ၣ်န့ၢ်ပယၤနၤဒုးသ့ဝဲဒုးနီၤ, တထံၣ်ညါန့ၣ်နီၤ သဝီသးပှၢ်န့ၣ်ဒီး အဝဲပၠးထီၣ်ဝဲဒၣ်လၢ တဲအဒိၣ်ဖုတၢ်န့ၣ်ခံန့ၣ်နီၤ, အဝဲပၠးထီၣ်ဝဲဒၣ်အဒိၣ်ဖုတဂၤန့ၣ်အခံန့ၣ်ဝဲန့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤနီၤ လဲၤဝဲဒၣ်တုၤလၢ တဲဖုသးပှၢ်လၢကဲသရၣ်နၤဒၢးန့ၣ်နီၤ, လဲၤကိးဝဲဒၣ်ဝ့ၢ်ဖု, ဝ့ၢ်ဖု, ပှၤဒ်သိးလၢ နတဲသရၣ်န့ၣ် တၢ်ကိးဆၢဝဲဒၣ်န့ၣ် ကဲတၢ်လံ, တၢ်လိၣ်တၢ်ထးမ့ၢ်အိၣ်ဒီး တဲဝဲဟဲထီၣ်လၢဒၢးပူၤအံၤနီၤ ဟးကိးကၠိဒၣ်ကန့ၣ်တဂ့ၤနီၤ, ပှၤတထံၣ်ညါန့ၣ်ဒုး သဝီသးပှၢ်ဒီးနတဲဒၣ်ဒိၣ်ဖုသ့ၣ်တဖၣ်န့ၣ်ဒုး အဝဲလဲၤထီၣ်ဝဲဒၣ်န့ၣ်နီၤ, အဝဲလဲၤထီၣ်တုၤလၢ နတဲဖုသးပှၢ်အိၣ်တဘျီညါဒီး ဖုသးပှၢ်ကွၢ်လီၤဒၣ်လၢ နတဲသဝီသးပှၢ်မဲာ်န့ၣ်ဒီး တဲဝဲတမ့ၢ်ဘၣ်အံၤနၤတၢ်လံ, ဖုဘၣ်ထံၣ်ဘၣ်နၤနီတဘျီလဲၣ် တဲဝဲနအိၣ်နဟဲသဝီဖဲလဲၣ်နၤတဲဝဲ, သးဝဲဒၣ်နီၤ သးအိၣ်သးဟဲသဝီဒုးနီၤ လၢသဝီလၢအဂၤတဖျၢၣ်မးတဲဝဲ, ဒီးနဟဲလၢဖုအိၣ်ဒုးနီၤ ခါကန့ၣ်ဒုးနီၤ တၢ်လိၣ်တၢ်ထးအိၣ်တမံၤမံၤဧါ တဲဝဲဟဲလၢနအိၣ်ခါကန့ၣ်ဒုး တၢ်လိၣ်တၢ်ထးဒုးအိၣ်ဝဲတဲဝဲ, ဒီးတၢ်လိၣ်တၢ်ထးဒုးအိၣ်ဒီးမတၤဒုလဲၣ်နၤ တမ့ၢ်ဘၣ်ဖုတဲဝဲ, ဒ်သိးလၢနီၤ ယဒူပူၤယသဝီပူၤဒုးခါကန့ၣ်ဒုးနီၤ အလီၢ်ကမၢလီၤကမၣ်ဒုးဒိၣ်မးတဲဝဲ, လီၢ်ကမၢလီၤကမၣ်ဒုးဒိၣ်မးနီၤ လၢအပူၤကွံာ်လၢ 5 နံၣ် 6 နံၣ်ဆၢကတီၢ်န့ၣ်ဒီး ဒ်သိးလၢယအိၣ်သဝီတဖျၢၣ်န့ၣ်ပူၤဒီး ပှၤဒူဖိပှၤသဝီဖိန့ၣ် ဖံးအီၣ်တၢ်မၤအီၣ်တၢ်န့ၣ်ဒုး အီၣ်ဘၣ်တဂ့ၤမးဖု, ခါကန့ၣ်ဒုးနီၤ မ့ၢ်ဘၣ်ဃးလၢတၢ်တဘျီညါန့ၣ် မ့ၢ်လိၣ်ယဲၢ်ကါလဲၣ်န့ၣ်နီၤ ဒူသဝီတဖျၢၣ်န့ၣ်ဒီး ပှၤဒူဖိပှၤသဝီဖိန့ၣ် ဖံးအီၣ်တၢ်မၤအီၣ်တၢ်န့ၣ်ဒီးနီၤ တအီၣ်ဘၣ်တအီဘၣ်လၢၤဘၣ်တဲဝဲ. ပှၤတဘျီညါန့ၣ် ဒ်သိးလၢ တဲဖုသးပှၢ်န့ၣ်ဟီဒုးနီၤ ပှၤတၢ်တဲအီၤ တလိၣ်ဘၣ်တၢ်လံ, မ့တမံၤမ့တမံၤနီၤ ဖုနီၤကဒွးကွၢ်နၢ်တထံၣ် ဒ်သိးလၢ နတဲသဝီသးပှၢ်ဟီန့ၣ်နီၤ ဝဲတီၣ်ထီၣ်ဝဲဒၣ်ပှဲၤန့ၣ် တီၣ်ထီၣ်ဝဲဒၣ်ဒီးတဘျုးသဲးသၣ်ဒီးမီၤထူဒီးညါသိနီၤ, ဒီးထူဒုးမၤတၢ်လၢပှဲၤလီၤနီၤ ဝဲတီၣ်ထီၣ်ဝဲဒၣ်ဝံၤတဘျီညါန့ၣ်နီၤ ဒ်သိးလၢနတဲဖုတၢ်န့ၣ်ဒီး တၢ်ဒွးန့ၢ်ဝဲဒၣ်န့ၣ် ဖုတၢ်န့ၣ်နီၤ ဝဲဒွးဒွးဒွးပှၢ်နီၤ ဒွးဝဲဒၣ်ဖဲန့ၣ်တကၠိဖိနီၤ, ဝဲဒွးဝဲဒၣ်ဖဲန့ၣ်တကၠိဖိန့ၣ် ဖု ဒ်သိးလၢဖုတၢ်န့ၣ်နီၤ အတၢ်ဆၢဒုးထီၣ်လံ ဖုတၢ်န့ၣ် တၢ်ဆၢထီၣ်တဘျီညါန့ၣ်နီၤ ဝဲတဲပျးဝဲဒၣ်လၢ နတဲတဝီသးပှၢ်န့ၣ် ဝဲတဲပျးဝဲဒၣ်လၢတဝီသးပှၢ်န့ၣ်နီၤ ပှၤအံၤတဲဝဲအဒုးနီၤ တဲဝဲတၢ်လံၤဧၢ, ဖုဒုးနီၤ ဖုကတဲနၤလိၤလိၤနီၤ ဒ်သိးလၢနအိၣ်တဝီတဖျၢၣ်န့ၣ်အပူၤန့ၣ်ဒုးနီၤ ပှၤနီၤ အိၣ်လၢနတဲဖိဒိၣ်မုၣ်န့ၣ်အိၣ်တဂၤတဲဝဲ, ဖိဒိၣ်မုၣ်န့ၣ်အိၣ်တဂၤန့ၣ်နီၤ မ့ၢ်ဘၣ်ဃးလၢဖိဒိၣ်မုၣ်တဂၤန့ၣ်ဒုး အဝဲမ့ၢ်ဟးထီၣ်က့ၤလၢနတဲ သဝီတဖျၢၣ်န့ၣ်အချၢမးလီၤနီၤ ဘၣ်ဃးလၢနဖံးအီၣ်ဒၣ်နမၤအီၣ်ဒၣ်န့ၣ်နီၤ ကလဲၤထီၣ်လဲၤထီ, အဝဲမ့ၢ်အိၣ်ဖဲသဝီတဖျၢၣ်န့ၣ်အပူၤဒုးနီၤ နဖံးအီၣ်တၢ်နီၤ နမၤအီၣ်တၢ်န့ၣ်နီၤ တဲဝဲဒၣ်တလဲၤထီၣ်တလဲၤထီဘၣ်နီၤ ပှၤသရၣ်သ့ၣ်နီၤ ဝဲဒွးသ့ၣ်ဒုးနီၤ မ့ၢ်ဘၣ်တုၤလၢဘၣ်တုၤလီၤဒုးတကျၢၤဘၣ်နီၤ တုၤလၢတဝီသးပှၢ်န့ၣ်ဒီး ဝဲသ့ၣ်ညါဝဲဒၣ်တၢ်ဆၢဖဲန့ၣ်တဘျီဝဲန့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်လၢနတဲဖုတၢ်န့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်ဖုတၢ်န့ၣ် ဝံၤတဘျီညါန့ၣ် ဝဲတဲဒၣ်ဖုန့ၣ် ဖုဧၢ, ခါက့ၤန့ၣ်ဒီး တဲဝဲမ့တမံၤမ့တမံၤလီၤန့ၣ် သးကဘၣ်က့ၤဆိဒီးတထံၣ်ယၤဒီး အၢဒီးနီၤ မ့မ့ၢ်ကါန့ၣ်ဒီးကါန့ၣ်ယါ ပှၤတဘျီညါန့ၣ် ဒ်သိးလၢနတဲတဝီသးပှၢ်န့ၣ်နီၤ ဒီးအဒိၣ်ဖုသ့ၣ်တဖၣ်န့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအကစၢ်ဒူလၢအကစၢ်သဝီန့ၣ် တုၤလၢဝဲဟးက့ၤတုၤဝဲဒၣ်လၢအကစၢ်ဒူကစၢ်သဝီတဘျီညါန့ၣ် ဒီးအဝဲတဲလီၤဝဲဒၣ်လၢနတဲအဖိအလံၤန့ၣ် မုၢ်ဘၣ်လီၤန့ၣ် အဝဲကိးဖှိၣ်ဝဲဒၣ်အဖိအလံၤန့ၣ်နီၤ အဖိအလံၤဒီးဟဲအိၣ်ဖှိၣ်ဝဲဒၣ်ကိးဒံနီၢ်ဂၤဒဲးနီၤ တုၤလၢအဖိအလံၤဟဲအိၣ်ဖှိၣ်တဘျီညါန့ၣ်ဝဲန့ၣ် ဝဲတဲလီၤဒၣ်အဖိအလံၤလံ ကဲနီၤ ခါကန့ၣ်နီၤ မ့ၢ်ဘၣ်ဃးလၢ ဖိဒိၣ်မုၣ်လၢအဝၤတအိၣ်လၢၤဘၣ်တဂၤန့ၣ်နီၤ ပကဘၣ်နီၣ်ဟးထီၣ်ကွံာ်လၢ နတဲသဝီတဖျၢၣ်အချၢလီၤနီၤ ပမ့ၢ်တနီၣ်ဟးထီၣ်ကွံာ်လၢသဝီတဖျၢၣ်အချၢဘၣ်ဒီးနီၤ ပှၤန့ၣ်ဒုးနီၤ မ့ၢ်အိၣ်ဒံးဖဲဒူပူၤသဝီပူၤန့ၣ် ဒီးပဖံးအီၣ်တၢ်ပမၤအီၣ်တၢ်နီၤ တလဲၤထီၣ်တလဲၤထီဘၣ် အဝဲမ့ၢ်ဟးထီၣ်ကွံာ်လၢ နတဲသဝီတဖျၢၣ်အချၢမးလီၤ တဲဝဲပဖံးအီၣ်တၢ်ပမၤအီၣ်တၢ်ဒီးနီၤ ကလဲၤထီၣ်ကလဲၤထီလီၤနီၤ ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီးနီၤ ဝဲကွၢ်ဒၣ်လၢနတဲ ဒ်သိးဖိဒိၣ်မုၣ်နၤန့ၣ်နီၤ တမုာ်လၢၤဘၣ်နီၤ ဝဲကွၢ်ဝဲဒၣ်တမုာ်လၢၤဘၣ်န့ၣ် လၢမုၢ်ဆ့ၣ်ထီၣ်ဒီးသဝီန့ၣ် ပှၤလဲၤနီၣ်စံၣ်ပှၤလဲၤနီၣ်ဟးကွံာ်လၢ ဘၣ်ဃးလၢနတဲဖိဒိၣ်မုၣ်နၤန့ၣ်နီၤ ဖိဒိၣ်မုၣ်နၤန့ၣ် ဒီးကစၢ်န့ၣ်နီၤ မၤတသ့မၤတဘၣ် ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်နီၤ ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်န့ၣ် တုၤလၢပှၤနီၣ်စံၣ်အီၤတဘျီညါန့ၣ်ဝဲန့ၣ်နီၤ အကစၢ်န့ၣ်နီၤ ဘၣ်ဟးစံၣ်ဝဲဒၣ်န့ၣ်နီၤ ဟးစံၣ်နီၤ ကလဲၤအိၣ်ဖဲလဲၣ် ကက့ၤအိၣ်ဖဲလဲၣ်နီၤ ကစၢ်န့ၣ်နီၤ တယာ်ဒၣ်ဒုးတဘၣ်ဘၣ်နီၤ ပှၤတဘျီညါန့ၣ် တုၤလၢပှၤနီၣ်စံၣ်အီၤန့ၣ်နီၤ ဝဲဝံထီၣ်ဝဲဒၣ်ဒီး အတၢ်ဘိၣ်န့ၣ် ဒီးဝဲလဲၤဝဲဒၣ်လီၤနီၤ အဝဲလဲၤလဲၤဒုးသ့ၣ်ညါလၢၤဘၣ်နီၤ လဲၤတုၤဖဲလဲၣ်က့ၤတုၤဖဲလဲၣ်နီၤ ပှၤကစၢ်ဒီးတယာ်တၢ်ခိၣ်တၢ်ခံတဘၣ်ဘၣ်နီၤ ကစၢ်ကဲလၢနတဲလၢပိာ်မုၣ်လၢပိာ်မၢၤယါန့ၣ်နီၤ ပှၤတဘျီညါန့ၣ်နီၤ ဝဲဟးဝဲဒၣ်န့ၣ် အဝဲဟးဟးနီၤ ပှၤတထံၣ်ညါန့ၣ်ဒုးတအီၣ်ဘၣ်မ့ၤတအီၣ်ဘၣ်ထံဘၣ်နီၤ လဲၤန့ၣ်ဟီဒုးနီၤ ဝဲဒၢးဒုးပှၢ်ထီၣ်ပၠးနီၤ ပှၤတဘျီညါန့ၣ် ဝဲဟးဟးဒီးဝဲတိၢ်ဒီးဝဲဒၣ်လၢ နတဲ ဖံသးပှၢ်န့ၣ်နီၤ အဒဲအိၣ်ဒီးဝဲဒၣ်ဖဲန့ၣ်တဖျၢၣ်ယဲ ဝဲတိၢ်ဒီးဝဲဒၣ်လၢဖံသးပှၢ်န့ၣ် အဒဲအိၣ်ဖဲန့ၣ်တဖျၢၣ်နီၤ တထံၣ်ညါန့ၣ် အဝဲလဲၤဃီၤဒၣ်လၢ နတဲဖံသးပှၢ်တၢ်န့ၣ်အိၣ်န့ၣ်နီၤ ဝဲလဲၤဃီၤဒၣ်လၢဖံသးပှၢ်တၢ်န့ၣ်အိၣ်န့ၣ်ဒီး ဝဲလဲၤကိးဒၣ်ဝ့ဖံ ဝ့ဖံ ဒ်သိးလၢဖံသးပှၢ်န့ၣ် ဒီးဝဲကွၢ်လီၤဒၣ်အၢ ဒီးဘၣ်ဒီးလၢတၢ်လံၤမုၣ်တၢ်ဒုး ဒီးဟုးဖၢတဖျၢၣ်ဒုးပှၢ်တဃဲးလီၤမၢ် တၢ်ဒုးတယံာ်ဘၣ်ဒုးဖိကအိၣ်ဒီးလီၤမၢ်နီၤ ဖံသးပှၢ်န့ၣ် ဒီးတၢ်တဲအီၤ တမ့ၢ်ဘၣ်အံၤ တၢ်လံၤမုၣ်ဧၢ နကလဲၤနကက့ၤညီဖဲလဲၣ် ဒီးနဲဒၣ်တဂၤအံၤတဲဝဲ အၢ ဖံဧၢ သးတသ့ၣ်ညါလၢၤဘၣ်နီၤ ခီမ့ၢ်လၢသးဝၤတအိၣ်လၢၤဘၣ်န့ၣ်ဒုးနီၤ ပှၤဒူဖိပှၤသဝီဖိအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ အဝဲကွၢ်ယၤဒုးတမုာ်လၢၤဘၣ် ဒီးအဝဲနီၣ်ဃ့ဝဲနီၣ်ဟးဝံၤယၤဒီး ယအိၣ်တသ့ ယအိၣ်တဘၣ်ဘၣ် ဖံဧၢတဲဝဲ မ့ၢ်ယကဘၣ်လဲၤအိၣ်က့ၤအိၣ်က့ၤဖဲလဲၣ်န့ၣ်ဒီး သးကစၢ်တသ့ၣ်ညါယဲဘၣ်ဒီး ပှၤဖံသးပှၢ်န့ၣ် ကွၢ်လီၤဝဲဒၣ်န့ၣ် သူၣ်ကညီၤသးကညီၤဘၣ်ဝဲဒၣ်ယဲနီၤ သူၣ်ကညီၤသးကညီၤဘၣ်ဝဲဒၣ်တဘျီညါန့ၣ်ဒုးမၤဘၣ်နီၤ ဖံသးပှၢ်န့ၣ် တၢ်တဲအီၤ ကဲ တၢ်လံၤမုၣ်ဧၢနီၤ မ့တမံၤမ့တမံၤဒီးတဲဝဲနီၤ နအိၣ်က့ၤဒီးဖံဖဲဒုးဝံၤလီၤတဲဝဲ ဖံဒုးနီၤ ကအံးဆွဲကွၢ်ဆွဲနၤ ပှၤမ့ၢ်ဘၣ်ဃးလၢတၢ်လံၤမုၣ်တၢ်နီၤန့ၣ် ဒီးအဝဲသူၣ်ခုဝဲသးခုယဲနီၤ အဝဲသူၣ်ခုဝဲသးခုတဘျီညါန့ၣ် ဒီးဝဲအိၣ်ဝဲဒၣ်လၢ နတဲဒီးဖံသးပှၢ်ဖဲန့ၣ် ဝဲအိၣ်ဝဲဒၣ်ဒီးဖံသးပှၢ်ဖဲန့ၣ်နီၤ တနံၤဘၣ်တနံၤ နတဲတနံၤဘၣ်တနံၤ ဝဲအိၣ်ဝဲဒၣ်တယံာ်တမီၢ်န့ၣ် အဟုးဖၢဒုးဆါထီၣ်လံနီၤ. တုၤလၢအဟုးဖၢဆါထီၣ်တဘျီညါဘၣ်နီၤ ပှၤဖံသးပှၢ်တဂၤန့ၣ်နီၤ မ့ၢ်ပှၤကညီတဂၤလၢဒုးအိၣ်ဖျဲၣ်ညီနုၢ်ပှၤဖိယဲလီၤ. မ့ၢ်ပှၤကညီလၢဒုးအိၣ်ဖျဲၣ်ညီနုၢ်ပှၤဖိအခိၣ်ဃိန့ၣ်နီၤ ဝဲဒုးအိၣ်ဖျဲၣ်ဝဲဒၣ်လၢ နတဲဒ်သိး တၢ်လံၤမုၣ်တဂၤန့ၣ်အဖိန့ၣ် ဝဲဒုးအိၣ်ဖျဲၣ်ဒီးဒုးအိၣ်ဖျဲၣ်နီၤ ဒုးအိၣ်ဖျဲၣ် ဒုးအိၣ်ဖျဲၣ် ဒုးအိၣ်ဖျဲၣ်ဝဲဒၣ်ဖဲန့ၣ်ဒုးနီၤ ကအိၣ်ညီတဲတဖျါဖိယဲနီၤ. ကအိၣ်ညီတဖျါဖိန့ၣ် ဒ်သိးလၢ နတဲဒ်သိး တၢ်လံၤမုၣ်တဂၤန့ၣ် ဒီးအဖိန့ၣ်အိၣ်လီၤဝဲဒၣ်န့ၣ်နီၤ. အဖိန့ၣ် အိၣ်လီၤဝဲဒၣ်န့ၣ်လၢ နတဲပိာ်ခွါဖိနီၤ. ပှၤဖိပိာ်ခွါတဂၤနီၤ ဒိၣ်တၢ်ပိာ်ခွါဒုးကနၤယဲလီၤ. တုၤလၢအဖိအိၣ်တဘျီညါန့ၣ် ဖံသးပှၢ်န့ၣ်အီၤန့ၣ် လၢန့ၣ်အီၤဒီးသးပှၢ်ပၠးတခီခီနီၤ ဘၣ်မၤဒုးအီၣ်ပၠးဒီး နတဲဒီးအလံၤမုၣ်တၢ်တခီခီနီၤ. ပှၤအံၤ ဝဲမၤဒၣ်ယၤန့ၣ်နီၤ နတဲ တနံၤဘၣ်တနံၤနီၤ တနံၤဘၣ်တနံၤ မ့ၢ်ဘၣ်ဃးလၢ နတဲ အလံၤမုၣ်တဂၤန့ၣ် ဒီးအဖိဒိၣ်ဒိၣ်လံနီၤ ဖဲန့ၣ်ဆၢကတီၢ်ဒီးကန့ၢ်ညီလၢ နတဲ 2 နံၣ်အ 3 နံၣ်အလံနီၤ. ပမ့ၢ်တဲလၢအဖုၣ်န့ၣ်နီၤ ဖဲလၢနတဲ အဖိခွါန့ၢ် 2 နံၣ် 3 နံၣ်ဆၢကတီၢ်န့ၣ် မ့ၢ်ဘၣ်ဃးလၢ ဖံသးပှၢ်တဂၤန့ၣ် ဒီးအဝဲသးပှၢ်သးပှၢ်တဘျီညါန့ၣ်ဒီး အဝဲသံနီၤ. တုၤလၢအသံတဘျီညါန့ၣ်ဒီး မ့ၢ်ဘၣ်ဃးလၢ နတဲ ဒဲဖိတဖျၢၣ်န့ၣ် အိၣ်က့ၤဒၣ်ဒီဖိမိၢ်ခံဂၤန့ၣ်နီၤ. အိၣ်က့ၤဝဲဒၣ်ဒီဖိမိၢ်ခံဂၤန့ၣ် မ့ၢ်ဘၣ်ဃးလၢအမိၢ်တဂၤန့ၣ် ဒီးဘၣ်ကွၢ်လုၢ်အီၣ်ဝဲဒၣ်ဒီးအဖိတဂၤန့ၣ် အဝဲကွၢ်လုၢ်အီၣ်ဝဲဒၣ်အဖိဖဲန့ၣ်ဒုးနီၤ ထီၣ်ဘးညီတဘျုးနံၣ်တဘျုးလါလံယဲနီၤ. ထီၣ်ဘးညီတဘျုးနံၣ်တဘျုးလါန့ၣ် အဖိခွါန့ၣ် ကန့ၢ်ညီလၢ နတဲ 7 နံၣ်အ 8 နံၣ်အလံ. န့ၢ် 7 နံၣ် 8 နံၣ်တဘျီညါန့ၣ်ဒီး အမိၢ်ဒုးနီၤ သူၣ်လၢသးလၢယဲ တၢ်ဒီးဖိဒုးနီၤ အ့ၣ်ဆွဲကွၢ်ဆွဲတၢ်ဒုးတကဲလၢၤယဲဘၣ်နီၤ. တထံၣ်ညါန့ၣ်နီၤ အမိၢ်န့ၣ် ဝဲတဲလံၣ်ဝဲဒၣ်အဖိန့ၣ် ဖိခွါဧၢ, ခါကန့ၣ်နီၤ မိၢ်ဒုးနီၤ ကလဲၤဃုအီၣ်ကလဲၤဃးအီၣ်တၢ်ဒုးတဖျါဖိတဲဝဲ. မိၢ်န့ၣ်ဒီးကလဲၤဃုအီၣ်ကလဲၤဃးအီၣ်တဖျါဖိ, နအိၣ်ခိးမိၢ်လၢဘၣ်ဃးလၢဒဲအံၤနီၤ. ဝဲတဲဒၣ်ဖိခွါကန့ၣ်ဝံၤတဘျီညါန့ၣ် ဒ်သိးလၢအမိၢ်န့ၣ်န့ၣ် ဒီးဝဲစံၣ်လီၤဝဲဒၣ်န့ၣ်ဒီး အဝဲလဲၤဝဲဒၣ်လီၤနီၤ. အဝဲလဲၤလဲၤဝဲန့ၣ်နီၤ ပှၤတထံၣ်ညါန့ၣ်ဒုး မ့မ့ၢ်လၢအမိၢ်တဂၤန့ၣ် ခီမ့ၢ်လၢအဝဲစံၣ်လီၤန့ၣ်နီၤ မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ်နီၤ အဝဲလီၤမၢ်ပ့ၤနီၤ. ပှၤလၢန့ၣ်ဟီဒုးနီၤ အဖိခွါဒုးနီၤ အိၣ်ခိးအိၣ်ခိးမုၢ်ဟါနီၤ. အိၣ်ခိးအိၣ်ခိးမုၢ်ဟါဒီးနီၤ ပှၤအံၤဒီးကလဲၣ်ခီလဲၣ်နၤ, ယမိၢ်တဂၤဒီး တဲဝဲတဲလၢကလဲၤဃုအီၣ်ကလဲၤဃးအီၣ်တကၠိဖိဒီးနီၤ တထံၣ်လၢဟးက့ၤပၢၢ်ထီၣ်လၢနီၤ အဝဲအိၣ်ခိးဒၣ်ဖဲန့ၣ်နီၤ အိၣ်ခိးအိၣ်ခိးမုၢ်ဟါနီၤ. အိၣ်ခိးအိၣ်ခိးမုၢ်ဝါနီၤ တအီၣ်ဘၣ်မဲာ်တအီၣ်ဘၣ်ထံဘၣ် မၤတကဲမၤတကီလၢၤဘၣ်နီၤ. မ့မ့ၢ်လၢအမိၢ်ဒုးနီၤ လဲၤတုၤဖဲလဲၣ်က့ၤတုၤဖဲလဲၣ်န့ၣ် ဒီးပှၤတတဲက့ၤဝဲဒၣ်လၢအဂ့ၢ်အကျိၤလၢၤယဲဘၣ်နီၤ. အဖိခွါန့ၣ်ဒီး အိၣ်ခိးအိၣ်ခိးဝဲဒၣ်ဖဲန့ၣ်ဒီး အိၣ်ခိးဝဲဒၣ်ဒုးတကဲလၢၤဘၣ်နီၤ. တုၤလၢဝဲအိၣ်ခိးဝဲဒၣ်တကဲလၢၤဘၣ်တဘျီညါန့ၣ် ဒီးအဖိခွါန့ၣ်ဒုးနီၤ အဝဲစံၣ်လီၤဝဲဒၣ်ယဲလီၤနီၤ. အဖိခွါန့ၣ် အဝဲစံၣ်လီၤဝဲဒၣ်တထံၣ်ညါန့ၣ်နီၤ ပှၤတအီၣ်ဘၣ်မဲာ်တအီဘၣ်ထံဘၣ်ဒုးနီၤ ဟးဖီၣ်လီၤဝဲဒၣ်ဒီးဟုဖၢန့ၣ်နီၤ အိၣ်ညီဃဲၤပဲ အဝဲလဲၤဝဲဒၣ်လၢ နတဲဒူပူၤသဝီပူၤန့ၣ်နီၤ. အဝဲလဲၤဝဲဒၣ်လၢဒူပူၤသဝီပူၤန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ထံၣ်အီၤန့ၣ် ဒီးကွၢ်တလီၤဝဲဒၣ်လၢ နတဲကၠီဖီၣ်ဃဲဒၣ်န့ၣ်နီၤ တထံၣ်ညါန့ၣ် တုၤလၢအမိၢ်ပၢ်တအိၣ်လၢၤဘၣ်န့ၣ် ဒီးဝဲကဲထီၣ်က့ၤဝဲဒၣ်လၢ နတဲဖီၣ်ဃဲန့ၣ် ပှၤဒူဖိပှၤသဝီဖိတနီၤနီၤန့ၣ်နီၤ ကတိၤဒုၣ်ဒွဲၣ်စံးအၢ ဒီးစံးအၢစံးသီနီၤ. အဝဲမ့ၢ်ဟးထၢအီၣ်ဘၣ်ဃးလၢ နတဲတၢ်အီၣ်တၢ်အီန့ၣ်ဒီး မ့ၢ်ဘၣ်လၢပှၤအီၣ်မ့ၤန့ၣ်ဒီး ဖီၣ်ဃဲဒၣ်န့ၣ်နီၤ ဝဲလဲၤအိၣ်ဒၣ်လၢပှၤဒၢးဖီလာ်န့ၣ်နီၤ ပှၤမ့ၢ်ဖှံမ့ၢ်လီၤတဲာ်နီၤ အဝဲထၢအီၣ်ဝဲဒၣ်ယၤန့ၣ်နီၤ. တုၤလၢပှၤမ့ၢ်ထံၣ်ချုးအီၤန့ၣ် ဒီးပှၤလူၤတီၢ်န့ၣ် ဖီၣ်ဃဲန့ၣ် ဝဲစံၣ်ဝဲဒၣ်လီၤနီၤ. တၢ်လၢဖီၣ်ဃဲဖိတဂၤနီၤ အတၢ်အိၣ်မူဒုးဖးနးညါနီၤ အဝဲဟးကၠီၤဝဲဒၣ်ဒီးလီခီတဘ့ၣ်ယဲ အဝဲဟးကၠီၤဝဲဒၣ်ဒီးလီခီတဘ့ၣ်န့ၣ်နီၤ အဝဲမ့ၢ်ဟးဒ်သိးလၢ နတဲဒ်သိး တၢ်ဆါတၢ်ပှ့ၤလီၢ်မ့ၢ်ဂ့ၤနီၤ. ဝဲမ့ၢ်ဟးဒ်သိးလၢတၢ်ဆါတၢ်ပှ့ၤလီၢ်မ့ၢ်ဂ့ၤနီၤ ပှၤတကွၢ်ဘူးအမဲာ်ဘၣ်နီၤ ပှၤအီၣ်တၢ်အီတၢ်မ့ၢ်တလၢာ်ဘၣ်နီၤ ပှၤမ့ၢ်တၢၢ်ဝံၤန့ၣ်ဒီး ဖီၣ်ဃဲန့ၣ်နီၤ ကစၢ်ဒုးသၣ်ဝံၤလီၤဒိယၤန့ၣ် ဒီးကစၢ်ဒုးနီၤ လဲၤထၢအီၣ်ဝဲဒၣ်လီၤနီၤ. အဝဲမၤတၢ်ယၤန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ဖီၣ်ဃဲန့ၣ် ဒီးလီၤဃိလီၤဃဲၤယဲနီၤ. ပှၤအံၤ တထံၣ်ညါန့ၣ် ဖီၣ်ဃဲန့ၣ်နီၤ တအီၣ်ဘၣ်မဲာ်တအီဘၣ်ထံလၢဘျဲဘျဲဧါဒုးနီၤ နတဲထီၣ်ဘးညီလၢ နတဲတနွံအခံနွံအယဲနီၤ. ဒ်သိးလၢနတဲတၢ်တဝီန့ၣ်ဟီန့ၣ်နီၤ တၢ်တဝီန့ၣ်ဟီန့ၣ် ဒ်သိးလၢဖုသီၣ်ခါတၢ်န့ၣ်ဟီန့ၣ် အဝဲဟဲလီၤဒီးဆိဒီးယဲနီၤ. အဝဲဟဲလီၤဒိးဆိန့ၣ်နီၤ မ့ၢ်ဝဲထံၣ်ဒၣ်လၢ ဖိသၣ်ဖိတဂၤနီၤ ဝဲမံညါလၢနတဲကျဲကပၤလၢနတဲတၢ်ကမှံၤလီၢ်ခီၣ်ထံးန့ၣ် ဝဲထံၣ်ဝဲဒၣ်နီၤ ဖိသၣ်ဖိတဂၤ ဝဲမံညါလၢတၢ်ကမှံၤလီၢ်ခီၣ်ထံးတဘျီညါန့ၣ် ဖိၣ်ဃဲန့ၣ် ဖိၣ်ဃဲန့ၣ်နီၤ ဖုသီခါကွၢ်ဃီၤန့ၣ်နီၤ သူၣ်ကညီၤသးကညီၤဘၣ်ယဲ တၢ်မ့ၢ်ဒၣ်ဒီးဖုသီခါနီၤ ဖဲလၢအဝဲဟးဒိးဆိဆၢကတီၢ်န့ၣ်နီၤ အဝဲတပာ်သူၣ်ပာ်သးတၢ်နီတမံၤတဘၣ်နီၤ တထံၣ်ညါန့ၣ် တုၤလၢအဝဲဒိးဆိဝံၤတဘျီညါန့ၣ်နီၤ အဝဲက့ၤဒၣ်လၢနတဲလၢအဖၠါန့ၣ် ဝဲက့ၤဝဲဒၣ်လၢအဖၠါန့ၣ်နီၤ ဝဲက့ၤပၢစိဝံၤတဘျီညါန့ၣ် ဖုသီခါန့ၣ် တထံၣ်ညါန့ၣ်နီၤ အဝဲဝံထီၣ်ဝဲဒၣ်ဒၣ်ထၢၣ်တဖျၢၣ် ဝဲဝံထီၣ်ဝဲဒၣ်ဒၣ်ထၢၣ်တဖျၢၣ်န့ၣ် ဒီးဝဲဟဲလီၤဝဲဒၣ်လၢနတဲလၢသဝီပူၤန့ၣ် ဝဲဟဲလီၤဝဲဒၣ်လၢသဝီပူၤန့ၣ်နီၤ ဝဲဟဲဒီး ဝဲထံၣ်ဒၣ်ဒီးဖိၣ်ဃဲဖိတဂၤဒီးဝဲအိၣ်ဒီးဖဲန့ၣ်လီၤ. ဖုသီခါန့ၣ် ဒီးလဲၤဃီၤဒၣ်လၢနတဲလၢအအိၣ်န့ၣ်နီၤ ဖုသီခါန့ၣ်လဲၤကိးဂဲၤဆၢထၢၣ်အီၤနီၤ တၢ်လံၤဧၢ နဘၣ်ဒီးယတၢ်မနုၤလဲၣ်နၤတဲဝဲ နအိၣ်ဒီးနဟးအိၣ်ညီလၢကျဲကပၤယါအံၤတဲဝဲ မ့ၢ်နအီၣ်ဘၣ်မ့ၤနအီၣ်ဘၣ်ထံယဲဧါ. တဲဝဲဖုသီခါဧၢ သးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ်. ဒီးနတအီၣ်ဘၣ်မ့ၤအီၣ်ဘၣ်ထံဒီးတဲဝဲနမိၢ်နပၢ်မး သးပၢ်ဒုးသံလံနီၤ မ့ၢ်ဘၣ်ဃးလၢသးမိၢ်တၢ်ဒုးနီၤ မ့ၢ်အသံဧါမ့ၢ်အအိၣ်ဧါန့ၣ် ဒီးသးတသ့ၣ်ညါလီၤတံၢ်ဘၣ်တဲဝဲ မ့ၢ်အတၢ်လဲၤတုၤက့ၤတုၤဖဲလဲၣ်န့ၣ်ဒီးသးတကျၢၤဘၣ်နီၤ. ဖုသီခါန့ၣ်နီၤ ကွၢ်ဃီၤဒၣ်ဒီးသူၣ်ကညီၤသးကညီၤဘၣ်ဝဲ ပှၤဝဲတဲဒၣ်လၢနတဲ ဒ်သိးလၢဖိၣ်ဃဲန့ၣ်နီၤ ကဲ အဒုးတဲဝဲလံၤဖိၣ်ဃဲဧၢ မ့တမံၤမ့တမံၤအိၣ်ဒီးနက့ၤအိၣ်ဒၣ်က့ၤဖုလၢဖၠါန့ၣ်နီၤ. တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်န့ၣ် ဝဲပျးထီၣ်ဝဲဒၣ်လၢနတဲဖုသီခါခံန့ၣ်နီၤ. ဝဲပျးထီၣ်ဝဲဒၣ်ဖုသီခါခံတဘျီညါန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဝဲဟးက့ၤတုၤလၢဖၠါန့ၣ် တုၤလၢဝဲဟးက့ၤတုၤလၢဖၠါတဘျီညါန့ၣ်နီၤ ပှၤဖုသီခါန့ၣ်တဲဒၣ်လၢနတဲသဝီဖၠါန့ၣ် ကဲ အဒုးနီၤ တဲဝဲသဝီဖၠါဧၢနီၤ မၤလီၤန့ၢ်ဘၣ်ဃးလၢနီၤ တၢ်လံၤဖိတဂၤဒုးအမ့ၤဒံး တအီၣ်ဘၣ်မ့ၤတအီၣ်ဘၣ်ထံဂၤဒုးဘၣ်ဒီးဒုးတဘျုးနံၤတဘျုးသီလံနီၤ. ပှၤမၤလီၤန့ၢ်အီၤဝဲဒၣ်မ့ၤဖိထံဖိဝံၤတဘျီညါန့ၣ်ဒီး အဝဲအီၣ်ဒၣ်လၢနတဲမ့ၤဖိထံဖိန့ၣ် ဝဲအီၣ်ဝဲဒၣ်မ့ၤဖိထံဖိန့ၣ်ဝံၤလံနီၤ. ပှၤတထံၣ်ညါဒီးကစၢ်ဒုးဖၢကးထီၣ်ညီတစဲးဖိနီၤ. ကဲ တၢ်လံၤဧၢ ဒီးမ့ၢ်နကလဲၤအိၣ်ဒံးလၢတၢ်လီၢ်လၢအဃၣ်ဃၢၤတလိၣ်ဒံးဧါ. ပှၤတဲဝဲဖုနီၤ မ့ၢ်ဘၣ်ဃးတၢ်လီၢ်လၢအဃၣ်ဃၢၤန့ၣ်နီၤ ဒ်သိးလၢယတၢ်ဆိကမိၣ်ဒီးယတၢ်ထံၣ်တၢ်ဒုးဘၣ်ဒီးဒုးနီၤ ယတလဲၤလၢၤဘၣ်ဖု ဒီးယကအိၣ်ဒီးနၤဖဲအံၤလီၤနီၤ. ဖု ဒ်သိးလၢဖုသီခါန့ၣ်နီၤ တၢ်တဲအီၤန့ၣ် ဒီးနမ့ၢ်အိၣ်ဒီးယၤဖဲဒုးနအိၣ်နီၤ တဘၣ်တၢ်နီတမံၤဘၣ်. တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲအိၣ်ဝဲဒၣ်ဒီးဖုသီခါဖဲန့ၣ်နီၤ ဖုသီခါမ့ၢ်လဲၤဒီးစိဒီးနီၤ ဝဲပျးဖုသီခါခံနီၤ ဝဲမ့ၢ်အိၣ်ဖဲဖၠါန့ၣ်ဒီး အဝဲမၤပျီဝဲဒၣ်ဖၠါခီၣ်ထံးမ့ၢ်ဂ့ၤနီၤ ကျီပျီန့ၢ်ဘၣ်ဃးလၢနီၤ ဖုသီခါန့ၣ်နီၤ အဖၠါကရၢပူၤနီၤ ဖိၣ်ဃဲဖိတဂၤန့ၣ်နီၤ အသူၣ်ဆးသးဆးဒုးဂ့ၤမးနီၤ ဝဲအိၣ်ဝဲဒၣ်ဖဲနီၤ ပှၤဘၣ်ဒီးဒုးနီၤ ကထီၣ်ဘးညီလၢအနံၣ်တဆံယၤတဆံဘျဲၣ်လံယဲ နတဲဖိၣ်ဃဲန့ၣ် ကအိၣ်ညီလၢနတဲတဆံဃိးတဆံခွံယၤလံယဲ ပှၤတၢ်တနံၣ်န့ၣ်ဟီန့ၣ်နီၤ ပှၤဝဲအိၣ်ဝဲဒၣ်ဒီးနီၤ ဒ်သိးလၢဖၠါတဖျၢၣ်န့ၣ်ဒုး ဒ်သိးလၢပှၤမၤဘူၣ်ပှၤမၤထီန့ၣ်ဒီး ပှၤမၤဘူၣ်န့ၣ်ဒုး နတဲလၢဒိၣ်ဒိၣ်မုၢ်မုၢ်ဒီးနီၤ ပှၤထီၣ်တပှဲၤ ပှၤထီၣ်နဲၣ်ဟးဒုးအိၣ်ယဲနီၤ ပှၤထီၣ်တပှဲၤ ပှၤထီၣ်နဲၣ်ဒုးနတဲ ဒီဒူၣ်ဒီထၢလီၤနီၤ ပှၤတထံၣ်ညါန့ၣ်တုၤလၢပှၤထီၣ်တပှဲၤ ပှၤထီၣ်နဲၣ်ဝဲန့ၣ် ဖုသီခါန့ၣ် ဝဲကိးဃီၤဒၣ်လၢနတဲဖိၣ်ဃဲန့ၣ် ဝဲကိးဃီၤဒၣ်လၢဖိၣ်ဃဲန့ၣ်လီၤ. ဝဲတဲဒၣ်လၢလံၤဖိၣ်ဃဲန့ၣ် ကဲ လံၤဖိၣ်ဃဲဧၢ တၢ်တနံၣ်ညါနဘၣ်လၢဘူၣ်ဒိၣ်လၢပှဲၤဒိၣ် ဒီးပှၤထီၣ်နဲၣ်ပှၤထီၣ်တပှဲၤဒုးအါမး ဒီးနၤသ့ၣ်ဒုးနအဲၣ်ဒိးထီၣ်နဲၣ်နီၤ အဲၣ်ဒိးထီၣ်တပှဲၤယဲဧါ. တဲဝဲဖုနီၤ မ့ၢ်သ့မ့ၢ်ဘၣ်ဒီးနီၤ အနီၢ်ကီၢ်န့ၣ်ဒုးတဲဝဲ ယအဲၣ်ဒိးထီၣ်ဒၣ်ဟီတဲဝဲ ယအဲၣ်ဒိးထီၣ်လိာ်န့ၢ်က့ၤလၢနီၤ ယမိၢ်ယပၢ်တၢ်ဒဲးဘးတဲဝဲ. ပှၤဖုသီခါကနၣ်ဒီးနီၤ ဒ်သိးလၢဖိၣ်ဃဲဖိတဂၤနီၤ တဲဒၣ်ဒုးဒီးဘၣ်ဒီးယဲ တလိၣ်ဘၣ်တဲဝဲ နမ့ၢ်အဲၣ်ဒိးထီၣ်န့ၣ်နီၤ ဖုဒုးနီၤ ကဒုးထီၣ်နၤ အိၣ်ဒီးဖဲန့ၣ်န့ၣ် တနွံဧါခံနွံဧါန့ၣ်နီၤ ပှၤဟဲထီၣ်နဲၣ် ပှၤဟဲထီၣ်တပှဲၤလံနီၤ တုၤလၢပှၤဟဲထီၣ်နဲၣ် ပှၤဟဲထီၣ်တပှဲၤတဘျီညါန့ၣ် ဖုသီခါန့ၣ်နီၤ ဝဲဒုးဝဲၤထီၣ်ဝဲဒၣ်လၢ နတဲဖိၣ်ဃဲန့ၣ်တၢ်ဘီယဲနီၤ ဝဲဒုးဝဲၤထီၣ်ဝဲဒၣ်ဖိၣ်ဃဲတၢ်ဘီဝံၤတဘျီညါန့ၣ် ဖိၣ်ဃဲန့ၣ်ဒီး ဝဲထီၣ်န့ၢ်ဝဲဒၣ်လၢ နတဲအမိၢ်အပၢ်နဲၣ်န့ၣ်နီၤ ဝဲထီၣ်န့ၢ်ဝဲဒၣ်အမိၢ်အပၢ်နဲၣ်န့ၣ်ဒီး မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ဖုသီခါန့ၣ်ဒီး ဒ်သိးလၢ နဲၣ်ဖိသ့ၣ်တဖၣ်တပှဲၤဖိသ့ၣ်တဖၣ်န့ၣ်ဒုးနီၤ ကဘၣ်လဲၤဒိးဆိဒုးဂီၤမးနီၤ ကဘၣ်လဲၤဒိးဆိဒုးဂီၤမး ဖုသီခါန့ၣ် ဝဲဒိးထီၣ်ဝဲဒၣ်လၢ နတဲအမိၢ်ဖးဒိၣ်တဖျၢၣ်န့ၣ်နီၤ အဝဲဒိးထီၣ်ဝဲဒၣ်အမိၢ်ဖးဒိၣ်တဖျၢၣ်န့ၣ်ဝဲန့ၣ်နီၤ မ့ၢ်ဘၣ်ဃးလၢတပှဲၤဖိမ့ၢ်ဂ့ၤ နဲၣ်ဖိမ့ၢ်ဂ့ၤန့ၣ်နီၤ အဝဲနီၣ်သးလံနီၤ. နီၣ်သးတဘျီညါန့ၣ်နီၤ ဟူးထီၣ်ဝဲဒၣ်န့ၣ် ဟူးထီၣ်တထံၣ်ညါန့ၣ်ဒီး ကၠီၤထီၣ်တဂၤလၢ နတဲလၢနတဲဆိကဲဒၢန့ၣ်နီၤ တဂၤလၢနတဲကစၢ်မ့ၢ်ဒၢန့ၣ် ကၠီၤထီၣ်ဝဲဒၣ်တထံၣ်ညါန့ၣ် ဒီးလဲၤဒီးဆိလံနီၤ. ပှၤလဲၤဒီးဆိနီၤ ပှၤပာ်ဘျၢၣ်လီၤန့ၢ်မ့ၤဒိၣ်ကိးဂၤဒဲးနီၤ. မ့ၢ်ဘၣ်ဃးလၢနဲဧါတပှဲၤန့ၣ်နီၤ ပှၤဘျၢၣ်လီၤန့ၢ်ဒိၣ်ကိးဂၤဒဲးနီၤ. မ့ၢ်တုၤလၢနတဲဖိၣ်ဃဲကလဲာ်နီၤ ပှၤကွၢ်ဃီၤနီၤ မ့ၢ်လိၣ်ယဲကလဲၣ်နီၤ ဖိၣ်ဃဲန့ၣ်နီၤ အတၢ်ဟဲဝံအတၢ်ဟဲကၠီၤတၢ်ဒုးဖးအၢညါနီၤ. ပှၤတဘျၢၣ်လီၤန့ၢ်အီၤလၢ နတဲလၢမ့ၤဖိလၢထံဖိလၢၤဘၣ်နီၤ. ပှၤလဲၤကပၤကွံာ်အီၤနီၤ အ့ဟ့ၣ်နီၤ တၢ်ကန့ၣ်သ့ၣ်သ့ယဲနီၤ. တထံၣ်ညါန့ၣ်ဒီး ပှၤန့ၢ်အီၣ်မ့ၤ ပှၤန့ၢ်အီၣ်ထံနီၤ ပှၤန့ၢ်အီၣ်တၢ်အီၣ်တၢ်အီန့ၣ်ဒီး ဖိၣ်ဃဲန့ၣ်ဒီး တန့ၢ်အီၣ်မ့ၤတန့ၢ်အီၣ်ထံဘၣ်နီၤ. တထံၣ်ညါန့ၣ်ဒီး အဝဲဟးက့ၤဒၣ်လၢဖၠါန့ၣ် တုၤလၢဝဲဟးက့ၤလၢဖၠါန့ၣ်ဒီး အဝဲဟးက့ၤတဲပၠးဒၣ်လၢနတဲဖုန့ၣ်နီၤ. ဝဲဟးက့ၤတဲပၠးဒၣ်လၢဖုန့ၣ် ပှၤတဲဝဲဖု တမ့ၢ်ဘၣ်အံၤတဲဝဲ ကလဲၣ်ခီလဲၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်ဒီး နဲၣ်လၢအဂၤတပှဲၤလၢအဂၤဒီး ဘျၢၣ်လီၤန့ၢ်ဝဲဒၣ်လၢမ့ၤခိၣ်ထံခိၣ်တကိးဒံနီၢ်ဂၤဒဲး ဒီးလၢယၤတဂၤဒီးတဲဝဲဒီး တဘျၢၣ်လီၤန့ၢ်ယၤတဲဝဲ ပှၤဖုသီခါကနၣ်ဝဲဒၣ် မ့ၢ်ယၤလဲၣ်နၤတဲဝဲတၢ်လံ အိၣ်ဒၣ်မ့ၢ်ဖုတဲဝဲ တမ့ၢ်လၢနီၤ သးတဲလံာ်သးတဲလီၤနၤဘၣ်နီၤ မ့ၢ်ဘၣ်ဃးလၢနဲၣ်တပှဲၤလၢအဂၤသ့ၣ်တဖၣ်န့ၣ်ဒုးနီၤ အဝဲန့ၢ်အီၣ်တၢ်အီၣ်တၢ်အီဒုဒီဒူၣ်နီၤ သးန့ၣ်နီၤ သးတန့ၢ်အီၣ်တၢ်နီတမံၤဘၣ်တဲဝဲ ဖုသးပှၢ်န့ၣ်နီၤ ဒ်သိးလၢဖုသီခါန့ၣ် တၢ်တဲအီၤနီၤ တဘၣ်တၢ်နီတမံၤဘၣ် ကဲ မ့တမံၤမ့တမံၤဒီး နလဲၤအီၣ်က့ၤလၢနဲၣ်ကျါလၢတပှဲၤကျါဖဲန့ၣ် အဝဲလဲၤအီၣ်ဝဲဒၣ်လၢနဲၣ်ကျါတပှဲၤကျါဖဲန့ၣ်နီၤ ပှၤဒ်သိးလၢနဲၣ်ဒီးတပှဲၤသ့ၣ်တဖၣ်န့ၣ်ဒုးနီၤ အဝဲထီၣ်ဝဲဒၣ်နဲၣ်ဖဲန့ၣ်နီၤ ပှၤဒုးကထီၣ်ဘးညီလၢ နတဲတနွံဧါခံနွံဧါယဲနီၤ ထီၣ်ဝဲဒၣ်တုၤလၢခံနွံတဘျီညါန့ၣ်နီၤ ပှၤရီက့ၤဒ်လၢနီၤ တုၤလၢပှၤရီလၢတဘျီညါဝဲန့ၣ် ဒ်သိးလၢနတဲ နဲၣ်အတပှဲၤသ့ၣ်တဖၣ်န့ၣ်ဒီး ဝဲက့ၤအိၣ်က့ၤဒၣ်လၢ နတဲတဂၤလၢကစၢ်ဒၢး တဂၤလၢကစၢ်လီၢ်န့ၣ်နီၤ မ့ၢ်ဘၣ်ဃးလၢနတဲဖိၣ်ဃဲတပၤန့ၣ်ဟီန့ၣ်နီၤ အဝဲတရီဒံးဘၣ် အဝဲအိၣ်ဒီးဝဲဒၣ်ဖဲန့ၣ်နီၤ ပှဲၤထီၣ်တနွံဒီးမးနီၤ တုၤလၢဝဲအိၣ်ပှဲၤထီၣ်တနွံတဘျီညါန့ၣ် ဒီးဝဲတဲဒၣ်လၢဖုန့ၣ် ဖုဧၢ တဲဝဲ ခါကန့ၣ်ဒုးဘၣ်ဒီးသးကဘၣ်ရီ သးကဘၣ် ပှၤတဲဝဲဖုနီၤ ခါကန့ၣ်ဒုးတဲဝဲသးကဘၣ်ရီလီၤနီၤ ဒီးဖုတဲအီၤဒီးတၢ်လံ ဒီးနမ့ၢ်အဲၣ်ဒိးရီဒီးနရီယၤတဲဝဲ လိၣ်တၢ်နီတမံၤဝဲလဲၣ်နီၤ ဖုသီခါန့ၣ် ဒီးရီန့ၢ်ဝဲလၢ နတဲကကနးနးတဘျီညါန့ၣ် ဒ်သိးလၢဖိၣ်ဃဲန့ၣ်ဟီန့ၣ် ဒီးဝဲအိၣ်ဒီးဝဲဒၣ်ဒီးဖုသီခါဖဲန့ၣ်ဒုးတဘျုးနွံယဲၢ်နီၤ ဝဲအိၣ်ဒီးဝဲဒၣ်ဖဲန့ၣ်ဒုးကထီၣ်ဘးညီလၢ နတဲ ခံနွံဧါသၢနွံဧါယဲနီၤ တုၤလၢခံနွံသၢနွံတထံၣ်ညါန့ၣ် ဝဲတဲဒၣ်လၢ ဖုသီခါန့ၣ်နီၤ ဖုဧၢနီၤ ဘၣ်ဒီးဒုးနီၤ ယအိၣ်ဒီးနၤဖဲန့ၣ်နီၤ ခီမ့ၢ်လၢသးနီၢ်ဆံးခါ နလုၢ်ဒိၣ်ထီၣ်သးနီၤ နအံးဆွဲနကွၢ်ဆွဲက့ၤသးတဲဝဲပှၤ မ့တမ့ၢ်လၢနၤဘၣ်ဒီးဒုးနီၤ ဖဲသးနီၢ်ဆံးခါဆၢကတီၢ်န့ၣ်ဒုးသးကသံ ပှၤတဲဝဲသးကသံသ့မး တဲဝဲသးသံဒုးသ့မး တဲဝဲ သးသံဒုးသ့ တဲဝဲနမ့ၢ်တအံးဆွဲနမ့ၢ်တကွၢ်ဆွဲသးဘၣ်န့ၣ်မးနီၤ ခါကန့ၣ်သးစံးဘျုးသးစံးဖှိၣ်နၤဖးဒိၣ်နီၤ ဘၣ်ဒီးဒုးနီၤ တယံာ်လၢၤဘၣ်နီၤ သးကဘၣ်ဟးက့ၤလၢတၢ်လီၢ်လၢအဃၣ်ဃၢၤလီၤ. သးမ့ၢ်ဟးလၢတၢ်လီၢ်လၢအဃၣ်ဃၢၤသ့ၣ်နီၤ တဲဝဲဖုနီၤ သးတသးပ့ၤနီၣ်လၢနတၢ်မၤဘူၣ်မၤတီၢ် နတၢ်မၤဘျုးမၤဖှိၣ်ယၤဒုးသ့ၣ်တဖၣ်န့ၣ်ဘၣ် တဲဝဲသးတသးပ့ၤနီၣ်ဘၣ် သးကနီၣ်ဘၣ်ထီဘိလီၤနီၤ. အဖုတဲအီၤဒုးဂ့ၤလံတၢ်လံ တထံၣ်ညါဒုးနီၤ နဒိၣ်တုာ်နခိၣ်ပှဲၤလံဒီး ဘၣ်ဃးလၢတၢ်ဂ့ၤတၢ်အၢဒုးနီၤ နခွဲးဖးဘၣ်လံနီၤ စုစ့ၣ်စုထွဲဒုးနီၤ နတယာ်ဒုးဘၣ်လံ လိၣ်က့ၤလၢတၢ်ခဲလၢာ်န့ၣ်ဒုး အိၣ်လၢနစုပူၤလီၤနီၤ. နမ့ၢ်သ့ၣ်ညါဖုတၢ်ဘျုးတၢ်ဖှိၣ်ဒုးတလိၣ်ဘၣ်နီၤ ဂ့ၤလံ တဘၣ်တၢ်ကီတၢ်ခဲနီတမံၤဘၣ်နီၤ. ပှၤတဘျီညါန့ၣ် ဒီးအဝဲဘါလီၤဝဲဒၣ်လၢဖုသီခါန့ၣ်နီၤ အဝဲဘါလီၤဝဲဒၣ်ဖုသီခါဝံၤတဘျီညါန့ၣ် ဖုခဲမုၢ်ဆ့ၣ်န့ၣ်နီၤ သးကလဲၤလီၤနီၤ. ပှၤဝဲမံအိၣ်တကိးဝဲဒၣ်ဖုသီခါဖဲန့ၣ်န့ၣ်ဒုးတနၤနီၤ ဝဲမံအိၣ်တကိးဝဲဒၣ်ဖုသီခါန့ၣ် ဖဲန့ၣ်န့ၣ်တနၤဝဲန့ၣ်လၢ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး အဝဲဘါလီၤဖုသီခါန့ၣ် ဒီးဝဲတဲဝဲဖု တၢ်တဂီၤညါဒုးနီၤ သးတၢ်ဆၢကတီၢ်ဒုးဘၣ်လံ သးတၢ်ဆၢကတီၢ်န့ၣ်ဘၣ်လံ ဒီးသးကဘၣ်လဲၤလီၤနီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ် ဒီးအဝဲစံၣ်လီၤဝဲဒၣ်န့ၣ်နီၤ အဝဲဟးဝဲဒၣ်န့ၣ် အဝဲဟးဟးသ့ၣ်ညါလၢၤဘၣ် ကစၢ်န့ၣ်ဒုးကလဲၤတုၤကက့ၤတုၤဖဲလဲၣ်န့ၣ်နီၤ ကစၢ်န့ၣ်ဒုးနီၤ တယာ်ဝဲဒၣ်တဘၣ်ဘၣ်နီၤ. ပှၤတထံၣ်ညါန့ၣ်ဒုးဝဲထွဲလီၤနီၤ အဝဲထွဲထွဲပှၤအံၤနီၤ တအီဘၣ်မ့ၤတအီဘၣ်ထံဘၣ် ခီလီၤဝဲဒၣ်လၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ. ခီၣ်လီၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤဒၣ်ဒီး တၢ်လၢပှၢ်တဘ့ၣ်တဘ့ၣ်န့ၣ်နီၤ အါတက့ၢ်လၢအိၣ်ဒီးအကစူၤအိၣ်ဒီးအကစၢ်လီၤနီၤ. ဝဲခီၣ်လီၤဝဲဒၣ်လၢပှၢ်တဘ့ၣ်န့ၣ်အပူၤဒၣ်နီၤ ပှၤတထံၣ်ညါန့ၣ်န့ၣ် ဒ်သိးလၢပှၢ်ကစၢ်န့ၣ်နီၤ ဖိၣ်ဃဲန့ၣ်လဲၤဖဲလဲၣ်က့ၤဖဲလဲၣ်နီၤ ဝဲထံၣ်ဝဲဒၣ်ခဲလၢာ်လီၤနီၤ. တၢ်မ့ၢ်တၢ်လၢဖိၣ်ဃဲန့ၣ်န့ၣ် ဝဲတထံၣ်ဝဲဒၣ်ဘၣ်. ဖိၣ်ဃဲန့ၣ်နီၤ တၢ်ဟးသီၣ်လၢအလီၢ်ခံနီၤ တၢ်ဟးသီၣ်လၢအလီၢ်ခံန့ၣ်ဒီး အဝဲတယာ်ဝဲဒၣ်တဘၣ်အံၤဘၣ်. မ့ၢ်ယမတၤဒုးဟးသီၣ်လၢယလီၢ်ခံတခါလဲၣ်နီၤ. ကစၢ်န့ၣ်နီၤ တယာ်တၢ်ခိၣ်တၢ်ခံတဘၣ်ဘၣ်နီၤ. ဝဲကွၢ်လီၤက့ၤလီၢ်ခံန့ၣ်နီၤ တထံၣ်တၢ်နီတမံၤဘၣ်. ဖိၣ်ဃဲန့ၣ်ဒီး ဝဲတပာ်သူၣ်ဝဲတပာ်သးဘၣ်နီၤ ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤဒီး ဖဲန့ၣ်တကၠိဖိန့ၣ် ဒီးတလၢထီၣ်ကွံာ်ဒၣ်လၢ နတဲပှၢ်တဘ့ၣ်လံနီၤ. တလၢထီၣ်ကွံာ်ဒၣ်ပှၢ်တဘ့ၣ်အီၤန့ၣ် ဒီးဝဲမံတ့ၢ်ဝဲဒၣ်ဖဲန့ၣ်ဒုးတနၤနီၤ. ဝဲမံတ့ၢ်ဝဲဒၣ်ဖဲန့ၣ်ဒုးတနၤန့ၣ် ဒီးဝဲတအီၣ်ဘၣ်မ့ၤ ဝဲတအီၣ်ဘၣ်ထံဘၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ်ဒုးနီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤန့ၣ်နီၤ ဘၣ်ဃးလၢတၢ်လီၢ်သ့ၣ်တဖၣ်န့ၣ်ဒီး ဘၣ်ဒီးဒုးပှၤဒၢးပှၤလီၢ်ဒုးတအိၣ်ယဘၣ်ဒီးနီၤ အိၣ်ထဲပှၤခိၣ်ပှၤပူၤလဲၤလဲၤနီၤ. အဝဲလဲၤလဲၤတဖျါဖိဒီးန့ၣ် ဒီးဝဲနုာ်လီၤဝဲဒၣ်လၢပှၢ်ဖးဒိၣ်န့ၣ်လၢအသီတဘ့ၣ် အ့ဟ့နီၤ. ဖိၣ်ဃဲန့ၣ်ဒုးနီၤ ဝဲကနၣ်ထံဂၤလံ ကလဲၣ်ခီလဲၣ်နၤ တဲဝဲ တၢ်လီၢ်တၢ်ကျဲသ့ၣ်တဖၣ်ဒီး အါတက့ၢ်ဒီးအိၣ်မးလၢပှၤဒိၣ်လၢပှၤယီၤပူၤနီၤ. ပှၤအံၤနီၤ ဝဲနုာ်လီၤဖဲဒီးပှၢ်တဘ့ၣ်န့ၣ်အပူၤန့ၣ်နီၤ တသ့ၣ်ညါလၢၤဘၣ်. လီၤကဟုလီၤကညီ ကွၢ်ထီၣ်နတဲမုၢ်မဲာ်လါမဲာ်ဒုးတဖျါဘၣ်နီၤ. ဖိၣ်ဃဲန့ၣ်ဒုးနီၤ အဝဲတကးဘၣ်နီၤ ဒ်သိးလၢအတၢ်လဲၤအိၣ်အသိးန့ၣ်ဒုးနီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤတၢ်န့ၣ်နီၤ တလၢက့ၤလၢပှၢ်ဖဲန့ၣ်တဘ့ၣ်လံနီၤ. တလၢထီၣ်က့ၤလၢပှၢ်ဖဲန့ၣ်တဘ့ၣ်ဒီးဝဲန့ၣ်နီၤ မုၢ်ဘၣ်လီၤန့ၢ်အီၤကယီကယီဖိလံ. တုၤလၢမုၢ်ဘၣ်လီၤကယီကယီဖိန့ၣ် ဖိၣ်ဃဲန့ၣ်ဒုးတယာ်ဝဲဒၣ်ဘၣ်လံ. သးမ့ၢ်လဲၤသ့ၣ်န့ၣ်နီၤ ဘၣ်ဒီးဒုးနီၤ သးလဲၤတတုၤဒီးသးက့ၤတတုၤလၢၤဘၣ်နီၤ. သးကမံအိၣ်ဘှံး သးကမံအိၣ်သးညီဖဲနီၢ်တနၤဖိနီၤ. တထံၣ်ညါန့ၣ် မ့ၢ်ဘၣ်ဃးလၢဖိၣ်ဃဲဒၣ်န့ၣ် အဝဲမံအိၣ်ဘှံး ဝဲမံအိၣ်သးဒီးဝဲဒၣ်ဖဲန့ၣ်တနၤနီၤ. ဝဲမံအိၣ်ဘှံးမံအိၣ်သးဖဲန့ၣ်န့ၣ်တနၤဒီး မုၢ်ဆ့ၣ်ထီၣ်ဒီးနီၤ ဖိၣ်ဃဲဒီးဟူးထီၣ်ဒီးထွဲဒီးလီၤနၤနီၤ. အဝဲထွဲဒီးလံနီၤ ထွဲဒီးထွဲ ထွဲဒီးထွဲပှၢ်နီၤ. အဝဲလဲၤလဲၤလဲၤတၢ်န့ၣ်ဒီး ဝဲလဲၤတုၤဝဲဒၣ်လၢပှၤတဝီဖဲန့ၣ်တဖျၢၣ်အံၤနီၤ. တဝီတဖျၢၣ်န့ၣ်ဒုးနီၤ ပှၤတဝီဒီးဖးဒိၣ်ညါနီၤ. အိၣ်ဒီးစီၤပၤခူစီၤပၤဝ့ၢ်ဒီး နတဲဖးဒိၣ်ဖးထီလီၤဘီလီၤမုၢ်တဖျၢၣ်အံၤလီၤနီၤ. ပှၢ်တုၤလၢဝဲလဲၤတုၤဝဲဒၣ်လၢပှၤတဝီဖဲန့ၣ်န့ၣ်တဖျၢၣ်ဘၣ်ဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး တထံၣ်ဘၣ်နတဲဖိၣ်ဃဲနီတဘျီဧါနီၤ. တထံၣ်ဘၣ်ဖိၣ်ဃဲနီတဘျီန့ၣ်ဒီး ကွၢ်စူၣ်ကွၢ်လံၤဝဲဖိၣ်ဃဲဒီး အ့ဟ့ဒီးတဲဝဲ ပှၤတဲဝဲတမ့ၢ်ဘၣ်ဒိၣ်ဖု တဲဝဲဒိၣ်မုၢ်ပှၢ်သ့ၣ် ဒီးပှၤတဂၤဒီးဘၣ်ထံၣ်ဘၣ်နီတဘျီလဲၣ်နၤ, မ့ၢ်ပှၤဂ့ၤဧါ မ့ၢ်ပှၤအၢလဲၣ်နီၤ တယာ်ဒီးဘၣ်ဘၣ်လဲၣ်နၤတဲဝဲ. ဝဲကွၢ်ကွၢ်ဒီးကမ့ၢ်ပှၤဂ့ၤဧါဒီးနီၤ ကမ့ၢ်ဟးလၢအဂ့ၤဒီးကမ့ၢ်ပှၤဂ့ၤလီၤ. ပှၢ်တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ နတဲဖိၣ်ဃဲနီၤန့ၣ် ဝဲဟးဝဲဒၣ်ဖဲတဝီပူၤဝဲန့ၣ်နီၤ, ဝဲဟးဝဲဒၣ်ဖဲတဝီပူၤဒီး ဒ်သိးလၢမုၢ်ဂၤဖးတံၢ်န့ၣ်နီၤ အိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ်ဒုး တကွၢ်ဘူးနတဲအမဲာ်နါဘၣ်နီၤ, တကွၢ်ဘူးအမဲာ်နါဘၣ်နီၤ, ပှၤဖိၣ်ဃဲန့ၣ်ဒီး ဝဲဒ်လၢနတဲလၢကစၢ်ကျိာ်နီၤ, အဝဲဒ်ဒ်တၢ်န့ၣ် ဘူးထီၣ်ညီလၢ နတဲတဝီဃၢၤယဲနီၤ, ဘူးထီၣ်ညီလၢတဝီဃၢၤန့ၣ်နီၤ, အိၣ်ဒီးနတဲဒဲဖိန့ၣ်တဖျၢၣ်ယဲနီၤ, အိၣ်ဒီးဒဲဖိတဖျၢၣ်န့ၣ်နီၤ, ပှၤတမ့ၢ်လၢဒဲဖိလၢနတဲလၢအဒိၣ်အထီယဲဘၣ်နီၤ, ဒဲဖိဒီးနတဲဆံးဆံးဖိယဲလီၤနီၤ, လၢဒဲဖိတဖျၢၣ်န့ၣ်အပူၤဒီး အိၣ်ဒီးဝဲဒၣ်ဒီးမုၢ်ဂၤန့ၣ် အိၣ်တဂၤယဲနီၤ, မုၢ်ဂၤန့ၣ်နီၤ ပှၤဘၣ်ဒီးဒုးတမ့ၢ်လၢအညါပှၢ်တယဲဘၣ်, ညါကအိၣ်ဒီးကအိၣ်ညီလၢနတဲ 30 ဘျဲၣ်ဘျဲၣ်နီၤ, ကထီၣ်လၢ 40 မ့မ့ၢ်တၢ်မံၤမုၢ်ဂၤမုၣ်ကနီၤပှၢ်ဒီးနီၤ, ပှၤတထံၣ်ညါန့ၣ်တုၤလၢဖိၣ်ဃဲန့ၣ်နီၤ, ဝဲထံၣ်ဒၣ်ဒဲတဖျၢၣ်န့ၣ်ဒီး ကစၢ်န့ၣ်နီၤ သးဝံၤလီၤဒိအီၣ်မ့ၤလံယဲ, ဝဲလဲၤဃီၤဝဲဒၣ်န့ၣ်နီၤ, အဝဲလဲၤဃီၤဝဲကွၢ်စူၣ်ဝဲကွၢ်လံၤဝဲဒၣ်ဒီး ဝဲထံၣ်ဝဲဒၣ်လၢနတဲမုၢ်ဂၤအိၣ်လၢဒဲပူၤနီၤ, ဝဲလဲၤကိးဝဲဒၣ်န့ၣ်နီၤ, အၢမုၢ်ဂၤ အၢမုၢ်ဂၤ, ပှၤမုၢ်ဂၤန့ၣ်ဒီး မ့ၢ်ယမတၤဟဲကိးဒီးယၤတဂၤလဲၣ်နီၤ, မုၢ်ဂၤန့ၣ် လဲၤကွၢ်စူၣ်ဒီးဒၣ်ဒီးဘၣ်လၢဖိၣ်ဃဲန့ၣ်နီၤ, ဘၣ်လၢဖိၣ်ဃဲန့ၣ်ဟီဒီး မုၢ်ဂၤန့ၣ်တထံၣ်ဘၣ်ဝဲဒၣ်နီတဘျီနီၤ, ပှၤတထံၣ်ညါန့ၣ်ဒီး မုၢ်ဂၤစံးဒီး နကလဲၤနက့ၤဖဲလဲၣ်နၤ ဖိဒိၣ်တဲဝဲ, အၢ သးလဲၤသးက့ၤဖဲလဲၣ်န့ၣ်နီၤ သးတယာ်ဒုးတဘၣ်ဘၣ်, ဒီးမုၢ်ဂၤဧၢတဲဝဲ, ဒီးတမ့ၢ်ဘၣ်အံၤ ဒီးသးလီၤဘဲအီၣ်မ့ၤ သးလီၤဘဲအီၣ်ထံညါ, တဲဝဲသးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ်န့ၣ်ဒုး တဘျုးနံၤတဘျုးသီလံ, ဒီးဖိဒိၣ်ဒီးတဲဝဲနမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီၣ်ထံဒီး တဲဝဲဟဲထီၣ်လၢဒၢးပူၤဒီးနီၤ, အဝဲလဲၤထီၣ်ဝဲဒၣ်လၢမုၢ်ဂၤဒၣ်န့ၣ်အဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢမုၢ်ဂၤဒၣ်န့ၣ်အဒၢးပူၤပှၤတဘျီညါန့ၣ်နီၤ, မုၢ်ဂၤန့ၣ်တၢ်စံးကဲဖိဒိၣ်, နမ့ၢ်တအီၣ်ဘၣ်မ့ၤ နမ့ၢ်တအီၣ်ဘၣ်ထံဘၣ်န့ၣ် နမ့ၢ်ဘၣ်ဃးလၢမ့ၤဖိထံဖိန့ၣ်ဒုးနီၤ, မုၢ်ဂၤန့ၣ်ဒီးကဖီထီၣ်န့ၢ်နၤနီၤ. ပှၤတထံၣ်ညါန့ၣ် မုၢ်ဂၤန့ၣ်ဖီထီၣ်န့ၢ်အီၤလၢ မ့ၤဖိထံဖိတ့အီၣ်တ့အီဂုၤဝဲဒၣ်လၢ ဒဲဖိဃဲတၢ်အီၣ်န့ၣ်နီၤ, တ့အီၣ်တ့အီဂုၤဝဲဒၣ်ဖိဃဲတၢ်အီၣ်ဝံၤတဘျီညါန့ၣ်ဒီး ဝဲအီၣ်တကိးဝဲဒၣ်ဒီးမုၢ်ဂၤဖဲန့ၣ်နီၤ. ဝဲအီၣ်တကိးဝဲဒၣ်ဒီးမုၢ်ဂၤဖဲန့ၣ် တထံၣ်ညါန့ၣ်ဒုး ဝဲအီၣ်မ့ၤဝဲအီထံဒုးဝံၤနီၤ. ပှၤတုၤလၢအီၣ်မ့ၤအီထံဝံၤတဘျီညါန့ၣ်ဒီး အဝဲတဲတကံၢ်တဲတကိးဒၣ်ဒီးမုၢ်ဂၤန့ၣ်, မုၢ်ဂၤစံးတမ့ၢ်ဘၣ်အ့ ဖိဒိၣ်တဲဝဲ, နအိၣ်အခီၣ်ထံးအိၣ်အခီၣ်ဘိန့ၣ်နီၤ နဟဲဖဲလဲၣ်တဲဝဲ. တဲဝဲသးအိၣ်အခီၣ်ထံးသးအိၣ်အခီၣ်ဘိန့ၣ် သးဟဲတၢ်ဒုးနီၤ တဝီဒုးနီၤ လၢအဂၤတဖျၢၣ်မးတဲဝဲ. သးဟဲဒၣ်န့ၣ်ဒုးနီၤ တဝီဒုးဖးယံာ်ညါ, ဘၣ်ဟဲဒၣ်န့ၣ်ဒီး ဘၣ်ဟဲခီဒီးပှၢ်ဒိၣ်ဒီးပှၢ်ကိးဒုးနီၤ တဘျုးဘ့ၣ်ညါတဲဝဲ. ဒီးတမ့ၢ်ဘၣ်နီၤ ဒီးခါကန့ၣ်ဒုးနဟဲဒုးနီၤ နကလဲၤတုၤနကက့ၤတုၤဖဲလဲၣ်, ဘၣ်ဒီးဒုးသးတလဲၤသးတက့ၤနီတကၠိၢ်လၢၤဘၣ် တဲဝဲမုၢ်ဂၤဧၢ, သးကအိၣ်ဒုးနၤဖဲလီၤ တဲဝဲ မ့ၢ်ကသ့ယၤတဲဝဲ, သးကဖံးအီၣ်ဂုာ်လၢ ဘၣ်ဃးလၢနတၢ်ဖံးနတၢ်မၤသ့ၣ်တဖၣ်န့ၣ်မး ဒီးသးကတိၤစၢၤနၤ သးကမၤစၢၤနၤ. ပှၤမုၢ်ဂၤကနၣ်ဒီးဝဲဒုး တဲဝဲဖိဒိၣ် ဒီးနမ့ၢ်အိၣ်ဒီးယၤဖဲဒုးသ့မးတဲဝဲ, တဘၣ်တၢ်နီတမံၤဘၣ်တဲဝဲ နအိၣ်ဖဲဒုးသ့လီၤ. နဖံးစၢၤမၤစၢၤဘၣ်ဃးလၢမုၢ်ဂၤတၢ်ဖံးတၢ်မၤန့ၣ် တဲဝဲမၤဒီးအီၣ်အီၣ်ဒီးမၤလီၤတဲဝဲ. ဒီးမ့မ့ၢ်ကါန့ၣ် နကါန့ၣ်ယါနီၤ ပှၤတထံၣ်ညါန့ၣ်ဒ်သိးလၢဖိၣ်ဃဲန့ၣ် ဝဲအိၣ်ဝဲဒၣ်ဒီးမုၢ်ဂၤန့ၣ်ဖဲန့ၣ်နီၤ ဝဲဖံးစၢၤဝဲမၤစၢၤဝဲဒၣ်ဘၣ်ဃးလၢ နတဲအတၢ်ဖံးအတၢ်မၤန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ဖိၣ်ဃဲန့ၣ်ဒုးမၤတၢ်ဒုးခုမၤနီၤ တၢ်လၢဖိၣ်ဃဲနီၤ. ပှၤတထံၣ်ညါန့ၣ်နီၤ ဒ်သိးလၢ စီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်ယဲနီၤ, စီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်န့ၣ်ဟီဒုးနီၤ လီၤဘီလီၤမုၢ်ဘၣ်ဃးလၢပျဲၢ်ဖိဘီၣ်ဖိဒုးအိၣ်ညီလၢ နတဲ 200 300 ယါနီၤ. ပှၤဒီးပျဲၢ်ဖိဘီၣ်ဖိအိၣ်လၢ 200 300 သ့ၣ်နီၤ ပှၤတၢ်တဲဒီးဝဲဒၣ်လၢစီၤပၤတဟီန့ၣ်နီၤ အိၣ်ဒီးဝဲဒၣ်ဒီးအဖိမုၣ်ဖိန့ၣ်ဒုးတဂၤလီၤတဲဝဲ. အဖိမုၣ်ဖိန့ၣ်အိၣ်ဒၣ်တဂၤလီၤ. တၢ်လၢအဖိမုၣ်တဂၤန့ၣ်ဟီနီၤ ပှၤတထံၣ်ညါန့ၣ်ဒုး ဒီးတကးန့ၣ်ဒီး တၢ်က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ်, တၢ်က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် ပှၤမ့ၢ်ဘၣ်ဃးလၢစီၤပၤန့ၣ်ဒုးနီၤ အတၢ်ကိၢ်အတၢ်ဂီၤဒုးထီၣ်ယါနီၤ, အတၢ်ကိၢ်အတၢ်ဂီၤထီၣ်န့ၣ် မၤတသ့မၤတဘၣ်လၢၤဘၣ်နီၤ. တထံၣ်ညါန့ၣ်စီၤပၤန့ၣ်ဒီး မၢလီၤဝဲဒၣ်လၢအပျဲၢ်ဖိအဘီၣ်ဖိန့ၣ်, မၢလီၤဝဲဒၣ်လၢအပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ်ဒီး ဟဲလီၤတဲဒၣ်လၢဒူပူၤသဝီပူၤန့ၣ်, ကဲ အဒုးနီၤ ခါကန့ၣ်နီၤ ဒူပူၤသဝီဖိဧၢနီၤ, မ့ၢ်ဘၣ်ဃးလၢစီၤပၤအဖိမုၣ်န့ၣ်နီၤ အိၣ်တဂၤလီၤတဲဝဲ. စီၤပၤအဖိမုၣ်န့ၣ်အိၣ်တဂၤလီၤနီၤ, ခါကန့ၣ်န့ၣ်နီၤ ပှၤမ့ၢ်ဘၣ်ဃးလၢဒီးတကးန့ၣ်နီၤ က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤ, က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ်ဒီး ပှၤလဲၤကူၣ်န့ၢ်အီၤမ့ၢ်န့ၢ်တဂၤန့ၣ် ဒီးမ့ၢ်ဘၣ်ဃးလၢတၢ်ထူးတၢ်တီၤန့ၣ်နီၤ ကဟ့ၣ်လီၤဝဲဒၣ်ဒုးတဝး ဒီးခူဒီးဝ့ၢ်န့ၣ်ဒုးတဝးတဲဝဲ. ပှၤကညီလၢလဲၤကူၣ်န့ၢ်အီၤမ့ၢ်န့ၢ်တဂၤန့ၣ် ဒီးကဟ့ၣ်ဝဲဒၣ်ဒုးတပှၢ်တၢၢ်လီၤတဲဝဲ. ပှၤတဘျီညါန့ၣ်ဒီး ပှၤဒူဖိပှၤသဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ်နီၤ တဂၤဒီးမုၢ်သးလဲၤကူၣ်နီၤ ခံဂၤဒီးမုၢ်သးလဲၤကူၣ် ပှၤနီၤ တုၤလၢနၢ်ဟူဝဲဒၣ်တဘျီညါန့ၣ် ဝဲစးလၢစီၤပၤပျဲၢ်ဖိဘီၣ်ဖိန့ၣ်, အဝဲစးဝဲဒၣ်လၢစီၤပၤပျဲၢ်ဖိဘီၣ်ဖိန့ၣ်ဒီး တဲဝဲတၢ်ကမၢပလဲၤဒုးစံးယံာ်လဲၣ်နီၤ, တလိၣ်ဘၣ်ကွၢ်လၢသုလဲၤန့ၣ်နီၤ သုလဲၤန့ၣ်ညီကိးဆၢကိးကတီၢ်လီၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢပှၤဒူဖိပှၤသဝီဖိလၢဖိသၣ်ခွါနီၣ်ပျဲၢ်သူၣ်ဒူသးဒူသ့ၣ်တဖၣ်န့ၣ်ဒုးနီၤ, ပှၤသူၣ်ဒူပှၤသးဒူသ့ၣ်တဖၣ်န့ၣ်ဒုး အဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤနီၤ ဝဲလဲၤဒၣ်လၢ နတဲဒီးတကးလ့တဖျၢၣ်န့ၣ်နီၤ, ဝဲလဲၤဝဲဒၣ်လၢဒီးတကးလ့တဖျၢၣ်န့ၣ်နီၤ ပှၤတၢ်တီပာ်ဒုးနီၤ လၢကလဲၤကူၣ်န့ၢ်ဝဲဒၣ်လၢ စီၤပၤဖိမုၣ်ဒုး ကလဲၤကူၣ်န့ၢ်ဝဲဒၣ်စီၤပၤဖိမုၣ်တထံၣ်ညါန့ၣ် ဒီးလဲၤကူၣ်ဝဲဒၣ်ဒုးတန့ၢ်ဘၣ်နီၤ, ပှၤလၢကလဲၤကူၣ်ဒီးနတဲ ဒီးတကးန့ၣ် ဒီးအီတူအီကလီၤဖဲန့ၣ် ဒီးတနံၤတဂၤတနံၤခံဂၤဒီး ကိးမုၢ်နံၤဒဲးလီၤ. အီတူအီကလီၤပှၤတပှၢ်တၢၢ်ဝဲန့ၣ် ဘၣ်ဃးလၢပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုးနီၤ, အဝဲပျံၤတၢ်အဝဲဖုးတၢ်န့ၣ် ဒီးအဝဲလဲၤတဘူၣ်လၢၤဘၣ်. အဝဲလဲၤတဲက့ၤဒၣ်လၢ နတဲကစၢ်စီၤပၤန့ၣ်နီၤ, အဝဲလဲၤတဲက့ၤဒၣ်ကစၢ်စီၤပၤန့ၣ် ပှၤအံၤ တဲဝဲဖါတံၢ်စီၤပၤဧၢ, မ့ၢ်ဘၣ်ဃးလၢနဖိမုၣ်တဂၤနီၤ ပလဲၤကူၣ်န့ၢ်နီၤ ပလဲၤကူၣ်န့ၢ်ဒုးတန့ၢ်ဘၣ်တဲဝဲ, နဖိမုၣ်တဂၤန့ၣ် ဒီးခါကန့ၣ်ဒီး မ့ၢ်ဘၣ်ဃးလၢပှၤဒူဖိပှၤသဝီဖိန့ၣ်နီၤ လၢလဲၤကူၣ်န့ၢ်နဖိမုၣ်သ့ၣ်တဖၣ်န့ၣ်ဒုး သံဒုးဒီဒူၣ်ဒီထၢလံ, ဒီးတကးန့ၣ် ဒီးအီၣ်ဝဲဒၣ်ဒုးနတဲဒီဒူၣ်ဒီထၢလံနီၤ. တဘျီညါန့ၣ်ဒုး ကစီၤပၤန့ၣ် ဒီးတၢ်ကိၢ်တၢ်ဂီၤဒုးထီၣ်ညါ, အ့ဟ့ၣ်ဒီးတၢ်ဒုးနီၤ ယကဘၣ်မၢက့ၤလၢနီၤ မတၤတဂၤဒုးလဲၤကူၣ်န့ၢ်ယၤလဲၣ်, ပှၤဒူဖိပှၤတဝီဖိသ့ၣ်တဖၣ်ဒုးလဲၤကူၣ်ဒၣ်တဘူၣ်နီတဂၤလၢၤနီၤ, ပှၤစီၤပၤန့ၣ်ဒုးနီၤ မၤတသ့မၤတဘၣ်ဘၣ် တၢ်မၤတခိၣ်ဒုးနီၤ, အ့ဟ့ၣ်နီၤတၢ်ဒုးကဲ ပျဲၢ်ဖိဘၣ်ဖိ လၢဒူပူၤတဝီပူၤန့ၣ်နီၤ မ့ၢ်ဘၣ်ဃးလၢနတဲ ပှၤဒူဖိပှၤတဝီဖိဒုးလၢာ်လံဧါတဲဝဲ, နီၤ မ့ၢ်လၢာ်တလၢာ်ဘၣ်ဒုး တဲဝဲတသ့ၣ်ညါဘၣ်ဒီးကစၢ်စီၤပၤ, ကဲ မ့တမံၤမ့တမံၤနီၤ ယကလဲၤလီၤကွၢ်စူၣ်ပၠးနီတထံၣ်ဧါနီၤ. ကစီၤပၤပျဲၢ်ဖိဘီၣ်ဖိန့ၣ် ဒီးဝဲဟဲလီၤဒီးဝဲဒၣ်န့ၣ်, အဝဲဟဲလီၤဟဲလီၤဒီးဝဲဟဲလီၤတုၤလၢဒူပူၤတဝီပူၤန့ၣ်, တုၤလၢဝဲဟဲလီၤတုၤဝဲဒၣ်လၢဒူပူၤတဝီပူၤတထံၣ်ညါန့ၣ် ဒီးဝဲဟဲစးဒၣ်လၢနတဲမုၢ်ဂၢ်ဖါတံၢ်န့ၣ်, ကဲမုၢ်ဂၢ်ဖါတံၢ်, မ့ၢ်ဘၣ်ဃးလၢဒူပူၤတဝီပူၤန့ၣ်နီၤ ဒ်သိးလၢပှၤပိာ်ခွါနီၤလၢကလဲၤမၤစၢၤနတဲစီၤပၤဖိမုၣ်ဒုး မ့ၢ်ဒုးအိၣ်တဂၤဂၤဒၣ်တဲဝဲ, မ့ၢ်ဘၣ်ဃးဖဲဒူပူၤတဝီပူၤဒုးတအိၣ်လၢၤဘၣ်န့ၣ်နီၤ ဒ်သိးလၢတဝီဃၢၤဟီန့ၣ်နီၤ အိၣ်ဒီးပှၤပိာ်ခွါတဂၤယ့ၣ်တဲဝဲ, အိၣ်ဒီးပှၤပိာ်ခွါတဂၤန့ၣ် ဒီးတမ့ၢ်ပှၤကညီဖဲဘၣ်နီၤ ပှၤကညီဟဲလၢတၢ်လီၢ်လၢအဂၤတဲဝဲ, ပှၤကညီဟဲတၢ်လီၢ်လၢအဂၤန့ၣ် ဒီးဝဲဟဲအိၣ်ဒၣ်ဒီးမုၢ်ဂၢ်တဂၤန့ၣ် န့ၢ်အီၤတဘျုးနံၣ်လံတဲဝဲ, ဘၣ်သ့ၣ်သ့ၣ်န့ၣ်နီၤ ပှၤတဂၤန့ၣ်နီၤ ဝဲတသ့ၣ်ညါဝဲဒၣ်ဘၣ် ဒီးအဝဲဖံးဒၣ်ဝဲမၤတၢ်လၢအကစၢ်ကျီကျါခိၣ်ဃိန့ၣ်, ကဲ မ့တမံၤမ့တမံၤဒီး နလဲၤဟ့ၣ်န့ၢ်ယၤလၢအဒၢးတထံၣ်တကသ့ယၤ, ပှၤလဲၤဟ့ၣ်န့ၢ်အီၤန့ၣ်, ပှၤလဲၤဟ့ၣ်န့ၢ်အီၤတဘျီညါဒီး အဝဲလဲၤလဲၤဒီး အဝဲလဲၤတုၤလၢနတဲလၢဖိၣ်ဃဲအိၣ်န့ၣ်နီၤ, အဝဲလဲၤတုၤဝဲဒၣ်လၢဖိၣ်ဃဲအိၣ်န့ၣ်ဒီး အဝဲလဲၤကိးဒၣ် အၢ ဖိဒိၣ်, အၢ ဖိဒိၣ်, ပှၤတၢ်ကိးဆၢ ဟၢ တဘၣ်လီၤဖါတံၢ်တဲဝဲ, ဝဲကွၢ်လီၤဒ်နီၤ ဘၣ်လၢစီၤပၤပျဲၢ်ဖိစီၤပၤဘီၣ်ဖိဒီး, ကဲ ဖါတံၢ် မ့တမံၤမ့တမံၤဒီး တဲဝဲနဟဲထီၣ်လၢဒၢးပူၤဒီးနၤ, တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီးနီၤ ဝဲလဲၤထီၣ်ဒၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ် ဝဲတဲဒၣ်န့ၣ် ပှၤတမ့ၢ်ဘၣ်အံၤ အဒုးဖါတံၢ်တဲဝဲ, နဟဲလၢယအိၣ်ဒီးနီၤ နတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ, တဲဝဲဟဲလၢနအိၣ်န့ၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်ဝဲတဲဝဲ, ဒီးတၢ်ဂ့ၢ်တၢ်ကျိၤဒုးအိၣ်ဒီးမတၤဒုးလဲၣ်နၤတဲဝဲ ပှၤအံၤ တဲဝဲတဒံးဘၣ်အဂၤဘၣ်, ခါကန့ၣ်ဒီး စီၤပၤဖိမုၣ်န့ၣ် နအိၣ်တဂၤလီၤနီၤ, အကစၢ်န့ၣ်နီၤ အဲၣ်ဝဲဒၣ်ဒိၣ်ဒိၣ်မးနီၤ, စီၤပၤန့ၣ်ဒီး အီၣ်မ့ၤအီထံတဝံၣ်ဘၣ်ဒီးနီၤ တဘျုးနံၤတဘျုးသီလံတဲဝဲ, လီၤဃိလီၤဃဲၤဒုးလၢာ်လံနီၤ, ခီဖျိလၢအဲၣ်ဒိးထံၣ်က့ၤဝဲဒၣ်အဖိမုၣ်တဂၤန့ၣ်, ဘၣ်ဃးလၢအဖိမုၣ်တဂၤန့ၣ်ဟီန့ၣ် ဒီးပှၤလဲၤကူၣ်န့ၢ်အီၤမ့ၢ်န့ၢ်တဂၤဂၤန့ၣ်ဟီန့ၣ်နီၤ, မ့ၢ်ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤနီၤ, လၢခူလၢဝ့ၢ်မ့ၢ်ဂ့ၤနီၤ, အဝဲကဟ့ၣ်လီၤဝဲဒၣ်န့ၣ်နီၤ တဂၤတဝၤတဲဝဲ ပှၤတဘျီညါန့ၣ် ဒ်သိးလၢဖိၣ်ဃဲန့ၣ် ဝဲကနၣ်ထံယါလံ, ဖါတံၢ်ဧၢ တဲဝဲ, သးလဲၤမၤဒုးသ့ယၤလီၤ, ဒီးဖိဒိၣ် မ့တမံၤမ့တမံၤဒီး သ့ယၤတသ့ယၤခါန့ၣ်ဒီး မ့တမံၤမ့တမံၤဒီး နလဲၤမၤပၠးထံၣ်ဒီးနီၤ, တဘျီညါန့ၣ်နီၤ, ဒ်သိးလၢဖိၣ်ဃဲန့ၣ် တၢ်တဲကဲ, မ့တမံၤမ့တမံၤမးဒီး ခဲမုၢ်ဆ့ၣ်န့ၣ်နီၤ သးကလဲၤညီလၢဘၣ်ဃးလၢကစၢ်စီၤပၤအိၣ်တထံၣ်နီၤ, ဒီးတဘျီညါန့ၣ် ဝဲဟဲတဲပၠးဝဲဒၣ်ဝံၤတဘျီညါန့ၣ်ဒီး မ့ၢ်ဘၣ်ဃးလၢနတဲ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်န့ၣ်နီၤ ကစၢ်စီၤပၤန့ၣ် ဒုးသီၣ်တမုာ်သဲတမုာ်လၢၤဘၣ်, ဒီးဝဲစးဒၣ်ပျဲၢ်ဖိဘီၣ်ဖိန့ၣ်, ဒီးပျဲၢ်ဖိဘီၣ်ဖိဖဲလဲၣ်နၤတဲဝဲ, ယမၢလီၤသုဒီး ဒီးသုဃုပှၤကညီဘၣ်ဒံးတဂၤဂၤယၤတဲဝဲ, တဲဝဲဃုဒုးဘၣ်တဂၤနၤတဲဝဲ လၢခဲမုၢ်ဆ့ၣ်မးတၢ်ကဟဲလၢနအိၣ်တဲဝဲ, အၢနီၤ တၢ်ဟဲဒၣ်ဝဲနီၤ တဘၣ်တၢ်နီတမံၤဘၣ်, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ အီၣ်မ့ၤအီထံဒုးဝံၤလံ, အီၣ်မ့ၤအီထံဝံၤတဘျီညါန့ၣ် ဝဲတဲဒၣ်လၢအမုၢ်ဂၤန့ၣ်နီၤ, ဝဲတဲဝဲဒၣ်လၢအမုၢ်ဂၤမုၣ်နီၤ ပှၤန့ၣ် ကဲမုၢ်ဂၤဧၢနီၤ တၢ်တဂီၤညါဒီး သးကလဲၤထီၣ်ညီလၢဘၣ်ဃးလၢစီၤလိၣ်လၢစီၤပၤအိၣ်နီတဘျီဖိဝဲနၤနီၤ, ဒီးဖိဒိၣ်ဒီးစီၤပၤဒီးနမ့ၢ်လဲၤလၢအအိၣ်ဒီးလဲၤယၤနီၤ, ဖိၣ်ဃဲန့ၣ် ဝဲစံၣ်လီၤဝဲဒၣ်န့ၣ်ဒီး ဝဲလဲၤဝဲဒၣ်န့ၣ်နီၤ အဝဲလဲၤလဲၤလဲၤဒၣ်န့ၣ်ဒီး ဝဲလဲၤတုၤလၢစီၤပၤခူလၢစီၤပၤဝ့ၢ်န့ၣ်, အဝဲလဲၤတုၤလၢစီၤပၤခူစီၤပၤဝ့ၢ်တဘျီညါန့ၣ်ဒီး အဝဲလဲၤဃီၤဒၣ်လၢစီၤပၤအိၣ်န့ၣ်, အဝဲလဲၤဃီၤဒၣ်လၢစီၤပၤအိၣ်န့ၣ်ဒီး အဝဲဘါလီၤဒၣ်ကစၢ်စီၤပၤန့ၣ်, ပှၤတဲဝဲကစၢ်စီၤပၤဧၢ, ဒီးဘၣ်ဒီးယတၢ်မနုၤလဲၣ်နၤတဲဝဲ, နမဲာ်တမုာ်နနါတမုာ်, တဲဝဲဖိဒိၣ်ဧၢနီၤ, နလဲၤကူၣ်န့ၢ်ဘၣ်ဃးလၢသးဖိမုၣ်မ့ၢ်န့ၢ်နီၤ မ့ၢ်ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤနီၤ, လၢခူလၢဝ့ၢ်မ့ၢ်ဂ့ၤ ဒီးသးကဟ့ၣ်လီၤနၤဒုးတဝးတဲဝဲ တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်မး တဲဝဲသးကဟ့ၣ်နၤဒုးခဲလၢာ်လီၤ. ပှၤတဲဝဲဖါတံၢ်ဧၢနီၤ တၢ်သ့ၣ်တဖၣ်န့ၣ်ဒုးနီၤ ယတဲလီၤတံၢ်နၤဒုး ယတဲလီၤတံၢ်နၤတသ့ဘၣ်နီၤ မ့ၢ်အန့ၢ်အတန့ၢ်အခါန့ၣ်နီၤ ယကြၢးတဘၣ်ဘၣ် ခိးကွၢ်နီၤ မ့တမံၤမ့တမံၤလၢခဲမုၢ်ဆ့ၣ်မးဒီး ယမ့ၢ်ဘၣ်လဲၤနီၤ ယကလဲၤနီၤ. တုၤလၢဖိၣ်ဃဲနီၤန့ၣ် ဝဲအၢၣ်လီၤဝဲဒၣ်စီၤပၤကၠါန့ၣ်ဝံၤတဘျီညါဝဲန့ၣ် ဝဲတဲဒၣ်လၢဖါတံၢ်စီၤပၤန့ၣ်, ဝဲတဲဝဲဒၣ်ဖါတံၢ်စီၤပၤဝံၤတဘျီညါန့ၣ်ဝဲန့ၣ်ဒီး အဝဲဟးက့ၤလီၤနီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအမုၢ်ဂၤအိၣ်န့ၣ်, တုၤလၢဝဲဟးက့ၤတုၤလၢအမုၢ်ဂၤအိၣ်တဘျီညါန့ၣ် ဒီးအမုၢ်ဂၤစံးအီၤဒီး ဖဲလဲၣ်နဖိဒိၣ်, နလဲၤလၢဘၣ်ဃးလၢကစၢ်စီၤပၤအိၣ်န့ၣ်ဒုးနီၤ အတဲဒီးနၤမတၤဒုးဂ့ၤမတၤဒုးကျိၤလဲၣ်နၤတဲဝဲ. တဲဝဲသးလဲၤလၢကစၢ်စီၤပၤအိၣ်န့ၣ် ဒီးတၢ်တဲသးဒီးမၢလၢလဲၤကူန့ၢ်အဖိမုၣ်နီၤ, လၢခဲမုၢ်ဆ့ၣ်မးဒီးသးမ့ၢ်ဘၣ်လဲၤဒီးသးကလဲၤနီၤ. ပှၤတဘျီညါန့ၣ် အမုၢ်ဂၤန့ၣ်နီၤ တတဲပိာ်တတဲအါအီၤဘၣ်. မုၢ်ဆ့ၣ်ထီၣ်ဒီးတဂီၤန့ၣ် အမုၢ်ဂၤန့ၣ်ဒီး သ့ၣ်ညါဒၣ်လၢဖိဒိၣ်ဖိဃဲန့ၣ်နီၤ ကဘၣ်လဲၤတၢ်ကဘၣ်က့ၤတၢ်ဂီၤခိၣ်ဃိန့ၣ်, ကဘၣ်လဲၤတၢ်ကဘၣ်က့ၤတၢ်ဂီၤခိၣ်ဃိန့ၣ်ဒီး ဂဲၤဆၢထၢၣ်ဖီၣ်န့ၢ်ဝဲဒၣ်လၢမ့ၤဖိထံဖိဒုးဂီၤမးနီၤနီၤ. ဂဲၤဆၢထၢၣ်ဖီၣ်န့ၢ်ဒၣ်မ့ၤဖိထံဖိဝံၤတဘျီညါန့ၣ် ဖိၣ်ဃဲန့ၣ်နီၤ ဝဲဂဲၤဆၢထၢၣ်အီၣ်ဒၣ်လၢ နတဲမ့ၤဖိထံဖိန့ၣ်နီၤ. အီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ် ဝဲတဲဒၣ်မုၢ်ဂၤန့ၣ် မုၢ်ဂၤဧၢ တထံၣ်ညါန့ၣ်နီၤ သးကလဲၤလီၤနီၤ. ပှၤအံၤတဘျီညါန့ၣ်နီၤ ဝဲဝံၤထီၣ်ဝဲဒၣ်ဒီးအဃဲၤတဘ့ၣ်န့ၣ်နီၤ ဝဲလဲၤဒၣ်လီၤ. အဝဲလဲၤလဲၤလဲၤနီၤ ဝဲလဲၤတုၤဒၣ်လၢ နတဲ လ့တဖျၢၣ်န့ၣ်လံနီၤ. ဝဲလဲၤတုၤဝဲဒၣ်လၢလ့တဖျၢၣ်န့ၣ်နီၤ ပှၤအံၤ လ့တဖျၢၣ်န့ၣ် အပူၤန့ၣ်ဒုးနီၤ လီၤကဝီၤနီၤ နအုၣ်နဖ့နီၤ ဝဲန့ၣ်ဒုးနီၤ တဲတသ့နတဲတဘၣ်ဘၣ်နီၤ. တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲန့ၣ်နီၤ အဝဲလဲၤဝဲနုာ်ဝဲဒၣ်လၢ နတဲလ့ကိပူၤန့ၣ်နီၤ. ဝဲလဲၤဝဲနုာ်ဝဲဒၣ်လၢလ့ကိပူၤန့ၣ်ဒီး အဝဲဟးလူၤဃုကွၢ်တၢ်ဖဲန့ၣ် ဘၣ်လၢနတဲဖဲန့ၣ်ဆၢကတီၢ်န့ၣ်ဒုးနီၤ ဒီးတကးန့ၣ်ဒုးနီၤ ဝဲတအိၣ်ယံၤဘၣ်နီၤ. ဒီးတကးတအိၣ်ဘၣ်န့ၣ်နီၤ ဝဲဟးလူၤဃုကွၢ်လူၤဃုကွၢ်နီၤ. ဝဲလူၤဃုကွၢ်ဒၣ်လၢစီၤပၤဖိမုၣ်န့ၣ် ဝဲလူၤဃုကွၢ်ဝဲဒၣ်စီၤပၤဖိမုၣ်တထံၣ်ညါန့ၣ် အ့ဟ့ဒီး တထံၣ်နီတဘျီလဲၣ်ခဲကီးနီၤ ပှၤအံၤ ဒီးတကးဒုးခါက့ၤချုးန့ၢ်ပှၤနီၤ. ဝဲလူၤဃုလူၤဃုဝဲဒၣ်ဖဲန့ၣ်ဒုးတစ့ၢ်ဖိယဲနီၤ. ဝဲလူၤဃုတစ့ၢ်ဖိန့ၣ် ဝဲထံၣ်ဒၣ်လၢ နတဲစီၤပၤဖိမုၣ်လံ. ဝဲထံၣ်ဝဲဒၣ်စီၤပၤဖိမုၣ်န့ၣ်နီၤ စီၤပၤဖိမုၣ်န့ၣ်နီၤ ပှၤအံၤနီၤ ပျံၤတၢ်ဖုးတၢ် တၢ်တဲအီၤ ခွါမုၣ်သဲတဂ့ၤ သဲတဂ့ၤတဲဝဲ, ခါက့ၤန့ၣ်နီၤ ဒီးတကးဒုးတအိၣ်ဘၣ်တဲဝဲ, ဒီးတကးန့ၣ် ဒီးဝဲဟးဃုအီၣ်ဆူၣ်ဟးဃုအီၣ်ဆၣ် ခါက့ၤန့ၣ်ဒုးသဲတဂ့ၤတဲဝဲ ပျံၤတၢ်တဂ့ၤ, သးဟဲမၤစၢၤနၤလံ. တဘျီညါဝဲန့ၣ်နီၤ ဒ်သိးလၢစီၤပၤဖိမုၣ်န့ၣ်နီၤ တသီၣ်တသဲလၢၤဘၣ်. အကဝဲကရီန့ၣ် အဝဲကရီဝဲဟးက့ၤထီၣ်ဒၣ်န့ၣ်နီၤ, ကရီဟးက့ၤထီၣ်န့ၣ်နီၤ ဝဲဟးက့ၤဟးက့ၤဝဲဒၣ်ဖဲန့ၣ်တဖျါဖိယဲနီၤ. ဝဲဟးက့ၤဝဲဒၣ်ဖဲန့ၣ်တဖျါဖိန့ၣ် ဒီးဝဲဟးက့ၤတုၤလၢနတဲလ့တဖျၢၣ်န့ၣ်အချၢန့ၣ်, တုၤလၢဝဲဟးက့ၤတုၤဝဲဒၣ်လၢလ့တဖျၢၣ်န့ၣ်အချၢတဘျီညါန့ၣ်နီၤ, အဝဲကရီဟးက့ၤစံၣ်ဝဲဒၣ်န့ၣ် ဒီးနတဲဒီးစီၤပၤဖိ ဒီးနတဲဒီးစီၤပၤဖိမုၣ်န့ၣ်နီၤ ဝဲကရီဟးက့ၤစံၣ်ဒီးဟးက့ၤစံၣ်နီၤ, ဟးက့ၤစံၣ်ဒီးဟးက့ၤစံၣ်, ဝဲဟးက့ၤစံၣ်ဝဲဒၣ်တစ့ၢ်ဖိန့ၣ်နီၤ ဝဲဟးက့ၤလီၤတုၤဒၣ်လၢ နတဲစီၤပၤခူစီၤပၤဝ့ၢ်လံနီၤ. တုၤလၢဟးက့ၤလီၤတုၤလၢစီၤပၤခူစီၤပၤဝ့ၢ်တဘျီညါန့ၣ် မ့မ့ၢ်လၢဒီးတကးလ့န့ၣ်ဟီဒ်နီၤ ဝဲဟးက့ၤတုၤလံ. ဝဲဟးက့ၤတုၤနီၤ ဝဲဟးက့ၤဝဲနုာ်လၢလ့ကိပူၤန့ၣ်နီၤ, တၢ်ကၠိတနၢဘၣ်နီတမံၤလၢၤဘၣ်နီၤ. တၢ်ကၠိတနၢဘၣ်နီတမံၤလၢၤဘၣ်န့ၣ် ပှၤတထံၣ်ညါန့ၣ် အ့ဟ့ဒီးတဲဝဲ, ပှၤတၢ်ဒုးပှၤကူပှၤကညီကၠိတနၢညီနီတဂၤလၢၤဒ်လဲၣ်နီၤ. ဝဲက့ၤကွၢ်ဒၣ်လၢစီၤပၤဖိမုၣ်န့ၣ်နီၤ, ဝဲက့ၤကွၢ်ဒၣ်လၢစီၤပၤဖိမုၣ်န့ၣ်နီၤ ဝဲတထံၣ်ဝဲဒၣ်လၢၤဘၣ်နီၤ. တုၤလၢဝဲတထံၣ်လၢၤဘၣ်တဘျီညါန့ၣ်နီၤ, ပှၤနီၤ ဒီးတကးန့ၣ်ဒီးသူပှ့ၤဒီးသးပှ့ၤနီၤ, တဲဝဲ, ဘၣ်ဃးလၢနီၤ ပှၤကညီလၢဟဲမၤန့ၢ် ဟဲမၤစၢၤနီၤ ဒီးတကးဒုးအဖိမုၣ်တၢ်ဒုးတလိၣ်ဘၣ်တဲဝဲ, ပှၤန့ၣ်နီၤ မုၢ်တနံၤခဲအံၤဒီးကဘၣ်တိလိာ်သးဒီး သးတဘျီဒ်နီၤ ဖိၣ်ဃဲန့ၣ်နီၤ တမ့ၢ်လၢတၢ်သူတၢ်ပိနီတမံၤဘၣ်. အဝဲဟးက့ၤတုၤဒၣ်လၢ နတဲစီၤပၤခူစီၤပၤဝ့ၢ်အီၤန့ၣ်နီၤ စီၤပၤန့ၣ် တုၤလၢဝဲထံၣ်ထီၣ်က့ၤဝဲဒၣ်အဖိမုၣ်တဘျီညါန့ၣ်ဒီး အဝဲသူၣ်ခုဝဲသးခုနီၤ အဝဲဖီၣ်ဟုဖီၣ်လၢာ်ဝဲဒၣ်ဒီးအဖိမုၣ်န့ၣ်နီၤ. ပှၤအံၤတထံၣ်ညါန့ၣ် အဖိမုၣ်ဟီၣ်ဟီၣ်စီၤပၤဟီၣ်ဟီၣ်နီၤ, ပှၤဝဲစံးဘျုးဝဲစံးဖှိၣ်ဒၣ်လၢ နတဲဖိဒိၣ်ဖိၣ်ဃဲန့ၣ်နီၤ. ဝဲစံးဘျုးဝဲစံးဖှိၣ်ဒၣ်ဖိဒိၣ်ဖိၣ်ဃဲန့ၣ် ပှၤအံၤ တဲဝဲဖိဒိၣ်ဖိၣ်ဃဲဧၢနီၤ, ဘၣ်စံးဘျုးဘၣ်စံးဖှိၣ်နၤဒုးဖးဒိၣ် တဲဝဲ ခီဖျိလၢနမၤစၢၤသးဖိမုၣ်တၢ်ဒုးန့ၣ်တဲဝဲ, ပှၤကညီလၢအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ, အိၣ်ညီဒီဒူၣ်ဒီထၢညါ ဒီးမၤစၢၤသးဖိမုၣ်တန့ၢ်ဘၣ်. လၢနဲဒၣ်တဂၤန့ၣ်နီၤ နမၤစၢၤသးဖိမုၣ်န့ၣ်ဒီး သးစံးဘျုးသးစံးဖှိၣ်နၤဖးဒိၣ်ညါနီၤ. ပှၤတဲဝဲဖါတံၢ်ဧၢ, ဘၣ်ဃးလၢဒီးတကးတဒုန့ၣ်ဒၣ်တသံဒံးဘၣ်တဲဝဲ, ခီဒုးနီၤ တဘၣ်တၢ်နီတမံၤဘၣ်နီၤ, တၢ်မ့ၢ်ဟဲလီၤတပှၢ်တၢၢ်န့ၣ်နီၤ သးကမၤယဲလီၤနီၤ. ပှၤဒီးတကးန့ၣ်ဒုးကဟဲလီၤဝဲဒၣ်ဒုးနီၤ, ဟဲလီၤဝဲဒၣ်ဒုးတဘူၣ်လၢၤယဲဘၣ်နီၤ. တထံၣ်ညါန့ၣ်ဝဲန့ၣ် ပှၤအံၤနီၤ ဝဲဆိကမိၣ်လိာ်သးယဲနီၤ ဒီးတကးဘၣ်ဒီးဒုးပှၤနၢၤသးဒုးကဘၣ်အိၣ်လံနီၤ. ပှၤတုၤလၢ ကန့ၣ်တဘျီန့ၣ် ဒီးတကးန့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲတဟဲလီၤလၢစီၤပၤခူစီၤပၤဝ့ၢ်နီတဘျီလၢၤဘၣ်နီၤ. အဝဲတဲဒၣ်လၢ နတဲဖိဒိၣ်ဖိၣ်ဃဲန့ၣ်နီၤ ကစီၤပၤန့ၣ် ကဲဖိဒိၣ်နီၤ ခါကန့ၣ်ဒုးနီၤ နသူၣ်လီၤနသးကွံတၢ်မနုၤလဲၣ်တဲဝဲ. ဖါတံၢ်ဧၢတဲဝဲ ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤ, မ့ၢ်ဘၣ်ဃးလၢခူလၢဝ့ၢ်မ့ၢ်ဂ့ၤ, ဒီးတဲဝဲသးသူၣ်လီၤသးတသးကွံဘၣ်, တဲဝဲသးတမၤတၢ်နီတမံၤဘၣ်. လၢအပူၤကွံာ်န့ၣ် တဲဝဲပှၤမၤဂ့ၤပှၤမၤဝါသးအိၣ်နီၤ, ပှၤမၤဘူၣ်သးဒုးအိၣ်ဒီး သးဆိကမိၣ်န့ၣ်မး လၢသးကမၤဘူၣ်ဆၢက့ၤပှၤညီယဲနီၤ. တဲဝဲဖိဒိၣ် နမၤယါဒုးသ့ဝဲလဲၣ်နီၤ, နကူၣ်န့ၢ်လၢသးဖိမုၣ်ဒုးဒီဂၤညါ ဒီးခီဒုးနီၤ မ့မ့ၢ်ယါန့ၣ်နီၤ မၤဒံးအဂၤဘၣ်နီၤ, နအဲၣ်ဒၣ်က့ၤလၢဘၣ်ဃးလၢယဖိမုၣ်တဂၤဒုးဝံၤလီၤနီၤ. ပှၤအံၤ တဲဝဲ ဖါတံၢ်စီၤပၤဧၢနီၤ, သးကအဲၣ်ဒီးနဖိမုၣ်ဒုးမ့ၢ်သးဝဲဒၣ်နီၤ, တမ့ၢ်လၢသးတၢ်အိၣ်သးတၢ်ယၢၤနီတမံၤဘၣ်, သးကဲထီၣ်ဝဲဒၣ်လၢဖိၣ်ဃဲဖိဒုးတဂၤလီၤ. ကဲဖိၣ်ဃဲဂ့ၤနီၤ, ကဲဖိၣ်ဃဲဘၣ်မ့ၢ်ဂ့ၤ, ခီဖျိလၢနမၤစၢၤသးဖိမုၣ်အဃိဒီးခါကန့ၣ်နီၤ, သးကဒုးတ့သးဒုးခါနၤလၢဘၣ်ဃးလၢသးဖိမုၣ်လီၤနီၤ. ပှၤတဘျီညါန့ၣ်ဒုး ဒ်သိးလၢတဲဖိၣ်ဃဲန့ၣ်ဒုးမၤတသ့မၤတဘၣ်. ကဲဖါတံၢ်ဧၢနီၤ, နမ့ၢ်ဒုးတ့ဒုးခါယၤတပှၢ်တၢၢ်န့ၣ်နီၤ, ခါကန့ၣ်ဒုး ယဟဲအိၣ်တၢ်န့ၣ်ဒုး ယအိၣ်ဒီးယမုၢ်ဂၤတဂၤဒၣ်နီၤ, ဒီးယကမၢလၢယမုၢ်ဂၤန့ၣ်နီၤ အဝဲဟဲအိၣ်ဒၣ်က့ၤဖဲယဲနီၤ. လဲၤကိးန့ၢ်တခီနီၤ, ပှၤတထံၣ်ညါန့ၣ်နီၤ, ကစီၤပၤန့ၣ် ဝဲမၢလီၤဝဲဒၣ်လၢအပျဲၢ်ဖိအဘီၣ်ဖိန့ၣ်, ဝဲမၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ ခါကန့ၣ်နီၤ လဲၤကိးန့ၢ်က့ၤလၢသးမၤဖိၣ်ဃဲမုၢ်ဂၤတဂၤန့ၣ်တထံၣ်ဧဲနီၤ. ပှၤဒ်သိးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, ဝဲလဲၤကိးဝဲဒၣ်န့ၣ်, အဝဲလဲၤလဲၤအီၤန့ၣ် ဒီးဝဲလဲၤတုၤဝဲဒၣ်လၢဖိၣ်ဃဲမုၢ်ဂၤအိၣ်န့ၣ်နီၤ. ဝဲလဲၤတုၤဝဲဒၣ်လၢဖိၣ်ဃဲမုၢ်ဂၤအိၣ်န့ၣ် ဒီးဝဲတဲဒၣ်ပှၤအံၤ တဲဝဲတမ့ၢ်ဘၣ်ဒုးနီၤ, မုၢ်ဂၤဧၢနီၤ, ခါကန့ၣ်န့ၣ်နီၤ ကစီၤပၤဒုးမၢလီၤနၤ, အ့ဟ့ဒီးမုၢ်ဂၤတဂၤ ဝဲကနၣ်ထံယါလံ, ဒီးကစီၤပၤတဂၤဒုးမၢလီၤယၤဒုးဘၣ်ဒီးယတၢ်မနုၤလဲၣ်နၤနီၤ. တထံၣ်ညါန့ၣ်နီၤ ပှၤကၠီၤထီၣ်လၢမုၢ်ဂၤလၢလ့ၣ်ပူၤန့ၣ်နီၤ, ပှၤဟးက့ၤကိးလၢစီၤပၤခူလၢစီၤပၤဝ့ၢ်လံ. ပှၤဟးက့ၤကိးလၢစီၤပၤခူစီၤပၤဝ့ၢ်တဘျီညါန့ၣ်ဝဲန့ၣ်ဒီး တုၤလၢဝဲစံၣ်လီၤဝဲန့ၣ်ဒီး အဝဲထံၣ်ဒၣ်လၢ တဲအဖိဒိၣ်ဖိၣ်ဃဲန့ၣ် အဝဲထံၣ်ဒၣ်ဖိဒိၣ်ဖိၣ်ဃဲန့ၣ်ဝဲန့ၣ်နီၤ, မုၢ်ဂၤဧၢ တဲဝဲခါကန့ၣ်ဒုးနီၤ, နတလိၣ်လၢနက့ၤအိၣ်ဒၣ်က့ၤလၢ ဘၣ်ဃးလၢနီၤ နဒဲဖိဆံးဆံးဖိတဖျၢၣ်န့ၣ်လၢၤဘၣ်. ခါကန့ၣ်ဒီးနအိၣ်က့ၤဒီးယၤဖဲအံၤနီၤ, မ့ၢ်ဘၣ်ဃးလၢကစၢ်စီၤပၤတဂၤန့ၣ်ဒီး မ့ၢ်ပှၤတဂၤလၢ သူၣ်ဂ့ၤသးဝါ, မ့ၢ်ပှၤတဂၤလၢသူၣ်ဘၣ်သးသ့အခိၣ်ဃိန့ၣ်ဒီး အဝဲကတ့ဃုာ် အဝဲကဖျီဃုာ်ယၤလၢ ဘၣ်ဃးလၢအဖိမုၣ်လီၤနီၤ. တုၤလၢစီၤပၤန့ၣ်ဝဲန့ၣ်နီၤ, အဝဲထံၣ်ထီၣ်က့ၤအဖိမုၣ်အီၤန့ၣ် အဝဲသူၣ်ခုဝဲသးခုဝဲဒၣ်ဖဲန့ၣ်ဒီး အဝဲတ့ဃုာ်ဝဲဖျီဃုာ်ဒၣ်လၢ နတဲဒီးဖိၣ်ဃဲန့ၣ်လီၤနီၤ. ဝဲတ့ဃုာ်ဝဲဖျီဃုာ်ဝဲဒၣ်ဝံၤတဘျီညါန့ၣ်နီၤ သူၣ်ဖှံသးညီနီၤ, ပအီၣ်တကိးအီတကိးဒၣ်န့ၣ်နီၤ, တုၤလၢအီၣ်တကိးအီတကိးဝံၤတဘျီညါန့ၣ် ဖိၣ်ဃဲဒီးနတဲဒီး စီၤပၤဖိမုၣ်န့ၣ်ဒီး ဝဲအိၣ်က့ၤဒၣ်လၢခူပူၤလၢဝ့ၢ်ပူၤဒီး စီၤပၤန့ၣ်ဒီးသူၣ်ခုသးခုနီၤ, တုၤလၢဝဲထံၣ်ဘၣ်က့ၤအဖိမုၣ်အီၤန့ၣ်ဒီး အဝဲသူၣ်မုာ်ဝဲသးမုာ် ဖိၣ်ဃဲန့ၣ်ဒီး မုၢ်ဂၤန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တထံၣ်ညါဒီး ကွၢ်လၢနတဲမုၢ်သးအီၣ်မုၢ်သးအီၣ်န့ၣ်နီၤ, အီၣ်န့ၢ်နတဲကိးဆၢကိးကတီၢ်လီၤနီၤ, အီၣ်ဘၣ်က့ၤလၢနတဲလၢဝံၣ်ဝံၣ်လၢဘဲဘဲဒီးနီၤ, အိၣ်ဃူအိၣ်ဖိးက့ၤဒၣ်လၢနတဲဝ့ၢ်တဖျၢၣ်န့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်ဒီး နတဲတၢ်တဲဖိလၢဖိၣ်ဃဲဖိတဖျၢၣ်န့ၣ်နီၤ ကတၢၢ်ဝဲဒၣ်ဖဲအံၤလီၤနီၤ. ဒီးဖိၣ်ဃဲနီၤ အတၢ်တဲဖိတဖျၢၣ်အံၤ ဒီးဖုတပျၢ်တစဲးဖိနၤနီၤ တမူတကိးဒီပုၢ်ဒီဝဲၢ်နၤ မုၢ်ဂၤဖါတံၢ်နီၤ, ပကစးတဲအီၤလၢဘၣ်ဃးဒီးလီၤ တၢ်တဲဒီးလၢအသီတဖျၢၣ်ဒီးနၤ, ဒီးတၢ်တဲဒီးလၢအသီတဖျၢၣ်အံၤန့ၣ် ယယုၢ်န့ၢ်မံၤလၢနတဲနီၤ ပှၢ်ခလိာ်နီၤ ပှၢ်ခလိာ်, ပှၢ်ခလိာ်လၢအဲၣ်ဘၣ်ဒီးစီၤပၤဖိမုၣ်နၤဧၢ, တၢ်လၢပှၢ်ခလိာ်နီၤ အဲၣ်ဘၣ်ဒီးစီၤပၤဖိမုၣ်န့ၣ်နီၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်အံၤန့ၣ် ဒီးအဂ့ၢ်အကျိၤတခီဒုနီၤ ကမၤသးကၢ်လဲၣ်ကၢ်လီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နၤနီၤ. ဒီးတမံၤဂ့ၤတမံၤဂ့ၤ ပဆိကမိၣ်နၤ ပတတဲယဲၢ်ဒီးနီၤ ပတမၤထီလၢၤဘၣ်, ဒီးပကလဲၤညီလီၤနီၤ ဘၣ်ဃးလၢနတဲနၤ ပှၢ်ခလိာ်နီၤ ဒီးလၢအဲၣ်ဘၣ်ဒီးစီၤပၤဖိမုၣ်နၤ အဂ့ၢ်အကျိၤလီၤ. ပှၤနၤ ပှၤတဲဆိဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ပှၢ်ဒူပှၤသဝီအိၣ်ဝဲဒၣ်တဖျၢၣ်နီၤ, တၢ်လၢပှၤသဝီတဖျၢၣ်န့ၣ်အပူၤဒီး ပှၤဟံၣ်ခိၣ်ပှၤဃီခိၣ်ဒီးအိၣ်ဖးအါလံနီၤ. ဒ်သိးလၢနတဲသဝီတဖျၢၣ်န့ၣ်နီၤ အိၣ်ဒီးဝဲဒၣ်ဒီးပှၤဒီမိၢ်ဝၤခံဂၤယဲနီၤ. ပှၤဒီမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဒီးအဖိန့ၣ်ဒုးသၢဂၤယဲနီၤ. မ့မ့ၢ်လၢအဖိလၢအဒိၣ်ခံဂၤဒီးပိာ်မုၣ်ဖိနီၤ. မ့မ့ၢ်လၢနတဲအဖိတဒါတဂၤန့ၣ်နီၤ ကဲဒၣ်လၢနတဲပိာ်ခွါဖိနီၤ, ပိာ်ခွါဖိဒ်သိးလၢသဝီတဖျၢၣ်န့ၣ်ဒုး ယဆိကမိၣ်ဒီးနီၤ ကဲဒၣ်ပှၤခလိာ်သဝီဒီးနီၤ, ပှၤဒ်သိးလၢနတဲတၢ်တနံၤန့ၣ်နီၤ ဒ်သိးလၢနတဲအဝၤန့ၣ်နီၤ, ဝဲတဲဝဲဒၣ်အမါန့ၣ် တမ့ၢ်ဘၣ် ပှၤမုၢ်ပှၢ်ဧၢ တဲဝဲ ဒီးခါကန့ၣ်ဒီးနီၤ ကဘၣ်လဲၤညီလၢခုးပူၤလၢသံၣ်ပူၤနီၤ လၢစ့ပူၤလၢနါပူၤနီတထံၣ်ဧါဒီးနီၤ ဒီးတၢ်စူၤလီၤသီဒီးနီၤ ကဘၣ်လဲၤကျီဃိခီဘိ ဒီးကဘၣ်လဲၤထဲထီၣ်တၢ်နီတစဲးဖိဧါဒီးနီၤ ဒီးမ့မ့ၢ်လၢအမါန့ၣ် တတဲပိၢ်တဲအါဘၣ် ဒီးပှၤဖုပှၢ်ဒီးတဲဝဲနမ့ၢ်လဲၤဒီးလဲၤယၤဒီး နလဲၤဖံးနလဲၤမၤဒီးလဲၤယၤနီၤ ပှၤတထံၣ်ညါနမ့ၢ်ဘၣ်ဃးလၢနတဲအဝၤဟီန့ၣ်နီၤ ကတဲာ်ကတီၤထီၣ်ဒၣ်လၢနတဲအဃဲၤဖိကျါဖိနီၤ ပှၤတထံၣ်ညါန့ၣ် နကတဲာ်ကတီၤထီၣ်သးဒ်ဝံၤလၢာ်လံနီၤ တုၤလၢကတဲာ်ကတီၤထီၣ်သးဝံၤတဘျီညါနီၤန့ၣ် နတဲဖုပှၢ်န့ၣ်နဝဲဒ်လီၤနီၤ အဝဲလဲၤလဲၤနီၤ အဝဲလဲၤတုၤလၢနတဲလၢအတီၤလၢအဒဲန့ၣ်နီၤ လၢအစ့ပူၤန့ၣ် ပှၤနီၤ မ့မ့ၢ်လၢနတဲအဝၤတဟါနီၤ ဝဲလဲၤမံလၢတီၤလၢဒဲန့ၣ်နီၤ ပှၤတထံၣ်ညါန့ၣ် နဝဲတနီၣ်ဟးက့ၤလၢဒဲဘၣ်နီၤ ဝဲတနီၣ်ဟးက့ၤလၢအဒၢးဘၣ်နီၤ ပှၤနီၤ တၢ်တနံၤန့ၣ်ဟီန့ၣ် ဒ်သိးလၢနတဲအဖိခွါလၢအဆံးကတၢၢ်န့ၣ် အဖိခွါလၢအဆံးကတၢၢ်န့ၣ် အဝဲတဲဝဲဒၣ်အမိၢ်န့ၣ် တမ့ၢ်ဘၣ်အံၤ မိၢ်ဒီးယပၢ်တၢ်ဒီး ဝဲလဲၤဖံးဝဲလဲၤမၤတၢ်ဒီးထီၣ်ဘးလၢဒီဒီနွံလံဒီး တထံၣ်လၢဝဲဟးက့ၤနီတထံၣ်ဒံးဒ်လဲၣ်နၤနီၤ မ့မ့ၢ်လၢအမိၢ်န့ၣ်ဒီး တၢ်တဲပိၢ်တၢ်တဲအါဘၣ် ဒီးပကျၢၤယ့ၢ်ဝဲလဲၣ်နၤဖိသဒါ ဒီးနပၢ်ဒီးလဲၤဖံးလဲၤမၤဒီးလဲၤဒၣ်ဝဲမီၢ်တဲဝဲ ဒီးတမ့ၢ်ဘၣ်အံၤ ဒီးတဘျီတခီၣ်ဒီး ယသ့ၣ်နီၣ်ဘၣ်ယပၢ်ယဲ တဲဝဲ ယအဲၣ်ဒိးထံၣ်အီၤယဲ တမ့ၢ်ဘၣ်မိၢ်ဒီးဆိကမိၣ်လၢယကလဲၤဝဲလၢယပၢ်အိၣ်ဒ်မ့ၢ်နကအဲၣ်ယၤ အါဖိသဒါ ခဲကိးဒုးလဲၤဘၣ်ယၤတဲဝဲ အလၢ်လဲၤပျၢ်ကျဲဒီတဘိဒီးတဲဝဲလဲၤဒီးတဘၣ်ဒီးဒ်လဲၣ်နီၤ ပှၤအမိၢ်တြီသ့ၣ်နီၤ အမိၢ်တြီတန့ၢ်ဘၣ် ဘၣ်ဃးလၢနတဲ ပှၤချိးဒီးနီၤ ပှၤတထံၣ်ညါန့ၣ်ဒုး ဝဲတဲဒၣ်မိၢ်န့ၣ် သးကလဲၤလီၤတဲဝဲ သးအိၣ်ယၤဒုးပှၤသးနီၣ်ဘၣ်ဒီးသးပၢ်တဘျီတဘျီယဲနီၤ အဝဲဟူးထီၣ်ဝဲဒၣ်နီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤဒၣ်န့ၣ်နီၤ ဘူးထီၣ်ညီလၢနတဲအပၢ်စ့လံနီၤ ဘူးထီၣ်ညီလၢအပၢ်စ့နီၤ ဝဲလဲၤဒၣ်န့ၣ်ဒုး ဝဲကွၢ်ကၠိအပၢ်ဒုးဖျါလံ တထံၣ်ညါန့ၣ် အပၢ်န့ၣ်နီၤ ဝဲကွၢ်ကၠိဝဲတၢ်ထဲဒၣ်လၢနတဲတၢ်ကိၢ်ကျါန့ၣ်တဂၤလီၤနီၤ ဝဲထဲထဲဒၣ်ဖဲန့ၣ်တကၠိဖိန့ၣ်နီၤ ပှၤမ့မ့ၢ်အပၢ်တၢ်ဒုး မ့ၢ်တဲဒ်သိးပှၤကညီခိၣ်နူာ်တအဲၣ်မၤတၢ်ဒိၣ်ဒိၣ်ယဲဘၣ်ဃီနီၤ ပှၤတထံၣ်ညါန့ၣ်နီၤ ဝဲအိၣ်ဘှံးဝဲအိၣ်သါဝဲဒၣ်န့ၣ် ဝဲအိၣ်ဘှံးဝဲအိၣ်သါနီၤ ဝဲဟးက့ၤမူၤဃီၤဝဲဒၣ်ဒီးနတဲဒၣ်ပနၢ်န့ၣ်နီၤ လၢတၢ်ခုၣ်န့ၣ် ဝဲဟးက့ၤမူၤဃီၤဒၣ်လၢ ပနၢ်လၢတၢ်ခုၣ်တဘျီညါန့ၣ်နီၤ တထံၣ်ညါဒီးပှၤနီၤ အဖိခွါန့ၣ်ကွၢ်ဃီၤဒၣ်ဒီးယပၢ်တၢ်ဒ်မ့ၢ်ကမၤတမတၤဒုးလဲၣ်နီၤ ပှၤတထံၣ်ညါန့ၣ် အပၢ်န့ၣ်ထုးလီၤဝဲဒၣ်ဖျီၣ်ခံန့ၣ်ရီနီၤ ပှၤတကၠိဖိန့ၣ်နီၤ မ့ၢ်ဘၣ်ဃးလၢအပၢ်နီၤ ပှၤဝဲသဲးညီနတဲပနၢ်ခံလံနီၤ သဲးညီပနၢ်ခံန့ၣ် ကျဲးကျဲးကျဲးအိၣ်ဒီး အဖိခွါကွၢ် ဒီးယပၢ်တၢ်ဒီးပှၤအံၤ ဒီးဟးမၤထီၣ်သးဒီးကါအံၤဘၣ်လဲၣ်နၤတဲဝဲ ဒီးမ့ၢ်အဲၣ်ဒိးလိၣ်ဘၣ်တၢ်ဒီးတဲဝဲက့ၤဝဲလၢဒီးလၢလီၢ်ဒီးမိၢ်မိၢ်အိၣ်ဒီးတဲဝဲအိၣ်ဒီးဟးမၤထီၣ်သးဒီးကြီကမီဒီးကါအံၤပှၤနီၤ အဖိခွါန့ၣ် ကွၢ်ဟုၣ်ဝဲဒၣ်ဖဲန့ၣ်လီၤနီၤ ဝဲကွၢ်ကွၢ်ဝဲဒၣ်ဖဲန့ၣ်တကၠိဖိန့ၣ်နီၤ ဘၣ်ဃးလၢ နတဲအပၢ်ဒီးတၢ်ဝံၤလံနီၤ တုၤလၢအတၢ်ဝံၤတဘျီညါန့ၣ် အဖိခွါန့ၣ် ဝဲဟဲပၢၢ်ထီၣ်လံ အဝဲဟဲဟဲနီၤ ဟဲကိးဒၣ် ဝ့ၢ်ပၢ် ဝ့ၢ်ပၢ် ဝ့ၢ် အပၢ်ဒီးကနၣ်ထံယါလံ တၢ်မၤခိၣ်ဒီးကမၣ်လံဒီး ဒီးမုၢ်ကီးဒုးယဖိခွါတၢ်ဒုးနီၤ အဝဲထံၣ်ချုးညီဒီး တၢ်မၤခိၣ် ပှၤတဘျီညါန့ၣ် ဝဲကးလၢအဖိခွါန့ၣ် ဒီးတမ့ၢ်ဘၣ်အံၤ နတဲဝဲဖိခွါ ဒီးဖဲမုၢ်ကီးဒီး နထံၣ်တၢ်မံၤမံၤယါတဲဝဲ အါလၢ ပထံၣ်တၢ်နီတမံၤဝဲလဲၣ်တဲဝဲ အိၣ်ဒီးပဟဲတုၤခါန့ၣ်အံၤ အတဲလံပၢ်တဂ့ၤတဲဝဲ အါလၢအံၤ ပၢ်တတဲလံနၤဘၣ်နီၤ အဖိခွါန့ၣ် တၢ်တဲအီၤန့ၣ် ယတဲလံနၤဘၣ်ပၢ်တဲဝဲ ပှၤတဲပၢ်မ့ၢ်မူနီၤတဲဝဲ နီၢ်မ့ၢ်ကန့ၣ် သးကတဲနၤလိၤလိၤ ဒီးဖဲမုၢ်ကီးဒီးထံၣ်မးလၢနမၤဟူးခံလၢပနၢ်အိၣ်န့ၣ် ထံၣ်ညါန့ၣ်နီၤ ပှၤပၢ်ကနၣ်ထံဒၣ် တဲဝဲဖိသဒါဧၢ အအံၤ နမ့ၢ်က့ၤလၢဟံၣ်န့ၣ် တဲပၠးနမိၢ်တဂ့ၤအီၤ ပှၤနမ့ၢ်တတဲပၠးနမိၢ်ဘၣ်ဒီးတဲဝဲ ပၢ်ဒီးကက့ၤဖီဝံၤနၤ ဘၣ်ဃးလၢတၢ်အီၣ်ဝံတၢ်အီၣ်ဆၢတဲဝဲ ဒီးပၢ်နက့ၤဖီဝံၤယၤမတၤဒုးဝံၣ်ဆၢလဲၣ် အါလၢအံၤ ပၢ်ကဖီဝံၤနၤလၢဆီဖါကိၢ်ကိၢ်န့ၣ်တဘ့ၣ် အါ ပၢ်ဧၢ နဘၣ်တဲလံယၤတဂ့ၤနီၤတဲဝဲ အါလၢ ပၢ်တတဲလံနၤဘၣ် ဖိသဒါဧၢတဲဝဲ ပှၤတၢၢ်လီၤ အၢ ဂ့ၤလံတဲဝဲ မ့မ့ၢ်ကန့ၣ်န့ၣ်နီၤ ပၢ်နီၤတက့ၤတဲတၢ်နီတမံၤဘၣ် အၢ ဘၣ်လံဖိခွါဧၢ နမ့ၢ်က့ၤတဲတၢ်နီတမံၤဒီး ပၢ်တသူၣ်ခုသးခုလီၤနီၤ အပၢ်နီၤ ဝဲပျံၤတၢ်လၢနတဲအမိၢ်တကဒူအီၤယဲနီၤ ဝဲတဲတကံၢ်တဲတကိးဒီးပၢ်ဖဲန့ၣ်တကၠိဖိန့ၣ် မ့ၢ်ဘၣ်ဃးလၢနတဲပှၤခလိာ်တၢ်န့ၣ်နီၤ အဝဲဟးက့ၤလီၤ အဝဲဟးက့ၤဟးက့ၤနီၤ ပှၢ်နီၤ ဝဲဟးက့ၤတၢ်န့ၣ်နီၤ ကတုၤလၢနတဲလၢအဒဲလဲၣ်နီၤ ကတုၤလၢအဒၢးလီၤ တထံၣ်ညါန့ၣ် အမိၢ်တၢ်ဒုး ဘၣ်ဒီးဒုးနီၤ တၢ်ထဲးဒီးအိၣ်ဒီဒူၣ်နီၤ ဟးထဲးဝဲဒၣ်တဘၣ်ယၤဘၣ် ဘၣ်ဒီးပှၤတၢၢ်ပှၤခလိာ်နၤတပံၤဘၣ် တဘၣ်ဒီးတပံၤညီဘၣ်တပှၢ်တၢၢ်လီၤနီၤ အမိၢ်တၢ်န့ၣ် ပဆ့ၣ်လီၤနီၤဝဲဒၣ်လၢ နတဲသးလါပူၤနီၤ ပှၢ်ထုးတလဲထီၣ်ဝဲဒၣ်ဒီးနံၣ်ဒီး ကွၢ်လီၤဝဲဒၣ်ဒီးနတဲ အကပီၤလုာ်တဘ့ၣ်န့ၣ် ပှၢ် ပထဲးဝဲဒၣ်ဖဲန့ၣ်တဘိဝံၤတဘိ တဘိဝံၤတဘိဝ့ၢ် အဖိသဒါကွၢ်ဃီၤဒီးယမိၢ်တၢ်ဒ်အ့ၣ်ဟ့ဒီး အတၢ်မၤဒီးယမတၤဒုလဲၣ် တဲဝဲအံၤဟ့ၣ်, ပှၤဝဲဆီကွၢ်ဆီကွၢ်ဝဲဒၣ်ဖဲန့ၣ်ဃဲနီၤ တဖံအဖိန့ၣ် အမိၢ်တထဲးဝဲဒၣ်ဝံၤနၤနီၤ, တုၤလၢအမိၢ်ထဲးဝံၤတဘျီညါန့ၣ် အဖိတဒါဒုးဟဲက့ၤလံနီၤ, အဖိတဒါန့ၣ် ဟဲက့ၤကိးဝဲဒၣ် ဝ့ၢ်မိၢ် ဝ့ၢ်မိၢ် ဝ့ၢ် အမိၢ်ဒုးကနၣ်ထံဒၣ်လံ, အ့ တၢ်ဒုးမုၢ်ကီးဒုးဖိတဒါဟဲက့ၤထံၣ်တၢ်မံၤမံၤလံအသိးနီၤ, ပှၤ တဘျီညါန့ၣ်နီၤ ဝဲကိးထီၣ်ကရီဝဲဒၣ်ဖိတဒါန့ၣ်လၢဒီပူၤန့ၣ်, ဝဲကိးထီၣ်ကရီဝဲဒၣ်ဖိတဒါလၢဒီပူၤန့ၣ် ဝဲတဲဒၣ်ဖိတဒါန့ၣ်, ပှၤဖိဒါဖဲမုၢ်ကီးဒုးနဟဲက့ၤနထံၣ်တၢ်မံၤမံၤယၤ, အလၢအမိၢ်ဒီးပဟဲက့ၤတုၤခါကန့ၣ်အံၤ ဒီးပကလဲၤထံၣ်ဒီးမတၤဒုးတမံၤလဲၣ်နၤမိၢ်တဲဝဲ, တဲလံမိၢ်တဂ့ၤတဲဝဲ, တဲလံနၤဘၣ်မိၢ်တဲဝဲ တဲနၤတပှၢ်တၢၢ်လီၤတဲဝဲ ထံၣ်တၢ်နီတမံၤဘၣ်, ပှၤတဲမိၢ်မ့ၢ်တီ ခဲကီးဒုးပှၤယသးဒီးလၢနကလံၣ်ဒီးမိၢ်ဒီး, မ့ၢ်ယမိၢ်နီၤ ယကတဲနၤတီတီလီၤမ့ၢ်ယၤ ဒီးမ့ၢ်ယၤတဲဒၣ်ထံၣ်, ဒီးမုၢ်ကီးဒီးယဟဲက့ၤယထံၣ်မးနကွၢ်လီၤဒီးနကပီၤလုာ်တဘ့ၣ်န့ၣ် တဲဝဲနထဲးလီၤမးတဘိဆူၣ်တဘိဝံၤတဘိ တဘိဝံၤတဘိ, ပှၤအံၤ တထံၣ်ညါန့ၣ်ဒီးအမိၢ်တသးပှၢ်ယၤန့ၣ်, ပှၤတဲဝဲနဟဲက့ၤထံၣ်တၢ်ဒီး နတဟဲက့ၤတဲကျၢၤဘၣ်တဘျီဃီ တုၤလၢပထဲးဝံၤမးနဟဲက့ၤတဲ, နဟဲဒီးယကတီအီၣ်နၤန့ၣ် မိၢ်နီၤ ဝံသးစူၤ တီယၤရ့ၣ် တီယၤရ့ၣ်, ဒ်သိးလၢနီၤ ယတတဲဘၣ်ပၢ်ပၢ်ဒီးနီၢ်နီၢ်ဘၣ်အဂီၢ်န့ၣ်တဲဝဲ, နမၤတဘၣ်မိၢ်တဲဝဲ, ဒီးဘၣ်မၤဒ်လဲၣ်နဖိတဒါ, အလါအံၤ နဖီဒုးအီၣ်ယၤလၢကသူဟီၣ်ဘီၣ်လၢအဝံၣ်တကပၢၤဒီးနီၤ, ယထးခိၣ်နီၤ ကပ့ၤဃာ်သးဖဲန့ၣ်ပြဲလဲၣ်တဲဝဲ သးတတဲလၢၤဘၣ်တဲဝဲ, တပှၢ်တၢၢ်ယၤတဲဝဲနၤ, အလါတမ့ၢ်တပှၢ်တၢၢ်ဒီးဘၣ်လဲၣ်နၤ, ဝဲဒၣ်ဒီးပတဲနတၢ်ဒီးပတဲတပှၢ်တၢၢ်လဲၣ် မိၢ်တဲဝဲ အဂ့ၤလံ, မ့မ့ၢ်ယၤန့ၣ်ဟီန့ၣ် ခဲမဟါမးနီၤ ကဖီတ့ၢ်အီၣ်ဝံၤနၤဘၣ်ဃးလၢ တၢ်အီၣ်ဝံတၢ်အီၣ်ဆၢနီၤ, ပှၤနီၤ ဝဲအိၣ်ဝဲဒၣ်ဒီးမိၢ်ဖဲန့ၣ်တဖျၢၣ်ဖိနီၤ လၢမုၢ်ဘၣ်လီၤတဘျီညါန့ၣ်, အဝဲကးဒၣ်မိၢ်န့ၣ် မိၢ်ဒီးတဲဝဲဒီး, နီၢ်နီၢ်ခံဂၤဒီးတၢ်လဲၤဒီးဖဲလဲၣ်နၤတဲဝဲ, ဒီး နီၢ်နီၢ်ခံဂၤဒီးလဲၤအီၣ်လုၢ်ထံမၢတဲဝဲ ဒီးတၢ်လဲၤအီၣ်လုၢ်ထံဘျီ ဒီးလၢထံကျိပူၤန့ၣ်ဒီးဖိသဒါ, ဒီးယၤသ့ၣ်ဒီး ပှၤမိၢ်တဲဝဲမုၢ်ဘၣ်လါဘၣ်လံယၤဒီးနီၤ ယကဘၣ်လဲၤအီၣ်လုၢ်ထံ, ယကဘၣ်လဲၤအီၣ်လုၢ်ထံ လဲၤအီၣ်လုၢ်နိယၤဒီးနီၤ, အလါဖိသဒါဒီးနလဲၤအီၣ်လုၢ်မ့ၢ်မုာ်ဒီးလဲၤအီၣ်လုၢ်ယၤနီၤ ပှၤတထံၣ်ညါန့ၣ်နီၤ အဝဲတဲဒၣ်မိၢ်န့ၣ်, သးကလဲၤလီၤတဲဝဲမိၢ် အဝဲလဲၤလဲၤနီၤ, အဝဲလဲၤဝဲဒၣ်ဖဲန့ၣ်အိၣ်ညီတဖျၢၣ်ဖိယဲနီၤ, ဝဲလဲၤဝဲဒၣ်ဖဲန့ၣ်အိၣ်ညီတဖျၢၣ်ဖိယဲနီၤ, ဝဲလဲၤတုၤဒီးဝဲထံၣ်ဒီးလၢ အနီၢ်သၢဂၤန့ၣ်လီၤ, တအီၣ်လုၢ်ထံတအီၣ်လုၢ်နိဒံးဘၣ်နၤနီၤ, တအီၣ်လုၢ်ထံတအီၣ်လုၢ်နိဒံးဘၣ်နီၤ, သုသ့ၣ်သၢဂၤန့ၣ် ဘ့ၣ်လီၤဝဲဒၣ်ကူကၤဒီးလဲၤကၠီပျီလၢနီၤ, ဘၣ်ဒီးတၢ်လၢခံတၢ်လၢညါဒီးပှၤကူပှၤသိးဒုးနီၤ တအိၣ်အါယဲဘၣ်ဒီး ကွၢ်လီၤသးမဲာ်န့ၣ်နီၤ ပှၤတဲလီၤသး နတၢ်ဒိၣ်ယၤတၢ်ဒိၣ်နီၤ ပှၤ တကၠိဖိဒီးတဲလီၤသးဝံၤတဘျီညါန့ၣ်ဒီး အဝဲအီၣ်လုၢ်ဝဲဒၣ်ထံန့ၣ်, အီၣ်လုၢ်ထံဝံၤတဘျီညါန့ၣ် မ့ၢ်ဘၣ်ဃးလၢနတဲ အပုၢ်တဒါန့ၣ်ဟဲဃီၤလံနီၤ, အပုၢ်တဒါန့ၣ် ဟဲဃီၤဟဲကိးဝဲ ဝ့ၢ်နီၤ, ဝ့ၢ်နီၤ, ပှၤတထံၣ်ညါန့ၣ် နီၢ်သၢ အနီၢ်ခံဂၤန့ၣ် တၢ်ကိးဆၢဒီးဘၣ်လဲၣ်နပုၢ်ဒါတဲဝဲ, ပှၤအံၤ တဲဝဲဒီးသုအီၣ်လုၢ်ထံအီၣ်လုၢ်နိဝံၤလံဧါတဲဝဲ, ဒီးအီၣ်လုၢ်ထံဝံၤဝဲတဲဝဲ အီၣ်လုၢ်ထံဝံၤခါန့ၣ်လဲၣ်, အပှၤအံၤ တဲဝဲပုၢ်တဒါနဟဲမုၢ်ကီးဒီးနထံၣ်ဒီးတၢ်မံၤမံၤလံတဲဝဲ, အလါအံၤ ပထံၣ်တၢ်နီတမံၤဝဲလဲၣ်နနီၤ ဒီးပဟဲပိာ်ကၠိနၤတုၤခါလၢ်, ပှၤတဲဝဲ ဘၣ်ထံၣ်တၢ်တမံၤနၤ နဘၣ်တဲလံနီၤရ့ၣ်တဲဝဲ, တဲနီတမံၤတီတဲဝဲ ဒီးကဘၣ်တဲဒီးနၤမတၤဒုလဲၣ်နၤတဲဝဲ ဘၣ်တဲနၤတီတီဒီး ဘၣ်တဲဒီးယမတၤဒုဂ့ၢ်ကျိၤလဲၣ်နၤတဲဝဲ, အပှၤတဲလံနီၤရ့ၣ် နမ့ၢ်တဲနီတပှၢ်တၢၢ်န့ၣ် ခဲမဟါဒီးနီဒီးကဒုးအီၣ်နၤဘၣ်ဃးလၢတၢ်အီၣ်ဝံတၢ်အီၣ်ဆၢလီၤတဲဝဲ, ဒီးတထံၣ်ညါဒီး ပှၤခလိာ်ဒီးဝဲကနၣ်ထံယါလံ, မ့ၢ်တပှၢ်တၢၢ်ယၤနီၤတဲဝဲ အလါမ့ၢ်ဝဲဒီး တဲဝဲမ့ၢ်ဝဲမ့ၢ်ဝဲ, မ့မ့ၢ်ဒုးဂ့ၤလံတဲဝဲ, ဒီးမုၢ်ကီးဒီးယဟဲဃီၤဒီးဘၣ်လၢသုအီၣ်လုၢ်ထံဒီး အိၣ်ဝဲသုကွၢ်လီၤသးသုမဲာ်သၢခံဂၤန့ၣ် တဲဝဲ နၤတၢ်ဒိၣ်ယၤတၢ်ဒိၣ်ဒီး အိၣ်မးသုတဲလီၤသး ကန့ၣ်မ့ၢ်တဲဝဲ တဘၣ်တၢ်နီတမံၤဘၣ်, မ့မ့ၢ်ယၤန့ၣ်နီၤ ပ့ၤဃာ်နထးခိၣ်မ့ၢ်န့ၢ်အီၤပုၢ်ဒါဧၢ, နပ့ၤဃာ်နထးခိၣ်မ့ၢ်တန့ၢ်ဘၣ်ဒီးနီဒီးနီၤ တဒုးအီၣ်နၤတၢ်အီၣ်ဝံတၢ်အီၣ်ဆၢဘၣ်, နပ့ၤဃာ်နထးခိၣ်မ့ၢ်န့ၢ်န့ၣ် ဒီးနီဒီးနီၤ ကဒုးအီၣ်နၤလၢဘၣ်ဃးလၢတၢ်အီၣ်ဝံတၢ်အီၣ်ဆၢလီၤ, တလိၣ်ဘၣ်တလိၣ်ဘၣ် နီဒီးမ့ၢ်ကအိၣ်ခိးယၤတကၠိဖိယဲဒီးနီၤ ယကအီလုၢ်ထံအီလုၢ်နိမ့ၢ်ဝဲဒီးပက့ၤဃီဒ်သိးတဲဝဲ, အဝဲဒီးနီၤ မ့ၢ်ဘၣ်က့ၤတက့ၢ်ယၤနီၤ တထံၣ်ညါန့ၣ် ဒ်သိးလၢနတဲအပုၢ်တဒါပှၤခလိာ်တၢ်န့ၣ်နီၤ ဝဲအီလုၢ်ထံအီလုၢ်နိတဝံၤလံ, အီလုၢ်ထံအီလုၢ်နိဝံၤတဘျီညါန့ၣ် ဝဲတဲဒၣ်လၢအနီၢ်ခံဂၤန့ၣ် ကဲ ပက့ၤတခီနီၤနီၤ, အဝဲက့ၤဝဲဒၣ်န့ၣ် အဝဲက့ၤက့ၤက့ၤတဖျၢၣ်ဖိန့ၣ် ဒီးဝဲက့ၤတုၤလၢအဒၢးန့ၣ်, တုၤလၢဝဲက့ၤတုၤလၢအဒၢး က့ၤအိၣ်ဝဲဒၣ်တကၠိဖိနီၤ ပှၤပၢ်ဒုးဟဲက့ၤလံနီၤ, အပၢ်ဟဲက့ၤတုၤတထံၣ်ညါန့ၣ် ကဲဖိသဒါ အိၣ်ခိးတကၠိဖိနီၤ ပၢ်ဒီးနီၤ ကဖီအီၣ်ဝံၤနၤလၢ ဘၣ်ဃးလၢဆီဖါကိၢ်ကိးတဘ့ၣ်နၤ, ပၢ်အိၣ်ခိးနၤလၢမုၢ်ဂီၤလံ တဲဝဲ တထံၣ်နဟဲက့ၤပၢထီၣ်နီတဘျီလၢ နဘၣ်ဖီဝဲဒီးတဲဝဲ နမ့ၢ်တဖီဘၣ်ဒုးနသ့ၣ်ညါလီၤမ့ၢ်ဧါ, ပၢ်သ့ၣ်ညါလံ ပၢ်သ့ၣ်ညါလံ ပၢ်မ့ၢ်တဖီဘၣ်န့ၣ် အပၢ်တဖီဘၣ်ဒီးပၢ်အိၣ်ဘူးဝဲလဲၣ်တဲဝဲ, ပှၤတဘျီညါန့ၣ် ဝဲတဲဒၣ်မါန့ၣ် ပှၤမုၢ်ပှၢ်တဲဝဲ, လဲၤလီၤဖီၣ်တဆီဖးလၢကိၢ်ကိၤဖးဒိၣ်တဘ့ၣ်ယကဖီဂုာ်လၢယဖိသဒါဒံး, ယဖိသဒါန့ၣ်နီၤ တအီၣ်ဘၣ်ဘၣ်ဃးလၢကသူဟီၣ်ဘီၣ်အဒုးဖးယံာ်လံဒီး ကစၢ်ဒုးနီၤ ပှၢ် အိၣ်တ့ၢ်က့ၤဃံတဘ့ၣ်ယၤဒုးဆူၣ်နၤလၢ ယကကွံဘီၣ်ဒီးနီၤ, ယကကွံဘီၣ်ဒီးနီတစဲးပှဲၤနၤတဲဝဲ မ့မ့ၢ်လၢနတဲအမါန့ၣ်ဟီန့ၣ် တမၤဃၢခိၣ်တမၤဃၢခံယဘၣ်နီၤ, အဝဲဟူးထီၣ်ဒီးနီၤ ဝဲလဲၤလီၤဝဲဒၣ်လၢ ဒီးဖါလၢ်ဒီးပှၢ်နီၤ, ဝဲဖျီၣ်ပာ်ဝဲဒၣ်ဒီးဆီဖါကိၢ်ကိၤဒုးဖးဒိၣ်တဘ့ၣ်ယဲနီၤ, တထံၣ်ညါန့ၣ် ဝဲဟဲက့ၤထီၣ်ကၠီၤဒၣ်လၢ ဒီးပဝီန့ၣ် ဝဲဟ့ၣ်လီၤဝဲဒၣ်အဝၤန့ၣ်, အဝၤန့ၣ်နီၤ ကဲသံဝဲဒၣ်ဝံတဘျီညါန့ၣ်နီၤ, ပှၢ်နီၤ ဒီလီၤ တိၢ်လီၤမိၢ်ဂံၢ်အုၣ်သၣ်ဝံတဘျီညါန့ၣ် ဒီးဖီထီၣ်န့ၢ်ဝဲဒၣ်နတဲဖိသဒါလံနီၤ. ဖီထီၣ်ဝဲဒၣ်ဖဲန့ၣ်ဒုး ကအိၣ်ညီတဖျၢၣ်ဖိယဲနီၤ, ကအိၣ်ညီတဖျၢၣ်ဖိန့ၣ် ဒီးဖီဝဲဒၣ်ဒုးဝံၤ, တုၤလၢဖီဝဲဒၣ်ဝံၤတဘျီညါန့ၣ်နီၤ ကဲ, အဒုးတဲဝဲဖိမုၣ်ဖိခွါဖိဒါသ့ၣ်ဧၢ တဲဝဲအီၣ်မ့ၤအီထံတခီနီၤ, ပှၤတဘျီညါန့ၣ် ခွဲးလီၤအီၣ်မ့ၤခွဲးလီၤအီထံဝံၤတဘျီညါန့ၣ်နီၤ ပှၢ်အဖိသဒါဒုးနီၤ တဘျၢၣ်ကသူဘၣ်နီၤ အိၣ်ခိးဒၣ်လၢ အပၢ်ဒီးအမိၢ်ဒီး အနီၢ်ခံဂၤန့ၣ် ဘျၢၣ်န့ၢ်အီၤန့ၣ်နီၤ အပၢ်န့ၣ် ဘျၢၣ်န့ၢ်ဝဲဒၣ်လၢ တဲအကံၣ်ဒုၣ်တပၤနီၤ, မ့ၢ်ဝံၤဒီးန့ၣ် အမိၢ်န့ၣ်ဘျၢၣ်န့ၢ်အကံၣ်ဒုၣ်တပၤဝ့ၢ်နီၤ, မ့မ့ၢ်လၢနတဲပှၤခလိာ်လၢသဒါဆိကမိၣ်န့ၣ် အဝဲဒုးယအီၣ်ကးကးနီၤ, တၢ်ဆီတဘ့ၣ်န့ၣ်နီၤ ကံၣ်ဒုၣ်အီၣ်ခံပၤဒီး အိၣ်တ့ၢ်က့ၤလၢကံၣ်ဒုၣ်ဖိဒံးဆ့ဖိကျါန့ၣ် ပှၢ်အနီၢ်ခံဂၤန့ၣ် ဘျၢၣ်ထီၣ်န့ၢ်အီၤလၢကၠီနီၤ, ပှၢ်တဘျီညါန့ၣ် ပှၤခလိာ်လၢဒီးအီၣ်အယၤယၤနီၤ, အဝဲအီၣ်အီၣ်နီၤ အီၣ်ဝဲဒၣ်ဖဲန့ၣ်တဖျၢၣ်ဖိန့ၣ်နီၤ အီၣ်မ့ၤအီထံဒံးဘျဲၣ်နီၤ, ဝဲအီၣ်မ့ၤဝဲအီထံဝံၤတဘျီညါန့ၣ် ဝဲက့ၤဆ့ၣ်နီၤဝဲဒၣ်လၢ နတဲတၢ်ကၠီနီၢ်ခိၣ်န့ၣ်နီၤ, ဝဲက့ၤဆ့ၣ်နီၤဝဲဒၣ်လၢတၢ်ကၠီနီၢ်ခိၣ်န့ၣ်နီၤ ပှၢ်နီၤ ဝဲခဲလီၤဝဲအမဲာ်န့ၣ် ကြဲးကြဲးကြဲးနီၤ, ဝဲခဲလီၤမဲာ်ဝံၤတဖျၢၣ်ဖိန့ၣ်နီၤ ပှၢ်တဲဝဲတၢ်ဒုး ဆီကံၣ်ဒုၣ်ဒီးအီၣ်ဖးဝံညါမုၢ် တဲဝဲတၢ်ဒုး ပှၢ်တၢ်ဒုး ယၤဒုးယမ့ၢ်တတဲဘၣ်ဒံးဘၣ်ဒီးဒုး ယအိၣ်ဘၣ်သ့အိၣ်ဘၣ်ကဲလဲၣ်နီၤ, ပှၢ်လၢန့ၣ်ဟီဒုး နတဲအမိၢ်ဒီးပၢ်ဒုးအီၣ်မ့ၤအီထံတဝံၤဒံးနီၤ, တဖျၢၣ်ဖိန့ၣ် ဝဲအီၣ်မ့ၤအီထံတဝံၤနီၤ ပှၢ်တဲဝဲ ယပၢ်တၢ်တဲဝဲ ပှၢ်ယလဲၤဒ်တဲဝဲ ပှၢ်ဝဲတၢ်ဒၣ်ဝဲပနၢ်ခံတဒုဒုဒီး ဒီးလၢယမိၢ်တၢ်တဲဝဲ ပှၢ်ဒီးယဟးက့ၤဒီးတဲဝဲ ဒီးဝဲကွၢ်လီၤဒီးကပီၤလုၢ်ကးတဘ့ၣ်န့ၣ်နီၤတဲဝဲ, မ့ၢ်လၢယနီၢ်ခံဂၤဒီး လဲၤအီၣ်လုၢ်ထံအီၤန့ၣ် တဲဝဲနၤတၢ်ဒိၣ်ယၤတၢ်ဒိၣ်, ပှၢ်လၢနတဲဝဲတဲထီၣ်ဝဲဒၣ်ကတၢၢ်န့ၣ်နီၤ ပှၢ်အမိၢ်ဒီးအပၢ်ဒီးအနီၢ်န့ၣ်နီၤ တထံၣ်ညါန့ၣ်နီၤ ပလူတီဖိတီဝဲဒၣ်လၢ နတဲပှၤခလိာ်လၢနီၤ လူတီဖိတီဝဲဒၣ်ပှၤခလိာ်န့ၣ်နီၤ ပှၤခလိာ်လၢနတဲတလီၤလၢဃီလၢၤဘၣ်နီၤ ကနၣ်ဝဲဒၣ်ကျဲလိၤဖဲန့ၣ်ဝဲန့ၣ်နီၤ ပှၤဖူလီၤဝဲဖဲန့ၣ်အတၢ်အူနီၤ ပစံၣ်ဖးထီဝဲဒၣ်တထံၣ်န့ၣ်နီၤ စံၣ်တစံၣ်ပှၢ် လၢန့ၣ်ဟီဒုးနတဲ အမိၢ်ဒီးအပၢ်ဒီးအနီၢ်သးပှၢ်နီၤ နၤဒုးနီၤ ယဟ့ၣ်အီၣ်နတၢ်ဝံၤဒုးန့ၣ် ကးဟီမုၢ် နဟးက့ၤမ့ၢ်ဘူၣ်နဟးက့ၤတထံၣ်နီၤ တဲဝဲဒၣ်ဖိသဒါန့ၣ် ဟးက့ၤမ့ၢ်ဘူၣ်ဟးက့ၤဟီတဲဝဲ နဟးက့ၤဒုးနီၤ ဝဲဒုးနီၤ ယပာ်နသံနီၤ ပှၢ်မ့မ့ၢ်လၢတဲ အဖိသဒါပှၤခလိာ်ဒီးန့ၣ် ဒီးဝဲစံၣ်ဝဲဒၣ်န့ၣ် အဝဲစံၣ်တစံၣ် စံၣ်တစံၣ်နီၤ ဝဲလဲၤစံၣ်ဒၣ်လၢ နတဲလၢအဖံအိၣ်န့ၣ် ဝဲလဲၤစံၣ်ဝဲဒၣ်လၢအဖံအိၣ်န့ၣ်ဒီး အဝဲကသးဃိကသးဃယါဂဲၤ ဂဲၤဂဲၤနီၤ ပှၤဒီးဖံကးဒီး နဘၣ်ဒီးယတၢ်မနုၤလဲၣ်နၤတၢ်လံ တမ့ၢ်ဘၣ်အံၤ တဲဝဲဒီးယမိၢ်ဒီးယပၢ်ခံဂၤဒီးလူၤတီၢ်ပသးယၤဒ်ဖံဧၢနီၤ ဂ့ၤလၢစံၣ်ချ့တဲဝဲ ဂ့ၤလၢပညါဘီၣ်ပစံၣ်ချ့ တဲဝဲ ပစံၣ်မ့ၢ်တချ့ဒီးပှၤပတီၢ်ယၤယသံအဖံတဲဝဲ ဒီးနမိၢ်နပၢ်ခံဂၤဒီး ဘၣ်ဒီးယတၢ်မနုၤလဲၣ် အိၣ်ဒီးဘၣ်လူၤတီၢ်ဒီးနၤတဘၢဘၢတဲဝဲ ဒီးသးတသ့ၣ်ညါယဘၣ်ဒီးဖံတဲဝဲ သးမိၢ်ဒီးသးပၢ်ခံဂၤဒီး မ့ၢ်အသူၣ်လိၣ်သးလိၣ်ဒ်လဲၣ် ဘၣ်လူၤတီၢ်ပသ့ၣ်မၤယၤရၤဒီး တမၤဘၣ်သုသ့ၣ်တၢ်နီတမံၤ ကဲ မ့တမံၤမ့တမံၤန့ၣ် နမိၢ်နပၢ်သ့ၣ်တဖၣ်က့ၤအိၣ်ဒီးအီၤလၢတဂ့ၤ နအိၣ်ဒီးဖံဖဲအံၤနီၤ တဲဝဲတဘၣ်တၢ်နီတမံၤဘၣ် နမ့ၢ်အိၣ်ဒီးဖံဖဲ တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ နတဲ ပှၤခလိာ်ဒီးန့ၣ်နီၤ ဝဲအိၣ်ဝဲဒၣ်ဒီးနတဲဒၣ်ဖံဖဲန့ၣ်နီၤ အိၣ်ဝဲဒၣ်ဒီးဖံဖဲန့ၣ်နီၤ တနံၤသီသီနီၤ တနံၤသီသီဘၣ်တနံၤန့ၣ် အဖံတဲပှၢ်တဲဝဲတၢ်လံဧၢနီၤ ဖံကွၢ်နၤဒုးနရၤဒုးနလီၤဃူနလီၤဃဲၤ နဖျါမၤဘီငံၣ်ဘီငဲၢ်ရၤလဲၣ်နၤတၢ်ဒုး ပှၤတၢ်ဒုးမ့ၢ်တၢ်အီၣ်လီၤနၤတမံၤမံၤဟီဧါနၤ ပှၤဝဲတဲဃီဒၣ်ဖံန့ၣ် ယသ့ၣ်ညါဝဲလဲၣ်ဖံ ယဒၣ်မ့ၢ်မတၤဒုးအီၣ်လံအီၣ်လီၤယၤဒုးသးတကျၢၤဘၣ်နီၤ အဖံန့ၣ် တၢ်တဲအီၤကဲ မ့တမံၤမ့တမံၤန့ၣ် ဖံဒုးကလဲၤကၢ်နၤလၢ ဘၣ်ဃးလၢသရၣ်ဒ် ဒီးဖဲသဝီပူၤဒုးတရူးသရၣ်ဒုးအိၣ်မးတဲဝဲ ဒီးနီၤ ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢ တဲပှၤခလိာ်အဖံန့ၣ်နီၤ ပှၤခလိာ်အဖံန့ၣ်နီၤ ဝဲလဲၤလီၤဝဲဒၣ်လၢ နတဲသဝီခၢၣ်သးပူၤန့ၣ် ဝဲလဲၤလီၤဝဲဒၣ်လၢသဝီခၢၣ်သးပူၤန့ၣ် ဒီးဝဲလဲၤကးတၢ်တမ့ၢ်ဘၣ်အံၤ ဒီးဘၣ်ဃးလၢနီၤ ပှၤတဲဝဲတရူးသရၣ်ဒီး အဒိးတၢ်ဒုး မ့ၢ်အဒိးအိၣ်လိၤဖဲလဲၣ်တဲဝဲ သးဝဲဒၣ်ဒုးသးတဟဲလီၤဘၣ်လၢသဝီပူၤဒီးဖးယံာ်လံတဲဝဲ ဒီးဘၣ်ဃးလၢအဒိးလီၢ်နီၤ သုလဲၤဟ့ၣ်န့ၢ်ယၤဒုးကသ့ယၤဒီး ဒီးပှၤတဲအီၤဒီးပလဲၤဟ့ၣ်န့ၢ်နၤသ့ဝဲဒီး ဒီးအဒိးဒုးအိၣ်မးဖဲလီၤမၢဖံဧၢနီၤ တဘျီညါန့ၣ် ပှၤလဲၤဆှၢဝဲဒၣ်နတဲပှၤခလိာ်ဒီးနဖံန့ၣ်လၢ နတဲသရၣ်ဒၢးန့ၣ် ပှၤလဲၤဆှၢဝဲဒၣ်လၢသရၣ်ဒီးတဘျီညါန့ၣ် ဒီးသရၣ်တဲအီၤဒီး ဘၣ်ဒီးယတၢ်မနုၤလဲၣ်နၤဖံ တဲဝဲ, ပှၤတဒံးဘၣ်ဂၤဘၣ်အံၤ တဲဝဲ တဲဝဲဖိဒိၣ်နီၤ ပှၤဒီးယလံၤတၢ်ဒုနီၤ အိၣ်ဘၣ်ဖျါညါဃဲၤပဲဘီသံဘီငဲၢ်ဒီး မ့ၢ်တၢ်အီၣ်လီၤတမံၤမံၤဟီ ယဆိကမိၣ်လၢနီၤ ယကမၢနအံၤနကါန့ၣ်ယၤနီတစဲးဖိနၤ တဲဝဲ, ဒီးဘၣ်ဒွးဘၣ်ကါန့ၢ်ဒီးနၤကါလဲၣ်နၤ တဲဝဲ ဒီးပကျၢၤဝဲလဲၣ် ဒီးအိၣ်လၢနဒွးနကါပၠးန့ၣ် တဲဝဲ, ပှၤတထံၣ်ညါန့ၣ်နီၤ သရၣ်န့ၣ်ဒီးတၢ်ဒွးန့ၢ်အီၤတၢ်ကါန့ၢ်အီၤလံနီၤ, တၢ်ကါန့ၢ်အီၤဖဲန့ၣ်ဒုး အိၣ်ညီတဖၠၣ်ဖိယဲနီၤ အိၣ်ညီတဖၠၣ်ဖိဝံၤတဘျီညါန့ၣ် ဒ်သိးလၢ နတဲသရၣ်န့ၣ် တၢ်တဲအီၤ, တဲဝဲဖံဧၢနီၤ နလံၤခွါတၢ်နီၤ တၢ်အီၣ်လီၤဒုးအိၣ်နီၤ, နကဘၣ်ဂဲၤလီၤဒၣ်က့ၤလၢနီၤ နဆီဖးကိၢ်ကိၢ်န့ၣ်တဘ့ၣ် တဲဝဲ, ဒီးတဲဝဲမ့ၢ်ဘၣ်ဂဲၤလီၤဒီးဂဲၤလီၤယၤနီၤ တလိၣ်တၢ်နီတမံၤဘၣ်, ဒ်သိးလၢနဂဲၤလီၤမ့ၢ်ဝံၤတဘျီညါန့ၣ်နီၤ အတၢ်ဒုးဘျါလီၤနီၤ, တဘၣ်တၢ်နီတမံၤလၢၤဘၣ် တဲဝဲ, ဒီးတဲဝဲဒီးမ့မ့ၢ်ကါန့ၣ်ဒီးကါန့ၣ်ယၤနီၤ, ပှၤတထံၣ်ညါန့ၣ် တရူးသရၣ်ဒုးနီၤ ဒွးန့ၢ်ဘၣ်ဃးလၢ နတဲဖံ နတဲပှၤခလိာ်အဖံယၤဒုးဝံၤလံနီၤ, ဒွးန့ၢ်ဝဲဒၣ်ဝံၤတဘျီညါန့ၣ်နီၤ မ့ၢ်ဘၣ်ဃးလၢပှၤခလိာ်အဖံယၤန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢကစၢ်ဒၢးကစၢ်လီၤန့ၣ်, တုၤလၢဝဲဟးက့ၤတုၤလၢကစၢ်ဒၢးကစၢ်လီၤတဘျီညါန့ၣ်နီၤ အလံၤန့ၣ်တၢ်စး, ဒီးဖံဒီးတမ့ၢ်ဘၣ်ဒီး နလဲၤလၢတရူးသရၣ်အိၣ်ဒီးတဲဒီးနၤကါလဲၣ်နၤ, ပှၤနီၤ သရၣ်ဒုးတဲယၤဒုးအလီၤတိၢ်လီၤဆီတအိၣ်ဘၣ်အံၤ တၢ်လံၤတဲဝဲ, သရၣ်န့ၣ် တဲမ့ၢ်ယၤလၢနီၤ ယကဘၣ်ဂဲၤလီၤနၤလၢ ယဆီဖးကိၢ်ကိၢ်တဘ့ၣ်, တလိၣ်ဘၣ် ဖံဒုးနီၤ ဆီဖးကိၢ်ကိၢ်ဒုးအိၣ်တဘ့ၣ်ယဲၢ်တဲဝဲ, လၢခဲမုၢ်ဆ့ၣ်န့ၣ် ဒီးဖံဒုးနီၤကဂဲၤလီၤနၤ, ဒီးဖံကွၢ်လၢနၤလီၤတဲဝဲ, နမ့ၢ်ဂဲၤလီၤဒီးဂဲၤလီၤနီၤ, ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢနတဲပှၤခလိာ်အဖံတၢ်န့ၣ်ဟီဒုးနီၤ, အဝဲဟးထီၣ်ဒုးဂီၤမးနီၤ, ဝဲဟးထီၣ်ဒုးဂီၤမး ဝဲဟးထီၣ်တဘျီညါန့ၣ်နီၤ ဝဲကဲသံဝဲအဆီတဘ့ၣ်နီၤ ဝဲချီထီၣ်ဝဲဒၣ်ဒုးနတဲ ဝံၤကကနးနးလံနီၤ, လၢမုၢ်ဝါလါဝါန့ၣ် ဝဲကိးဂဲၤဆၢထၢၣ်ဝဲဒၣ်လၢ နတဲအလံၤပှၤခလိာ်တၢ်န့ၣ်, ဝဲကိးဂဲၤဆၢထၢၣ်ဝဲဒၣ်အလံၤပှၤခလိာ်တၢ်န့ၣ်, တကၠိဖိန့ၣ် အလံၤပှၤခလိာ်တဂၤန့ၣ်နီၤ တၢ်ဂဲၤဆၢထၢၣ်လံ, ပှၤတထံၣ်ညါန့ၣ် လၢအတၢ်ဂဲၤဆၢထၢၣ်တဘျီညါဝဲန့ၣ် မ့ၢ်ဘၣ်ဃးလၢနတဲဒ်သိး အဖံအီၤန့ၣ် တၢ်ကံၣ်က့ၤဝဲဒၣ်အစုန့ၣ် တၢ်ဂဲၤလီၤလံနီၤ, ပှၤနီၤအဖံနီၤ ကံၣ်န့ၢ်အလံၤစုဂဲၤလီၤ ပှၤဘၣ်ဒီးတဆ့ၣ်နီၤဒုးနီၤ, တပြံးခိၣ်တပြံးခံယံာ်ဘၣ်နီၤ ဆ့ၣ်နီၤဝဲပှၤနီၤ, ဆ့ၣ်နီၤဝဲဒၣ်အီကဘီယၤန့ၣ်နီၤ, ပှၤနီၤ မ့မ့ၢ်လၢ အလံၤပှၤခလိာ်တၢ်န့ၣ် ဘၣ်ဒီးပှၤတကျံးပှၤတပျးကျိၤတပျးကျဲယံာ်ဘၣ်နီၤ, ဘၣ်လၢနတဲပှၤခလိာ်န့ၣ်, ဝဲတဲဒၣ်ဖံန့ၣ် ဖံဧၢ တဲဝဲ, နကပီၤလုၢ်ဖျါထီၣ်ဟဲ တဲဝဲမၤဘၢအီၤဟဲ ဖံဧၢ နကပီၤလုၢ်န့ၣ်ဖျါထီၣ်ဟဲ မၤဘၢအီၤဟဲ တဲဝဲ, ပှၤတဘျီညါန့ၣ် ဝဲတဲဝဲဒၣ်အဖံန့ၣ်ဒီးခံဝီသၢဝီန့ၣ်ဒီး, အဖံန့ၣ်လၢန့ၣ်န့ၣ်နီၤ ဂဲၤလီၤတဝံၤဒီး, တဝံၤဘၣ်တဘျီညါန့ၣ် ပှၤခလိာ်တၢ်န့ၣ်နီၤ ပန့ၢ်ထီၣ်ဝဲဒၣ်နတဲ ပှၤပန့ၢ်ထီၣ်ဝဲဒၣ်နတဲဆီကံဒ်န့ၣ်နီၤ ပဖီၣ်တီတီနတဲဖံတၢ်န့ၣ်, ပှၤတဘျီညါန့ၣ်နီၤ ပှၤအဖံန့ၣ်နီၤ ဝံဒိၣ်ကံ ပှၤဖံန့ၣ်နီၤ သူၣ်ပှံဒီးသးပှံဒီးနီၤ, အဖံန့ၣ်နီၤ မၤန့ၢ်ဝဲဒၣ်ဒီနီၣ်ဒိကွၢ်န့ၣ် ပတဒးဝဲတီတီနတဲ နတဲခိၣ်သၣ်ဃံန့ၣ် သီမးကျီ, ပှၤ မ့ၢ်ဘၣ်ဃးလၢပှၤခလိာ်န့ၣ် ဝဲဖုလဲၤယီၤခိၣ်သၣ်ဃံန့ၣ်နီၤ ပှၤလၢနၤဒီးဖံကိၢ်လိာ်ဒီး ဖံတီယၤကမၤသ့ဝံၤနၤဒ် တဲဝဲနၤရၤဒီးပမၤနၤလၢအဂ့ၤဝါဒီး နဟူးထီၣ်ဟူးထီၣ်နတပအံၤနတကၠီဘၣ်ဟီနီၤ, ပှၤတဘျီညါန့ၣ် ပှၤခလိာ်တၢ်န့ၣ် ပဖူလီၤဝဲဒၣ်ဖဲန့ၣ်တၢ်နီၤ, ပစံၣ်ဖးထီဝဲဒၣ်န့ၣ်နီၤ စံၣ်တစံၣ်နီၤ စံၣ်တစံၣ်ပှၤအံၤ တၢ်မၤတခီနီၤ, ဝဲစံၣ်စံၣ်ဝဲလီၤဘှံးဒၣ်အံၤနီၤ တၢ်ဒုးပှၤ က့ၤလၢဖံအိၣ်ဒီးက့ၤတဘူၣ်လၢၤဘၣ်, တဲဝဲက့ၤလၢမိၢ်ဒီးနီၤ က့ၤတဘူၣ်လၢၤဘၣ်ဝဲန့ၣ်, မ့ၢ်က့ၤဒုးနီၤ ပှၤမၤသံယၤတီတီ တၢ်ဒုးနီၤ မ့ၢ်ယကဘၣ်လဲၤအိၣ် ယကဘၣ်က့ၤအိၣ်က့ၤဖဲလဲၣ်နီၤ ဝဲတယာ်တၢ်ခိၣ်တၢ်ခံတဘၣ်လၢၤဘၣ်, နတဲ ဘၣ်ဃးလၢပှၤခလိာ်တၢ်န့ၣ်နီၤ, တဘျီညါန့ၣ်ဒုးနီၤ ဝဲထွဲနီၤ ဝဲထွဲနုာ်လီၤပှၢ်ဖးဒိၣ်ပူၤအသ့ၣ်ညါလၢၤဘၣ်နီၤ, တအီၣ်ဘၣ်မဲာ်တအီၣ်ဘၣ်ထံဘၣ်, တဘျီညါန့ၣ် ဝဲထွဲထွဲထွဲနီၤ, ဝဲလဲၤတိၢ်ဝဲဒၣ်လၢ နတဲပှၤတဝီဖဲန့ၣ်တဖျၢၣ်အံၤ ဝဲလဲၤတိၢ်ဝဲဒၣ်လၢပှၤတဝီဖဲန့ၣ်တဖျၢၣ်န့ၣ်နီၤ ဝဲကွၢ်စူၣ်ကွၢ်လ့ၤဒၣ်ဖဲန့ၣ်နီၤ ဝဲကနုာ်လီၤလၢပှၤဒူပူၤပှၤတဝီပူၤဧါဒီး အဝဲနုာ်လီၤဝဲဒၣ်ဒုးတဘူၣ်ယဲၢ်ဘၣ် တၢ်ဒုးပှၤ လီၤဘဲအီၣ်မ့ၤလီၤဘဲအီၣ်ထံဒုးဖးဒိၣ်ဝဲတဲဝဲ, ကလဲၤနုာ်လီၤဒ်သိးလၢပှၤဟံၣ်လၢပှၤဃီဒုးနီၤ လဲၤဒုးတဘူၣ်ဘၣ်နီၤ ဘၣ်မၤဒီးဒ်လဲၣ်နီၤ အဝဲဟးစၢ်ဒၣ်ဖဲ ဒူဃၢၤတဝီဃၢၤဖဲန့ၣ်နီၤ အဝဲဟးစၢ်ဟးစၢ်တပျၢ်ဖိပှၢ် တၢ်ဒုးနီၤ တကျိးပျုၤသံလၢၤဘၣ်တဲဝဲ, ဟးစၢ်လဲၤလိာ်ပံသ့ၣ်နီၤ တမ့ၢ်လၢပှၤကိးအီၣ်ပှၤမ့ၤထံနီတဂၤဘၣ်နီၤ တဘျီညါန့ၣ် ဝဲထွဲဒီးဝဲဒၣ်န့ၣ်, အဝဲထွဲထွဲထွဲနီၤ ဝဲလဲၤဒီးဝဲဒၣ်ဖဲန့ၣ်တကုးဖိဒီးနီၤ, ဝဲလဲၤဒီးဝဲဒၣ်ဖဲန့ၣ်တကုးဖိန့ၣ် အိၣ်ဒီးဒီးနတဲပှၤမၤအီၣ်ခုး ပှၤမၤအီၣ်သံအိၣ်ဒီးဖဲန့ၣ် ဒီမါဝၤခံဂၤယဲနီၤ, ဘၣ်ဃးလၢမၤအီၣ်ဝဲဒၣ်နတဲ အဃုာ်တဘ့ၣ်န့ၣ်ဒုးနီၤ ဖးလဲၢ်ဖးထီယဲနီၤ ဃုာ်တဘ့ၣ်န့ၣ် ပှၢ် အိၣ်ဝဲကွၢ်ကၠိဒၣ်န့ၣ်နီၤ, အဝဲကွၢ်ကၠိကွၢ်ကၠိဒီးအိၣ်ဒီးလၢပှၤဒဲတဖျၢၣ် အိၣ်ဒီးလၢပှၤဒဲတဖျၢၣ်န့ၣ်တၢ်ဒီး ကဘၣ်လဲၤအိၣ်ဘှံးအိၣ်သါညီလၢပှၤဒဲပူၤနီတထံၣ်ဧါဒီးနီၤ, ဝဲဟးထီၣ်ဝဲဒၣ်န့ၣ်ဒုးဝဲလဲၤဝဲဒၣ်လီၤ. အဝဲလဲၤလဲၤဒီးဝဲကွၢ်လၢဒဲပူၤဒီးနီၤ, ဝဲလဲၤကိးဒၣ် ဝ့ၢ်မုၢ်ဂၤ, ဝ့ၢ်ဖါတံၢ်, ဝ့ၢ်မုၢ်ဂၤ, ဝ့ၢ်ဖါတံၢ်, ဝ့ၢ်ဒီး ကွၢ်ကၠိဒီးပှၤတကိးဆၢအီၤနီတဂၤကလဲၤနၤဒီး ပှၤဒဲတဖျၢၣ်နီၤ မ့ၢ်ကစူၤကစၢ်တအိၣ်ဘၣ်ဟီနၤကဲ, မ့တမံၤမ့တမံၤနီၤ ကထီၣ်ကွၢ်ညီလၢအဒဲပူၤတထံၣ်ဧါနီၤ. အဝဲဟးထီၣ်ဝဲဒၣ်နီၤ ဝဲလဲၤထီၣ်ဝဲဒၣ်လၢဒဲပှၤဒဲပူၤန့ၣ်, ဝဲလဲၤဟးထီၣ်ဝဲလဲၤထီၣ်ဝဲဒၣ်လၢပှၤဒဲပူၤန့ၣ်နီၤ, အဝဲကွၢ်ဝဲဒၣ်ဒီးပှၤကပၢၤနီၣ်ဒိ ပှၤဖီပှၤကသူဟီၣ်ဘီၣ်ဒုးအိၣ်နၤ, မ့ၢ်ဖိထံဖိတၢ်အီၣ်တၢ်အီဒုးအိၣ်နၤ, အ့ဟ့တဲဝဲ, ဒဲတဖျၢၣ်ဒုးနီၤ ကစၢ်ဒုးနီၤ တအိၣ်ဘၣ်ဒုးတသ့ဘၣ်, အကစၢ်ဒုးဘၣ်အိၣ်ဒၣ်ဟီ, အကစၢ်ဒုး ဘၣ်တဘၣ်ကလဲၤဖံးကလဲၤမၤတလိၣ်လိၣ်ဧါနီၤ, ပှၤဒဲပှၤခလိာ်ဒိၣ်ဆိကမိၣ်လီၤဝဲဒၣ် ဝဲအိၣ်ဖဲန့ၣ်တဖျၢၣ်န့ၣ် ဒ်သိးလၢနတဲ မုၢ်ဂၤဒီးဖါတံၢ်ခံဂၤန့ၣ်ဒုးနီၤ ပှၤ အဝဲလဲၤကျီနီၣ်လၢနတဲလါဃုာ်ခိၣ်န့ၣ်နီၤ, ကျီနီၣ်ဝဲဒၣ်နတဲဒီမါဝၤခံဂၤန့ၣ်နီၤ, ကျီနီၣ်ဖဲန့ၣ်ဒုး ပှၤနီၤ တဖျၢၣ်ဖိန့ၣ်ဒုးနီၤ မုၢ်ထူၣ်လံနီၤ, တုၤလၢမုၢ်ထူၣ်တဘျီညါန့ၣ်နီၤ ပှၤ အဝဲဟးက့ၤလီၤလံ နတဲဒီမါဝၤခံဂၤန့ၣ်, ဟးက့ၤဟးက့ၤနီၤ တစ့ဖိန့ၣ်နီၤ, မ့ၢ်ဘၣ်ဃးလၢနတဲပှၤခလိာ် အဝဲကွၢ်ကၠိဝဲဒၣ်အ့ မုၢ်ဂၤဒီးဖါတံၢ်ခံဂၤဒီး ဝဲဟးက့ၤလီၤလံမး, မုၢ်ဂၤဒီးဖါတံၢ်ဒီး ဟးက့ၤလီၤလံ ယကဘၣ်စံၣ်အိၣ်ခိးသူၣ်ဖဲလဲၣ်ဒီးတၢ်ဒီး ယကြၢးဘၣ်ဘၣ် ယကြၢး ဒီးတဲဝဲ သးကဘၣ်စံၣ်အိၣ်ခိးသူၣ်ဖဲလဲၣ်နီၤ သးကြၢးဘၣ်ဘၣ်လဲၣ်နီၤ, ပှၤတဘျီညါန့ၣ်နီၤ ပှၤဟးက့ၤဘူးထီၣ်ဘူးထီၣ်ပှၤ မ့ၢ်လၢပှၤခလိာ်န့ၣ်နီၤ ဝဲထီၣ်စံၣ်အိၣ်ဒၣ်လၢနတဲတပှၢ်ဃိန့ၣ်, ဝဲထီၣ်စံၣ်အိၣ်ဒၣ်လၢနတဲတပှၢ်ဃိန့ၣ်နီၤ ပှၤတၢ်လၢညါဟီဒုးနီၤ အတက့ၢ်လၢနတဲပှၤမၤဒီးချီၣ်ဝံဘုတအိၣ်ယဲနီၤ, ပှၤတဲ မ့ၢ်ဘၣ်ဃးလၢပှၤခလိာ်ဒီးန့ၣ်နီၤ ဝဲထူတက့ၢ်ထီၣ်ညီသးဖဲန့ၣ်ဒုးဃဲနီၤ, ဝဲအိၣ်ညီဖဲန့ၣ်ဒုးနတဲကစုဒုနီၤ ဝဲသီၣ်တဘူၣ်သဲတဘူၣ်လၢၤဘၣ်နီၤ, ပှၤမ့ၢ်လၢတၢ်ဒီမါဝၤခံဂၤဒီးဟးက့ၤတုၤလံနီၤ, တၢ်တဲထီၣ်ဝဲတၢ်ဒီမါဝၤခံဂၤန့ၣ်ဒီး ပှၤအဒံၣ်အဖိဒုးတအိၣ်ယဘၣ်နီၤ, ဘၣ်ဒီးဒုးထီၣ်ပှၢ်နီၤ ထီၣ်ပှၢ်ဒီးဖးယံာ်လံနီၤ, ဟးက့ၤဝဲဒၣ်န့ၣ်ဒီး ပှၤတဘျီညါန့ၣ် တၢ်ဘှံးတၢ်တီၤသးယါဒီးနီၤ ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲန့ၣ်ဒုးဃဲနီၤ, ပှၤတဘျီညါန့ၣ်နီၤ ဒီမါဝၤခံဂၤန့ၣ်ဒုး တဲလိာ်သးဒီးနီၤ ကအီၣ်မ့ၤကအီထံဒီးနီၤ ပှၤ မ့မ့ၢ်လၢအဝၤတဟီဒုး မ့ၢ်ပှၤကညီတဂၤလၢနီၤ ပှၤဘၣ်ဒီးဒုး တၢ်မုာ်ဘၣ်လၢတၢ်ဒုးန့ၣ်ယါဒီးနီၤ ဝဲတဲဒၣ်မါန့ၣ် ပှၤတဲဝဲပှၤမုၢ်ပှၢ်ဧၢနီၤ တချုးလၢအီၣ်မ့ၤအီထံဒံးဘၣ်ဒီးတၢ်ဒီးနီၤ ဘၣ်မၤထီၣ်ဆိဂံၢ်ဘါတပဲာ်ဒီးတဲဝဲ ဒီးနကလဲၤမၤထီၣ်ဒီး နဂံၢ်နဘါဖဲလဲၣ်နၤတဲဝဲ အါလၢ်တဲဝဲ ဘၣ်မၤနီၣ်တရီဒီးတဲဝဲ အါလၢ်ပှၤဖုပှၢ် တၢ်ကိၢ်တၢ်ဂီၤ နမ့ၢ်ဟးထီၣ်န့ၣ် အီၣ်မ့ၤအီထံတခီတဲဝဲ အီၣ်မ့ၤအီထံဝံၤဒီးအိၣ်ဘှံးအိၣ်သါ ပှၤတဲဝဲတရီလဲၣ်တဲဝဲ ပှၤမုၢ်ပှၢ် တရီမ့ၢ်ဝဲဒီး ပှၤတဲဝဲအီၣ်မ့ၤအီထံအီၤတဲဝဲ ပှၤဝဲဃ့ဝဲဒၣ်အမါလဲၤလိၤနီၤ ဝဲဃ့ဃ့ဃ့ ပှၤတဘျီညါဝဲ အမါန့ၣ်ဒုးကနၣ်တကဲလၢၤဘၣ် ပှၤအမါဒီးသူၣ်လၢာ်သးလၢာ်ယံၤ တဲဝဲ မါဝဲ မါဝဲ ပှၤနတဂၤဒီးနဘံဘူဒီးတၢ်ကွံ ဒီးတၢ်ကိၢ်ဒီးတၢ်ဂီၤတဲဝဲ ပှၤ တဘျီညါန့ၣ် ဝဲပၢ်ဝဲဒၣ်အမါန့ၣ်လံ ဝဲပၢပှၤ ဝဲကွၢ်ဝဲဒၣ်အမါမဲာ် အ့ဟ့ဒီးတဲဝဲပှၤမုၢ်ပှၢ် တၢ်တခါဒီးလီၤကျီမးလီၤကျီ လီၤကျီမး ဒီးတဲဝဲဒီးတၢ်တခါဒီးအလီၤကျီရၤလံနၤတဲဝဲ အပှၤအံၤ ဒီးတဲဝဲဒီးမ့ၢ်လီၤကျီဒီး ဒီးတဲဝဲသ့လီၤမ့ၢ်အါဒီးတဲဝဲသ့လီၤဃုာ်ဒီးတဲဝဲဒီးဒဲဖျၢၣ်ခဲလၢာ် ပှၤ မ့မ့ၢ်လၢနတဲဖိသၣ်ဝဲခလိာ်ဒီးဝဲကနၣ်ထံဒၣ် အ့ တဲဝဲမုၢ်ဂၤဖါတံၢ်ဧၢ နအိၣ်ခိးအိၣ်ခိးအိၣ်ခိး တဲဝဲခါကန့ၣ်ဒုးသးအိၣ်လၢတပှၢ်ဃီ တဘျီညါန့ၣ်န့ၣ်နီၤ တုၤလၢဝဲနၢ်ဟူဝဲဒၣ်နတဲပှၤခလိာ်ကလုၢ်တဘျီညါန့ၣ်န့ၣ် မုၢ်ဂၤဒီးဖါတံၢ်ခံဂၤန့ၣ်နီၤ ပှၤနီၤ ဝဲဆိကမိၣ်ဝဲဒၣ်လၢမတၤဒုးသီၣ်ဒီးလၢတပှၢ်ခိၣ်လီၤလၢဝဲဟးထီၣ်ဝဲပစံၣ်ဖးထီဝဲထံၣ်နတဲလီၤမါညီပ့ၤနီၤ ပှၤနီၤ တဘျီညါန့ၣ်န့ၣ် မ့ၢ်ဘၣ်ဃးလၢနတဲပှၤခလိာ်အီၤန့ၣ် ဝဲကွၢ်ဒၣ်လံနီၤ ဝဲကွၢ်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 ပှၤတၢ်ဒုး အ့ဟ့ဒီးပှၤဒီမါဝၤခံဂၤဒီး ပစံၣ်မၤဒ်လီၤမၢ်ညီပ့ၤလၢ်န့ၣ် ပှၤလီၤမၢ်ညီပ့ၤဒီးတထံၣ်လၢဟးက့ၤလၢၤနီၤ တထံၣ်ညါန့ၣ်နီၤ ဝဲစံၣ်လီၤလံ ဝဲစံၣ်လီၤတဘျီညါန့ၣ်နီၤ ပှၤနီၤ ဝဲကွၢ်တၢ်ဒီးကသူဟီၣ်ဘီၣ်ဒီးအိၣ်ဒံးနီၤ ပှၤတအီၣ်နီတဂၤဒံးယဲဘၣ် ဒီးဆိကမိၣ်သးလၢဖဲမုၢ်ကွၢ်န့ၣ်ဒီး မုၢ်ဂၤဖါတံၢ်ခံဂၤဒီး အီၣ်ဝဲဒၣ်မ့ၢ်ဝံၤမးဒီးဆိကမိၣ်သးယကအီၣ်ဒါက့ၤ အ့ဟ့ဒီးဝဲစံၣ်ဒီးတၢ်ဒုးမ့ၢ်လဲၤစံၣ်ဖးယံၤဖးဘိးဒီးသးတကျၢၤယဲဘၣ် တၢ်တဘျီညါဒီးသးခိးတကဲလၢၤဘၣ် တဲဝဲသးကအီၣ်လီၤ တဘျီညါန့ၣ်နီၤ ဝဲဖီၣ်န့ၢ်ဝဲဒၣ်နတဲလီခီန့ၣ်နီၤ ဝဲဖီၣ်န့ၢ်ဝဲဒၣ်လီခီဝံၤတဘျီညါနီၤ ပှၤနတဲပှၤခလိာ်န့ၣ် ဝဲအီၣ်ဝဲဒၣ်မ့ၤန့ၣ် ဝဲအီၣ်မ့ၤအီထံဝံၤတဘျီညါနီၤ ဝဲအီၣ်ကွံာ်ဒၣ်နတဲဘၣ်ဃးလၢပှၤတၢ်အီၣ်တၢ်အီဒီးနီၤ ဝဲအီၣ်ဝဲဒၣ်လဲၤကၠီပျီနီၤ ဝဲအီၣ်ဝဲဒၣ်လဲၤကၠီပျီဝံၤတဘျီညါနီၤ ဝဲတသ့ဃုာ်န့ၢ်က့ၤပှၤကပၢၤဘၣ်နီၤ ဝဲပာ်လီၤဝဲဒၣ်ဖဲန့ၣ်တဖျၢၣ်တဖျၢၣ်လီခီမးတသ့ဃုာ်ဘၣ် တထံၣ်ညါန့ၣ်နီၤ ဝဲအီၣ်ဝဲအီဒၣ်တဝံၤလံ ဝဲအီၣ်ဝဲအီဝံၤတဘျီညါန့ၣ်နီၤ ပှၤဝဲစံၣ်လီၤဒီးဝဲဒ်လီၤနီၤ တထံၣ်ညါန့ၣ် ပှၤတကၠိဖိဒီး ဘၣ်ဃးလၢတၢ်ဒီမိၢ်ဝၤခံဂၤန့ၣ်ဒုး အ့ၣ်တၢ်ဒီး က့ၤကွၢ်ကၠူၣ်ပၠးထံၣ်ဧါမ့ၢ် ကဲဒၣ်ပှၤအိၣ်ဂၤဂၤဒံးဧါနီၤ ဝဲဟးက့ၤကွၢ်ကၠူၣ်ဒၣ်န့ၣ် အဝဲဟးက့ၤဆီကွၢ် ဟးက့ၤဆီကွၢ်နီၤ ဝဲကွၢ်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 ပှၤ ဘၣ်ဒီးဒုးလၢဒဲပူၤနီၤ ပှၤတအိၣ်လၢၤဘၣ်နီၤ တထံၣ်ညါန့ၣ် ဝဲက့ၤထီၣ်ဒၣ်လၢဒဲပူၤန့ၣ် ဝဲက့ၤထီၣ်ဒၣ်လၢဒဲပူၤန့ၣ် ဝဲကွၢ်ဒၣ် ဒီးတဘံၣ်လီခီဒီးပှၤအီၣ်ဝံၤဒီးပှၤပာ်နီၣ်ဖဲန့ၣ် ဒီးကပၢၤဒီးနီၣ်ဒိဖဲန့ၣ် ပှၤတဘျီညါဒီးအဝၤဒီးကွၢ်လီၤအ့ဟ့ဒီး တဲဝဲပှၤမုၣ်ပှၢ် မ့ၢ်ယမတၤဟဲအီၣ်လီၤကတၢ်လဲၣ်တဲဝဲ အိၣ်ဒီးတသ့ဃၢၤကပၢၤနီၣ်ဒိတဲဝဲ အီၣ်ဝံၤဒီးပာ်လီၤဖဲတဲဝဲ ယတဲမနုၤလံ ယတဲမနုၤလံန့ၣ် ပှၤ ယတဲနၤမုၢ်ကီၢ်န့ၣ် အီၣ်ဝံၤမးမး အီၣ်ဝံၤမးမးန့ၣ် နၢ်ပူၤနၢ်တ့ၤတအိၣ်ဘၣ်န့ၣ် သ့ၣ်ညါန့ၣ် ဒွးဘၣ်န့ၣ်တဲဝဲ ဝဲတဲဒၣ်မါန့ၣ် ပှၤမုၣ်ပှၢ်ဧၢ ဒီးတဲဝဲဖီထီၣ်မံၤလၢသီတကပၤမး ဘူးကဖီ ဘူးကဖီ မါန့ၣ်တၢ်တဲအီၤ ပှၤတဘျီညါန့ၣ်ဒုး ဝဲမၢဝဲဒၣ်တဲအမါန့ၣ် တန့ၢ်နီတပူၤလၢၤဘၣ် တၢ်အမါဒုးနီၤ ဒၢလီၤဘှံးလီၤတီၤ ဒၢလီၤဘဲအီၣ်မ့ၤယဲနီၤ တထံၣ်ညါန့ၣ်ဝဲန့ၣ် မ့ၢ်ဘၣ်ဃးလၢနတဲသရၣ်ဖုပှၢ်န့ၣ်နီၤ ဘၣ်ဖီထီၣ်က့ၤဝဲဒၣ်နတဲမ့ၤဖိထံဖိလၢသီတကပၤန့ၣ်နီၤ ဘၣ်ဖီထီၣ်က့ၤဝဲဒၣ်ခဲလၢာ်ကၠီပျီနီၤ ဘၣ်တ့အီၣ်ဘၣ်တ့အီၣ်က့ၤဝဲဒၣ်န့ၣ် တုၤလၢတ့အီၣ်တ့အီၣ်ဝံၤတဘျီညါန့ၣ်ဝဲန့ၣ် တအီၣ်ဘၣ်ကသူဟီၣ်ဘီၣ်လၢၤဘၣ်နီၤ ကျဲလီၤဝဲဒၣ်မိၢ်ဂ့ၤလဲၤအူထံန့ၣ်ဒီး ပှၤနီၤ တထံၣ်ညါန့ၣ် အီၣ်ဝဲဒၣ်ဒီမိၢ်အခံဂၤန့ၣ် ဒီးတဲဝဲဒၣ်မါန့ၣ် ပှၤမ့ၢ်ပှၤမုၣ်ပှၢ်ဒီး ဖဲမုၢ်ဂီၤဒုဒီး ဖီပာ်ကသူဟီၣ်ဘီၣ်ဒီးဖးဝံၣ်ညါန့ၣ်တဲဝဲ ဆိကမိၣ်နၤလၢ ကဟးက့ၤအီၣ်လၢမုၢ်ထူၣ်ဒီး ကဟးက့ၤအီၣ်ဝဲလၢပှၢ် လၢဝံၣ်ဝံၣ်ဘဲဘဲဒီး အမါတဲအီၤန့ၣ် တဘၣ်လိၣ်ဝံၣ်ဝံၣ်ဘဲဘဲနီတစဲးဘၣ်, နအီၣ်လၢတၢ်တခါန့ၣ်ဒီး နအီၣ်ဝံၤလံမ့ၢ်ဧါန့ၣ်, ကန့ၣ်ဒုးတမ့ၢ်ယဲဘၣ်တဲဝဲ ပှၤမုၣ်ပှၢ်ဧၢ နဲဒၣ်တဂၤဒီး နမ့ၢ်ဟူးထီၣ်ဒီး တဲနၢက့ၤလၢပှၤအံၤနီၤ ပှၢ် ဝဲဖျဲဝဲဒၣ်မါဒုးသ့မးနီၤ တဘျီညါန့ၣ်ဒုး ဒီမိၢ်ဝၤခံဂၤန့ၣ်ဝဲန့ၣ် အီၣ်မ့ၤအီထံအိၣ်ဘှံးအိၣ်သါဝံၤတဘျီညါန့ၣ် ဝဲလဲၤကျီက့ၤဒၣ်လၢ နတဲလၢအနီၣ်န့ၣ် မ့ၢ်ဘၣ်ဃးလၢ နတဲပှၤခလိာ်တၢ်ဟီန့ၣ်နီၤ ဝဲထွဲးဝဲဒၣ်န့ၣ်နီၤ ပှၤမ့ၢ်ထွဲးတုၤဖဲလဲၣ် ထွဲးတုၤဖဲလဲၣ်ဒုးကျၢၤလၢၤဘၣ်နီၤ နသရၣ်ဒုး အဝဲထွဲးဒီးဝဲဒၣ်န့ၣ် ဝဲလဲၤလဲၤလဲၤနီၤ ပှၢ်နီၤ ဝဲလဲၤတိၢ်ဒီးဝဲဒၣ်လၢ နတဲပှၤတဝီအိၣ်ဒီးဖဲန့ၣ်တဖျၢၣ်ယဲနီၤ တဝီတဖျၢၣ်န့ၣ်ဒုးနီၤ ပှၤဘၣ်ဒီးဒုး ပှၤဟံၣ်ပှၤဃီဒုးနီၤ တအိၣ်အါအါဒံးယဲဘၣ်နီၤ ပှၤဟံၣ်ပှၤဃီန့ၣ် အိၣ်ဝဲဒၣ်လဲၤအံၤဖျၢၣ်လဲၤအံၤဖျၢၣ်နီၤ ဝဲလဲၤဝဲဒၣ်ဖဲန့ၣ်နီၤ ပှၤဝဲလဲၤလဲၤအီၤဒုး ဝဲလဲၤဝဲဒၣ်ဒ်သိးလၢ နတဲဖါတံၢ်တၢ်န့ၣ်နီၤ အဒၢးခီၣ်ထံးန့ၣ် ဝဲလဲၤဝဲဒၣ်လၢဖါတံၢ်တၢ်န့ၣ် အဒၢးခီၣ်ထံးန့ၣ်နီၤ တထံၣ်ညါန့ၣ်နီၤ ပှၢ်နီၤ ဝဲမၤန့ၢ်ဝဲဒၣ်လၢ နတဲဒ်သိး တဃီၤဆံၣ်သၣ်န့ၣ်တဖျၢၣ်နီၤ ဝဲဘ့အီၣ်ဝဲဒၣ်တဃီၤဆံၣ်သၣ်ဖဲန့ၣ် အိၣ်ညီတဖျၢၣ်ဖိခံဖျၢၣ်ဖိအံၤ ဝဲဘ့ဝဲဒၣ်ဝံၤတဘျီညါန့ၣ်နီၤ ပှၤတၢ်ဒီး သးကဘၣ်လဲၤက့ၤ သးကဘၣ်က့ၤက့ၤဖဲလဲၣ်နီၤ ဝဲလဲၤလီၤ တထံၣ်ညါန့ၣ် ဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ ဝဲလဲၤတုၤဒၣ်လၢ ဖါတံၢ်တၢ်န့ၣ်အိၣ်ယဲနီၤ ဖါတံၢ်တၢ်န့ၣ်ဒီး ဝဲအိၣ်ဒီးလၢ နတဲလၢစ့ပူၤန့ၣ်နီၤ ဝဲအိၣ်ဒီးဝဲဒၣ်လၢစ့ပူၤန့ၣ် ဝဲထဲဒၣ်ဝဲဖၢဒၣ်နတဲဒီမိၢ်ဝၤခံဂၤန့ၣ်နီၤ ပှၢ်နီၤ ဝဲထဲဒၣ်ဝဲဖၢဒၣ်ခံဂၤန့ၣ်ဒုးဃဲဃဲဃဲနီၤ တကၠိဖိန့ၣ် ဝဲလဲၤကးဒၣ်ဖါတံၢ်န့ၣ် ပှၢ်တဲဝဲဖါတံၢ်ဧၢနီၤ သးဟဲတၢ်ဒုးနီၤ လၢကျဲဒုးနီၤ တဘျုးသီကျဲလံ ဒီးသးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ်တဲဝဲ သးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ် ဒီးသးသၣ်ဝံၤလီၤ ဘဲအီၣ်မ့ၤညါ တဲဝဲ ပှၤဒီးတမ့ၢ်ဘၣ်ခါကန့ၣ်ဒီး သးဟဲဘ့အီၣ်မ့ၤသးဆံၣ်မုၢ်ကီးလၢဒူပူၤတဝီပူၤန့ၣ် မ့ၢ်ကဲမတၤတၢ်ကၠီသူဂၤတၢ်ကၠီဝါတၢ်ဒုးနီၤ သးတသ့ၣ်ညါဘၣ် တဲဝဲ သးဘ့အီၣ်မ့ၤခံဖျၢၣ်သၢဖျၢၣ်တဲဝဲ သးဘ့အီၣ်မ့ၤခံဖျၢၣ်သၢဖျၢၣ်န့ၣ် ဒီးဆိကမိၣ်သးလၢသးကဟဲဃ့အီၣ် ဒီးတဲဝဲဆိကမိၣ်သးလၢ သးကဟဲဃ့အီၣ်ညီလၢ နအံသၣ်နီတစဲးဖိ တဲဝဲ သးကထီၣ်အီၣ်ဒီးတၢ်ဆံၣ်ဒ်နၤ တဲဝဲ ဒီးတဲဝဲဖိဒိၣ်ခွါဧၢ ဒီးအံသၣ်ဒီးအိၣ်မးလၢဒဲန့ၣ် တဲဝဲ နဟဲကးအံသၣ်လၢဖါတံၢ်အဂီၢ်ဒီး အိၣ်ဝဲလဲၣ်နၤ တဲဝဲ ဒီးလၢဒဲန့ၣ်မး တဲဝဲပှၤအိၣ်ဝဲဂၤယၤ ဒီးလၢဒဲန့ၣ်မး တဲဝဲသးဖိမုၣ်တအိၣ်မး တဲဝဲ နလဲၤကးလၢသးဖိမုၣ်န့ၣ် တဲဝဲ မ့ၢ်ဟ့ၣ်လီၤလၢဘၣ်ဃးလၢဒ် လၢအံသၣ်န့ၣ် တဲဝဲ တထံၣ်ညါန့ၣ် ပှၤခလိာ်န့ၣ် ဝဲကၠီထီၣ်ဒၣ်တၢ်ဆံၣ်ခံဖျၢၣ်သၢဖျၢၣ်န့ၣ် အဝဲဟးက့ၤဒၣ်လၢ နတဲဖါတံၢ်တၢ်န့ၣ်အဒဲန့ၣ်နီၤ အဝဲဟးက့ၤဒၣ်လၢဖါတံၢ်တၢ်ဒဲန့ၣ် ဝဲဟဲဟဲတုၤတဘျီညါန့ၣ် ဝဲတဲဝဲဒၣ်န့ၣ်နီၤ လၢဖါတံၢ်ဖိမုၣ်န့ၣ် ပှၤတဲဝဲတမ့ၢ်ဘၣ်အံၤ ခွါမုၣ် ခါကန့ၣ်ဒုးနီၤ နပၢ်မၢနဟ့ၣ်လီၤယၤ ပၢ်မၢနဟ့ၣ်မၤယၤ တဲဝဲ ပှၤတဘျီညါန့ၣ် အ့ဟ့ၣ် တၢ်မုၣ်ကနၣ်ထံယၤလံ ပှၤတဘျီညါန့ၣ် ဝဲဃ့ဃ့အါ တဲဝဲ ခွါမုၣ်ဧၢ နပၢ်မၢနဟ့ၣ်မၤယၤတပှၢ်တၢၢ် တဲဝဲ နပၢ်မၢနဟ့ၣ်ယၤ တဲဝဲ ဒီးဟ့ၣ်နၤမနုၤဒုးလဲၣ်နၤ တဲဝဲ ဒီးဟ့ၣ်မၤယၤ တဲဝဲ ပှၤတဘျီညါန့ၣ် အ့ဟ့ၣ်နီၤ မ့ၢ်ဘၣ်ဃးလၢတၢ်မုၣ်ဖိတၢ်န့ၣ် ဆိကမိၣ်ထီၣ်ဝဲဒၣ် ဒုးယပၢ်တၢ်ဒုးမ့ၢ်အတပံၤဘၣ်ဃီ တဲဝဲ ဒီးမၢဒီးမ့ၢ်ဟ့ၣ်လီၤဒီးပှၤကညီကလီကလးယၤဒီး ပှၤတဘျီညါန့ၣ် ဝဲဃ့ဃ့ ဝဲဃ့တန့ၢ်ဘၣ် အတဲဝဲယဃ့နၤမ့ၢ်တန့ၢ်ဒီး ယကိးကၠိနပၢ် ဝဲဖါတံၢ်ဧၢ ဝဲဖါတံၢ် နဖိမုၣ်န့ၣ် တဟ့ၣ်အီၣ်ယၤဘၣ် တဲဝဲ နဖိမုၣ်န့ၣ် တဟ့ၣ်အီၣ်ယၤဘၣ် ပှၤတဘျီညါန့ၣ်နီၤ ဖါတံၢ်ဒုးကလုၢ်သီလံ ပှၤ တဲဝဲ တဲဝဲတမ့ၢ်ဘၣ် ဒီးဖိမုၣ်ဧၢ ဒီးနဟ့ၣ်လီၤအီၣ်ဝံၤအတၢ်တၢ်ဒီး တဲဝဲ တမ့ၢ်တၢ်စံးတၢ်ဃၢၤဒီး တဲဝဲ ပှၤဖါတံၢ်ဒီးကိးပသူလီၤကလုၢ်ဖးဒိၣ်န့ၣ် အၢဒီး မ့ၢ်ဘၣ်ဟ့ၣ်ဒီးဟ့ၣ်ယၤနီၤ ပှၤတဘျီညါန့ၣ်နီၤ မ့ၢ်ဘၣ်ဃးလၢ တဲပှၤခလိာ်န့ၣ်နီၤ ပှၤဖိမုၣ်န့ၣ်ဟ့ၣ်လီၤလံနီၤ ပှၤဖိမုၣ်န့ၣ်ဟ့ၣ်လီၤတဘျီညါနီၤ ပှၤတဲပှၤခလိာ်ဒီးဒွံးလဲၣ်နီၤ တဲပှၤခလိာ်န့ၣ်နီၤ ဝဲဒွံးဝဲဒၣ်ဖဲန့ၣ် ဝဲဒွံးဒွံးပှၤတဖျၢၣ်ဖိဒီးတၢ်ဝံၤနီၤ တၢ်ဝံၤတဘျီညါန့ၣ်နီၤ ပှၤတၢ်မုၢ်ဒီးကွၢ်လီၤဝဲဒၣ် ကွၢ်လီၤဒီးအကပီၤလုၢ်ဘ့ၣ် တဲဝဲသးတကးဘၢ ဘူးသးတကးဘၢတံၢ်လၢၤဘၣ် တဲဝဲ တၢ်ကမၢသးသးအ့န့ၢ်ထီၣ်တၢ်ဒိၣ်မးနီၤ ပှၤတဘျီညါန့ၣ်နီၤ ဝဲတဲဒၣ်လၢ တဲဖါတံၢ်ဖိမုၣ်န့ၣ်နီၤ ဒီးတဲဝဲပှၤတမ့ၢ်ဘၣ်ခွါမုၣ် ဒီးနကးဘၢဝံၤစဲးဖိဒီး တဲဝဲ အၢ ကးဘၢဘူးကးဘၢတံၢ်တမုာ်လၢၤဘၣ် တဲဝဲ တမ့ၢ်တကးဘၢဘူးကးဘၢတံၢ်ဘၣ်နီၤ ယကတဲဘၣ်ဒီးနပၢ် တဲဝဲ ပှၤတဘျီညါန့ၣ်နီၤ မ့ၢ်ဘၣ်ဃးလၢတဲဖါတံၢ်ဖိမုၣ်န့ၣ် တကးဘၢဘၣ်လံတက့ၢ်နီၤ ဝဲကိးပသူလီၤလံနီၤ အၢ ဖါတံၢ်ဧၢနီၤ နဖိမုၣ်န့ၣ် ဒုးအီၣ်ယၤဝံၤတကးဘၢက့ၤဒၣ်အခိၣ်ဘၣ် တဲဝဲတကးဘၢက့ၤဒၣ်အခိၣ်ဘၣ် ပှၤအံၤ ဖိမုၣ်ဧၢ တၢ်ကါန့ၣ်ဒီးနကးဘၢလီၤက့ၤ ဃဲဃဲဒီးဝံၤဒီး တဲဝဲနၤတဂၤဒီးနီၤ ပှၤအံၤ ဘၣ်တဲဘၣ်နတၢ်ဒုးကီကီခဲခဲနၤ တဲဝဲ အၢ တဘျီညါန့ၣ် အဖိမုၣ်နီၤ ကးဘၢလီၤက့ၤဝဲဒၣ်ဃဲနီၤ တဘျီညါန့ၣ် မ့ၢ်ဘၣ်ဃးလၢ တဲပှၤခလိာ်ဒီးဟီန့ၣ်နီၤ ဝဲဒ်နီၤ ဝဲဒ်ဖဲလဲၣ်ဒုးဖဲလဲၣ်ဒုးကျၢၤလၢၤဘၣ် တထံၣ်ညါန့ၣ် ပှၤတကၠိဖိန့ၣ် လၢမုၢ်ထူၣ်ဒီးဝဲဒီးဖါတံၢ်နီၤ ဝဲဟးက့ၤထီၣ်လံနီၤ ဖါတံၢ်န့ၣ် ဝဲဟးက့ၤထီၣ်န့ၣ် ဝဲဟးက့ၤဟးက့ၤ ပှၤဖိမုၣ်ကွၢ်လီၤမဲာ်တၢ်န့ၣ် ဟ့ၣ်ယုၢ်နီၤ အ့ တဘျီညါန့ၣ် ဝဲကွၢ်လီၤဝဲဒၣ်ဖိမုၣ်မဲာ်ဒီး တဲဝဲဘၣ်လီၤဖိမုၣ်တဲဝဲ နကွၢ်လီၤမးယမဲာ်ဟ့ၣ်ယုၢ်တဘၢဘၢ နတၢ်ဒုးနအီၣ်ယၤကသ့မးဟီဒီး ပှၤအံၤ ပၢ်ဧၢ တဲဝဲ နရၤမ့ၢ်နခိၣ်နူာ်နခိၣ်သၣ်တအိၣ်ဘၣ်ဟီ တဲဝဲ မ့ၢ်နတပအံၤဘၣ်ဟီ တဲဝဲ နဘၣ်လဲၣ်နၤ တဲဝဲဖိမုၣ်ဧၢနီၤ ဒီးယကဲထီၣ်ပိာ်မုၣ်ဒီး တဲဝဲ ယဘၣ်ဟ့ၣ်လီၤပှၤညီခီလီၤလီၤလၢ် တဲဝဲ ဒီးဆိကမိၣ်သးလၢအဟဲဃ့အီၣ်န့ၣ်အံသၣ်တမ့ၢ်ဧါ အၢ ဒီးဃ့အီၣ်အံသၣ်ဝဲ ဃ့အီၣ်အံသၣ်တဲဝဲ ပှၤနၤရၤဒုး ပှၤတၢ်အံၤဒုး ပှၤနီၤဖိမုၣ်န့ၣ် ပှံထီၣ်ဒ်နီၤ မ့မ့ၢ်လၢအမါဒီး ကွၢ်လီၤဝဲဒၣ်နတဲအဝဲမဲာ်ဒီးပှံထီၣ်ယၤ ပှၤဖုပှၢ်တဲဝဲ တၢ်ဒုးနီၤ နလဲၤဃုဒ့က့ၤကဘၣ်ဒီးအပှၤဘၣ် အမ့ၢ်ဘၣ်ဃးလၢပှၤပိာ်ခွါတၢ်တဲဝဲ ဒီးမ့ၢ်အတၢ်လဲၤတၢ်က့ၤကျဲဖဲလီၤဖိမုၣ်ဧၢ ဒီးပကျၢၤလၢၤဧါတဲဝဲ မၤဝဲဒၣ်ဝံၤဒီး ပဟးဝဲဒၣ်န့ၣ်ဒီးတဲဝဲ တဘျီညါန့ၣ်ဒီးဖါတံၢ်ဒုးနီၤ မၤတဘၣ်လၢၤဘၣ် ဖါတံၢ်ဒုးနီၤ ဟးလူၤဃုဝဲဒၣ်ဖဲန့ၣ်ဒုး အိၣ်ညီတသီဖိခံသီဖိယါနီၤ အဝဲဟးလူၤဃုက့ၤဝဲဒၣ်လၢ တဲပှၤခလိာ်တၢ်နီၤ ဟးလူၤဃုက့ၤဝဲဒၣ်တဘၣ်လၢၤဘၣ်နီၤ ပှၤခလိာ်အီၤဒီးတၢ်လၢန့ၣ်အီၤဒီးပဒ့ဝဲလီၤမၢ်ပ့ၤနီၤ ဟးကးဝဲဒၣ်ဖဲပှၤတဝီဖဲန့ၣ် အဘူးဝဲတၢ်တခွ့ၣ်တခီၣ်န့ၣ်နီၤ ပှၤတထံၣ်ဘၣ်နီၤ ပှၤတဲအီၤဒီးပှၤတထံၣ်ဘၣ် ဒိၣ်ဂုၢ်နီၤ မ့ၢ်ဘၣ်ဃးလၢပှၤရၤဒီးနီၤ မ့ၢ်လဲၤက့ၤဖဲလဲၣ်ဒုးနီၤ ဝဲဒၣ် အီၤန့ၣ်ဟီဒီးဝဲကဲဒီးပှၤတမှံၤလီၤနီၤ ပှၤမဲာ်သီပှၤနါသီယါန့ၣ် ပှၤမ့ၢ်ထံၣ်နီၤ ပှၤကွၢ်နီၣ်ဒုးတဘၣ်ဘၣ် ဘၣ်ဃးလၢနတဲ ဖိဒိၣ်ခလိာ်လီၤနီၤ ပှၤလဲၤနီၤဒီးဖိဒိၣ်ခလိာ်န့ၣ်နီၤ ပထွဲဒီးလံနီၤ ပှၤ နံၤကမှံယါနီၤ မိၢ်လ့နီၤ မိၢ်လ့ ပှၤမၠးပၠးလံနီၤ အဝဲထွဲထွဲထွဲနီၤ ပှၤဝဲလဲၤတၢ်န့ၣ်ဒီးဘူးလိညီလၢ တဲ ကစီၤပၤဒီးအခူဝ့ၢ်တဖျၢၣ်ယဲနီၤ ဘူးထီၣ်ညီလၢကစီၤပၤအခူဝ့ၢ်တဖျၢၣ်န့ၣ်နီၤ ကစီၤပၤအခူဝ့ၢ်တဖျၢၣ်န့ၣ်ဒုး နတဘၣ်လိၣ်တဲလၢၤဘၣ် အဝဲန့ၣ်ဒုးလီၤဘီလီၤမုၢ်ဘၣ်ဃးလၢ တဲပျဲၢ်ဖိဘီၣ်ဖိဒုးအိၣ်ဒီးဒူၣ်ယဲနီၤ ဒ်သိးလၢနတဲကစီၤပၤဟီန့ၣ် အိၣ်ဒီးဝဲဒၣ်ဒီး အဖိခွါန့ၣ်ဒုးအိၣ်ဒီးတဂၤယဲနီၤ အဖိခွါတဂၤန့ၣ်နီၤ မ့ၢ်ပှၤတဂၤလၢနတဲ ဟးလူၤဃုစံးဘှါယၤ ဘၣ်ဃးလၢနတဲဟးဃုပနံာ်တၢ်ကၤနီၤ ပှၤအဖိခွါတဂၤန့ၣ် မ့ၢ်ပှၤတဂၤလၢခိၣ်နူာ်ဂ့ၤမးနီၤ တၢ်တနံၤထီၣ်န့ၣ် ကၠီၤကၢၣ်ဒိၣ်န့ၣ်ဟီဒီး အဝဲလဲၤအိၣ်ဝဲဒၣ်ဖဲ ကၠီၤကၢၣ်ဒိၣ်ဝဲလဲၤနီၤ ဒ်သိးလၢနတဲပှၤခလိာ်နီၤ ဝဲလဲၤအိၣ်ဝဲဒၣ်ဖဲနတဲကစီၤပၤန့ၣ် အခူဃၢၤဝ့ၢ်ဃၢၤန့ၣ်နီၤ တကၠိဖိန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်ထီၣ်ဒီးယဲနီၤ ကစီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်ထီၣ်တဘျီညါန့ၣ်နီၤ ပှၤနီၤ အဝဲက့ၤတဲဘၣ်ဝဲဒၣ်လၢနတဲကစီၤပၤဖိခွါန့ၣ် ပှၤတဲဝဲတမ့ၢ်ဘၣ်အံၤနီၤ ကစၢ်စီၤပၤဖိခွါ နဟဲကွၢ်စူၣ်ပၠးဘၣ်ပှၤတဂၤဒ်တဲဝဲ ယထံၣ်ဒုးဟဲဆၢထၢၣ်အိၣ်ဖဲဒုးတမီၢ်လံဘၣ်တဲဝဲ မ့ၢ်အကဲပှၤဂ့ၤဧါ မ့ၢ်အကဲပှၤဝါဒုးနီၤ တယာ်ဒုးတဘၣ်ယဘၣ်နီၤ ပှၤတဘျီညါဒီးကစီၤပၤဖိခွါဒုးဟဲလီၤလံနီၤ ကစီၤပၤဖိခွါဟဲလီၤတဘျီညါန့ၣ် ဒီးဟဲကးဝဲဒၣ်န့ၣ် ဒီးတမ့ၢ်ဘၣ်အံၤခွါ နအိၣ်ဖဲဒုးနီၤ နကလဲၤနကက့ၤညီဖဲလဲၣ် တဲဝဲ ဝဲကွၢ်ထီၣ်ဝဲဒၣ်လၢ စီၤပၤဖိခွါမဲာ်နီၤ ဝဲတဲထီၣ်ဝဲဒၣ် မ့ၢ်သးကလဲၤ သးကဘၣ်လဲၤဖဲလဲၣ် သးကဘၣ်က့ၤဖဲလဲၣ်နီၤ သးတယာ်ဒုးတဘၣ်ယဘၣ် တဲဝဲ ခီမ့ၢ်လၢနီၤ သးဃ့သးဟးနီၤ ပှၤတလၢပှၤတဝီနီၤ တဘျုးဖျၢၣ်လံ ဒီးသးဟးဃုဘၣ်ဃးလၢနီၤ ဆူနၤလၢသးကဟးဖံးသးကဟးမၤတဲဝဲ သးတထံၣ်တၢ်ဖံးတၢ်မၤနီတဘျီဘၣ်နီၤ ပှၤခလိာ်ဒုးဖျဲးစ့ယဲ ပှၤတဘျီညါန့ၣ်န့ၣ် မ့ၢ်ဘၣ်ဃးလၢ နတဲကစီၤပၤဖိခွါန့ၣ် တၢ်တဲအီၤ ကဲ အဒုးခွါဧၢနီၤ မ့တမံၤမ့တမံၤန့ၣ်နီၤ ယၤဒုးနီၤ ခဲမုၢ်ဆ့ၣ်န့ၣ်ဒုး ယကလဲၤဃုဘၣ်ဃးဒီးလၢနီၤ ဘၣ်ဃးလၢစံပှၤယဲအကျိၤအကျဲ ဘၣ်ဃးဒီးလၢနီၤ ပတၢ်ကူၣ်ပန့ၢ်တၢ်ကၤန့ၣ် တဲဝဲ, နကလဲၤပျးသးခံယၤ တဲဝဲ. ဒီးနမ့ၢ်ကွဲပှၤဒီးပလဲၤဝဲယၤ တဲဝဲ, လဲၤအီၤဒုးပဟးဃုတၢ်ဖံးတၢ်မၤဒီး တဲဝဲ. ပှၤတဘျီညါန့ၣ် ကဲ မ့တမံၤမ့တမံၤမး ခါက့ၤန့ၣ်ဒုး နအီၣ်မ့ၤအီထံဝံၤလံဧါ, အီၣ်မ့ၤအီထံဒုးဝံၤဒံးဝဲလဲၣ် ကဲ က့ၤပျးခံ တဲဝဲ, က့ၤအီၣ်မ့ၤအီထံလၢ ဘၣ်ဃးလၢသးခူပူၤသးဝ့ၢ်ပူၤ တဘျီညါန့ၣ် ပှၤခလိာ်န့ၣ် အဝဲပျးထီၣ်ဝဲဒၣ်လၢ နတဲကစီၤပၤဖိခွါခံန့ၣ်နီၤ, ဝဲပျးထီၣ်ဝဲဒၣ်ကစီၤပၤဖိခွါခံန့ၣ်ဒီး အဝဲက့ၤပျးဒၣ်ခံလၢ နတဲလၢအနူၢ်ပူၤန့ၣ်, က့ၤပျးဝဲဒၣ်ခံလၢအနူၢ်ပူၤ တဘျီညါန့ၣ် တဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲမၤန့ၢ်ဘၣ်ဃးလၢနီၤ သးခွါတဲဝဲ ပှၤခလိာ်ဒီးအမ့ၤဖိထံဖိထံနီၤ, ပှၤတဘျီညါန့ၣ် ပှၤပာ်ကဲကဲဝဲစီၤပၤဟ့လီၤနီၤ, ပှၤမၤလီၤန့ၢ်အီၤဒီး မ့ၤဖိထံဖိဒီးတၢ်အီၣ်တၢ်အီနီၤ, ပှၤဝဲကွၢ်လီၤဒ်အံၤဒီး တၢ်အီၣ်တၢ်အီယၤဒ်တအီၣ်ဘၣ်နီတဘျီဒီး ဝဲနကယါလၢ ကအီၣ်လၢကကါလဲၣ်တဲဝဲနီၤ, ပှၤတထံၣ်ညါန့ၣ် မ့ၢ်ဘၣ်ဃးလၢ တဲပှၤခလိာ်နီၤ အဝဲအီၣ်ဝဲဒၣ်န့ၣ်နီၤ, အီၣ်တအီၣ် အီၣ်တအီၣ် ပှၤတဘျီညါန့ၣ်ဒီး အီၣ်မ့ၤဒ်လၢတကပၤဒံးဒီး အီၣ်တဘျဲၣ်ဒံး, ဒီးတဲဝဲတမ့ၢ်ဘၣ်နီၤ ခွါကစီၤပၤဖိခွါ, ဒီးနမ့ၢ်လၢာ်လံအီၤတဲဝဲ, မ့ၢ်လၢာ်ဒံးဝဲလဲၣ် မ့ၢ်အိၣ်ဒံးတဲဝဲ, ပှၤကစီၤပၤဖိခွါကွၢ်ဃီ ပှၤတဂၤဒ်မ့ၢ်ဝဲလဲၣ် အီၣ်မ့ၤဒီးလၢတကပၤလံဒီး အီၣ်ဒံးတဘျဲၣ်ဒံးကမၤန့ၣ်နီၤ, ပှၤတၢ်အီၣ်ဒၣ်ဝဲတဲဝဲ, တထံၣ်ညါန့ၣ် ပှၤပာ်လီၤန့ၢ်ဒီးလၢအသီတကပၤန့ၣ်နီၤ, ပှၤပာ်လီၤန့ၢ်ဒီးလၢအသီတကပၤန့ၣ် ဝဲတဒၣ်ထီၣ်ဝဲဒၣ်ဖဲန့ၣ်တဖျါဖိန့ၣ်နီၤ တၢ်လၢာ်ကၠီနၤ, ပှၤတဲဝဲတထံၣ်ညါန့ၣ်ဘၣ်ဂီၢ်လံ, တဲဝဲ, ဒီးကစီၤပၤဖိခွါန့ၣ်ကွၢ်ဃီဒၣ်, ဒီးကဘၣ်ဘၣ်ဂီၢ်ဒီး နတၢ်ဒုးတဘၣ်ဂီၢ်နီတဘျီဒီးနီၤ လုၢ်နၤကဲလၢၤဝဲလံနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤန့ၣ် ဒီးအပျဲၢ်ဖိဒီးအဘီၣ်ဖိန့ၣ်နီၤ ကတဲာ်ကတီၤထီၣ်ပာ်သးလၢနတဲဘၣ်ဃးလၢနတဲတၢ်ဖိတၢ်လံၤဒ်ဝံၤလၢာ်လံနီၤ, ကတဲာ်ကတီၤထီၣ်သးဘၣ်ဃးလၢတၢ်ဖိတၢ်လံၤဝံၤလၢာ်တဘျီညါန့ၣ်နီၤ ပှၤဝဲတဲဒၣ်ပျဲၢ်ဖိဘီၣ်ဖိန့ၣ်, ကဲပျဲၢ်ဖိဘီၣ်ဖိ မ့တမံၤမ့တမံၤဒီးနီၤ, နလဲၤကိးဘၣ်လၢ ဘၣ်ဃးလၢပှၤခလိာ်တၢ်ဒ်နီၤ မၢဟူးထီၣ်တခီ, ဟ့ဒီးမုၢ်ဒီးဆဲးလီၤဒ်ဒီး တဲအီၤဒုး ကလဲၤဃုဘၣ်ဃးလၢနီၤ ပနံာ်တၢ်ကၤဒီးတဲဝဲ ပှၤဒီးခါက့ၤန့ၣ်ဒီးတဟူးထီၣ်နီတဘျီဒီး ကမၤဝဲကအီၣ်ဝဲဒ်လဲၣ်နၤတဲဝဲ. တဘျီညါန့ၣ် ဒ်သိးလၢ တဲကစီၤပၤပျဲၢ်ဖိဘီၣ်ဖိန့ၣ်အီၤဒုးနီၤ, အတၢ်လဲၤကိးန့ၢ်ဝဲဒၣ်န့ၣ် တၢ်လဲၤကိးလဲၤကိးပှၤတဲဝဲ ခွါဧၢ, ဟူးထီၣ်တခီ ခါန့ၣ်ဒုးနီၤ, ဘၣ်ဃးလၢနီၤ ကစီၤပၤဖိခွါဒီးမ့ၢ်ဟဲကိးနၤလံ, ဒီးတၢ်မံဒီးတဲဝဲ နမံဒီးတကွၢ်ထီၣ်မုၢ်မဲာ်လါမဲာ်အီၤတဲဝဲ ဒီးကွၢ်ဖျါတဲဝဲ မံလၢ တဲဝဲ ပှၤလၢဒီးကိးပူၤယၤထံၣ်ထီၣ်မုၢ်မဲာ်လါမဲာ်ဝဲလဲၣ်, ဟူးထီၣ်တခီ ဟူးထီၣ်တခီတဲဝဲ, ပှၤတဘျီညါန့ၣ် ဘၣ်ဃးလၢပှၤခလိာ်တၢ်န့ၣ်နီၤ ဝဲဟူးထီၣ်လံ ဝဲဟူးထီၣ်ဝဲဒၣ်တဘျီညါန့ၣ်နီၤ ကဲ, ခါကန့ၣ်နီၤ ကတဲာ်ကတီၤထီၣ်သးဒ်ဝံၤလၢာ်လံတဲဝဲ, ကတဲာ်ကတီၤထီၣ်သးဝံၤလၢာ်တဘျီညါန့ၣ် ပကဖျီလီၤနီၤ, တဘျီညါန့ၣ်နီၤ ပှၤတဘျီကစီၤပၤဒီးပျဲၢ်ဖိဒီးဘီၣ်ဖိန့ၣ်နီၤ, ပှၤတထံၣ်ညါန့ၣ် ပထီၣ်ဝဲဒၣ်လၢ နတဲလ့ၣ်ပူၤန့ၣ်နီၤ မ့ၢ်ဘၣ်ဃးလၢနတဲပှၤခလိာ်အီၤဒုးနီၤ, ဝဲထီၣ်ပၠးဝဲဒၣ်နတဲပှၤခံလၢလ့ၣ်ပူၤယဲ, ဝဲထီၣ်ပၠးဝဲဒၣ်ပှၤခံလၢလ့ၣ်ပူၤတဘျီညါန့ၣ်ဒုးဝဲလဲၤလီၤနီၤ အဝဲလဲၤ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 နီၤ ပှၤဝဲလဲၤဝဲဒၣ်တုၤလၢ နတဲထံကျိတဘိနၤနံၤယဲနီၤ, တုၤလၢဝဲလဲၤဝဲဒၣ်တုၤလၢထံကျိတဘိနၤနံၤတဘျီညါန့ၣ် ကဲ, အဒုးပျဲၢ်ဖိဘီၣ်ဖိနီၤ ပကဘၣ်ဒုးအီၣ်က့ၤချံဖဲတတီၤဝံၤမးဒီး ပကဘၣ်လဲၤထီၣ်ဒီးလၢထးဒီးတဲဝဲ, ဒီးနီၤ တထံၣ်ညါန့ၣ် ဝဲစံၣ်လီၤဝဲဒၣ်ဖဲန့ၣ်ဒီးပျဲၢ်ဖိဒီးဘီၣ်ဖိဒီးပှၤခလိာ်ဖဲန့ၣ်နီၤ, ဝဲစံၣ်လီၤဝဲဒၣ်ဖဲန့ၣ်ဝံၤတဘျီညါန့ၣ်ဒီး ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်တကၠိဖိနီၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်ဝံၤတကၠိဖိန့ၣ်နီၤ ဝဲတဲသးကဲ, ခါကန့ၣ်နီၤ ပအိၣ်ဘှံးပအိၣ်သါဒ်ဘျဲလံတဲဝဲ, ပအိၣ်ဘှံးပအိၣ်သါမ့ၢ်ဘျဲအီၤန့ၣ် ဒီးပကဘၣ်ဆဲးလဲၤဒီးလီၤ. တထံၣ်ညါန့ၣ် ဝဲထီၣ်ဝဲဒၣ်လၢချံပူၤန့ၣ်နီၤ ခံဘ့ၣ်သၢဘ့ၣ်ဒီးနီၤ ပှၤကညီပှဲၤထးယါနီၤ, ထီၣ်ဝဲဒၣ်လၢချံပူၤဝံၤတဘျီညါန့ၣ်နီၤ ဝဲဆဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤနီၤ ပှၤနီၤ တထံၣ်ညါန့ၣ် ဝဲလဲၤတုၤဝဲဒၣ်ဖဲကစီၤပၤဒီးနီၤ, အခူအဝ့ၢ်ဖဲန့ၣ်တဖျၢၣ်ဒီးနီၤ, ဝဲလဲၤတုၤဝဲဒၣ်ဖဲန့ၣ်ဒီး ပှၤတဒုးတၢ်ခံးလီၤနီၤလံ, တၢ်ခံးလီၤနီၤတဘျီညါန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ်ကဲ, ပျဲၢ်ဖိဘီၣ်ဖိနီၤ မ့တမံၤမ့တမံၤနီၤ ပှၤတဲဝဲ, ပကဘၣ်မံဖဲလီၤ လၢမုၢ်ဆ့ၣ်ထီၣ်မးဒီး ပကဘၣ်လဲၤထီၣ်ပှ့ၤကဒါလၢ ဘၣ်ဃးလၢ နတဲ စီၤပၤအခူပူၤဝ့ၢ်ပူၤဖဲန့ၣ်နီၤ, ပှၤတဘျီညါန့ၣ်ဒုးဝဲဆီလီၤဝဲဒၣ်လီၢ်ကျဲနီၤ, ဝဲကဲတံၢ်ထီၣ်ဝဲဘၣ်ဃးလၢ နတဲအချံဖိတဖဲန့ၣ်နီၤ, ပှၤတထံၣ်ညါန့ၣ်နီၤ လၢနတဲ မုၢ်ဟါတၢ်ခံးတဘျီညါန့ၣ် ဝဲဖီအီၣ်ဝဲတ့ၤထီၣ်ဝဲဒၣ်ဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ် ဝဲမံဝဲဒၣ်န့ၣ် ဝဲမံမံလၢမုၢ်ဝါထီၣ်ဒီးတဂီၤ မ့ၢ်ဘၣ်ဃးလၢနတဲပှၤခလိာ်ဒုးဝဲဟူးထီၣ်ဒုးဂီၤမးနီၤ, ဝဲဟူးထီၣ်ဒုးဂီၤမး ဝဲကိးဂဲၤဆၢထၢၣ်ဝဲဒၣ်လၢ ဘၣ်ဃးလၢနတဲကစီၤပၤဖိခွါမ့ၢ်ဂ့ၤနီၤ, ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤ ကဲ ခါက့ၤန့ၣ်ဒုးတဲဝဲ, မ့တမံၤမ့တမံၤအီၤန့ၣ်နီၤ ခါက့ၤန့ၣ်ဒီးပကလဲၤထီၣ်ပှ့ၤတၢ်နီၤ, ပလဲၤထီၣ်ပှ့ၤတၢ်မ့ၢ်ဝံၤအီၤန့ၣ် ဒီးပကဘၣ်က့ၤဆါဒံးတဲဝဲ, ပ ဝဲကိးဂဲၤဆၢထၢၣ်ဝဲဒၣ်ဝံၤတဘျီညါန့ၣ်နီၤ ဝဲဟူးထီၣ်ဝဲဒၣ်ဒီးတဲစီၤပၤဖိခွါဒီးပျဲၢ်ဖိဒီးဘီၣ်ဖိန့ၣ်ဒုး အဝဲလဲၤယလီၤနီၤ. အဝဲလဲၤလဲၤနီၤ ဝဲလဲၤထီၣ်တုၤဝဲဒၣ်လၢ တဲစီၤပၤနီၤ အတၢ်လီၢ်တၢ်ကျဲလံ. ဝဲလဲၤထီၣ်တုၤဝဲဒၣ်လၢစီၤပၤတၢ်လီၢ်တၢ်ကျဲတဘျီညါန့ၣ်နီၤ ဝဲလဲၤပှ့ၤဒၣ်လၢဘၣ်ဃးလၢတၢ်ဖိတၢ်လံၤနီၤ ဝဲဃုပှ့ၤဃုပှ့ၤဝဲဒၣ်ဖဲန့ၣ်တဖျၢၣ်ဖိယဲနီၤ တဲစီၤပၤဖိခွါန့ၣ် ဝဲဃုပှ့ၤဝဲဒၣ်ဖဲန့ၣ်တဖျၢၣ်ဖိဒီး ဝဲဃုပှ့ၤဒၣ်ဒီးဝံၤနီၤ. တုၤလၢဃုပှ့ၤဝဲဒၣ်ဝံၤတဘျီညါန့ၣ်ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုးနီၤ ပပှ့ၤတၢ်ဒီးကူလၢာ်လံဧါတဲဝဲ. ဒီးခါကန့ၣ်ဒုးပပှ့ၤတၢ်ဒီးကူလၢာ်လံ တဲဝဲကစၢ်စီၤပၤဖိခွါဧၢ. ဒီးတဲဝဲပပှ့ၤတၢ်ကူမ့ၢ်လၢာ်ဃီန့ၣ် ဒီးတမံၤဂ့ၤတမံၤဂ့ၤနီၤ ပကဘၣ်က့ၤလီၤလီၤ. တဘျီညါန့ၣ် ဝဲဟးက့ၤလီၤဝဲဒၣ်န့ၣ် ဝဲဟးက့ၤဟးက့ၤနီၤ ဟးက့ၤစူးထီၣ်ဝဲဒၣ်ဘၣ်ဃးလၢ တဲတၢ်ဖိတၢ်လံၤန့ၣ်ဒီး လၢချံပူၤန့ၣ်ဒုးပှဲၤပှဲၤလီၤနီၤ. ဟးက့ၤစူးထီၣ်ဝဲဒၣ်လၢချံပူၤပှဲၤပှဲၤတဘျီညါန့ၣ်နီၤ ပှၤတထံၣ်ညါဒီးဝံၤလၢာ်လံနီၤ. တုၤလၢဝံၤလၢာ်တဘျီညါန့ၣ် ဝဲတဲသးကဲ ခါကန့ၣ်ဒုး ဘၣ်ဃးလၢခါကန့ၣ်ဒုးနီၤ ပကက့ၤလီၤလီၤနီၤ. တဘျီညါန့ၣ် အဝဲနီၣ်ထီၣ်က့ၤဝဲဒၣ်ချံန့ၣ်ဒီး အဝဲဟးက့ၤလီၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤလီၤတုၤလၢ နတဲအပာ်လ့ၣ်အလီၢ်န့ၣ် ဟးက့ၤလီၤဝဲဒၣ်တုၤလၢအပာ်လၢ အပာ်လ့ၣ်အလီၢ်တဘျီညါန့ၣ်ဒီး အဝဲကၠီၤထီၣ်ကဒါက့ၤဒီးအတၢ်ဖိတၢ်လံၤဒုးဖဲန့ၣ် ဝဲကၠီၤထီၣ်က့ၤအတၢ်ဖိတၢ်လံၤဒီး စူးထီၣ်ဝဲဒၣ်လၢလ့ၣ်ပူၤဒုးနီၤ ဝံၤလၢာ်လံ. တုၤလၢစူးထီၣ်ဝဲဒၣ်လၢလ့ၣ်ပူၤဝံၤလၢာ်တဘျီညါန့ၣ် ဝဲဟးက့ၤဒီးဝဲဒၣ်န့ၣ် ဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲစီၤပၤဖိခွါန့ၣ်နီၤ အခူဝ့ၢ်န့ၣ် တုၤလၢဟးက့ၤတုၤဒၣ်လၢစီၤပၤအခူဝ့ၢ်တဘျီညါန့ၣ် ကစီၤပၤဖိခွါန့ၣ်တဲလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိဧၢနီၤ ခါကန့ၣ်နီၤ ပဟးက့ၤကၠီၤတၢ်ဖိတၢ်လံၤဒုးတုၤလံနီၤ ခါကန့ၣ် တဘၣ်ဃးလၢနီၤ ခါကန့ၣ်န့ၣ်နီၤ သုကဘၣ်ဟးဆါ ဘၣ်ဃးလၢပှၤတဝီဒုးနီၤ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်တဲဝဲ ကဲ မ့တမံၤမ့တမံၤန့ၣ်နီၤ အဝဲနီၤလီၤဝဲဒၣ်ဘၣ်ဃးလၢ နတဲတၢ်ဖိတၢ်လံၤလံနီၤ ဝဲနီၤလီၤဝဲဒၣ်ဘၣ်ဃးလၢတၢ်ဖိတၢ်လံၤန့ၣ် ဝဲနီၤလီၤန့ၢ်ဝဲဒၣ်ဘၣ်ဃးလၢ နတဲပှၤခီၣ်လိာ်န့ၣ်တဝံၤနီၤ ဘၣ်ဃးလၢအပျဲၢ်ဂုၤဂၤလၢအဂၤသ့ၣ်တဖၣ်န့ၣ်တဝံၤနီၤ ပှၤတထံၣ်ညါန့ၣ်ဒုး အိၣ်ဘှံးအိၣ်သါဝဲဒၣ်ဖဲန့ၣ်တဖျၢၣ်ဖိန့ၣ် ဘၣ်ဃးလၢနတဲ ဖိဒိၣ်ခိၣ်လိာ်န့ၣ်နီၤ ဝဲလဲၤလီၤဝံဆါဝဲဒၣ်လံ ဝဲလဲၤလီၤဝံဆါဝဲဒၣ်လၢ နတဲဒ်သိးလၢခူပူၤလၢဝ့ၢ်ပူၤနီၤ လၢခူပူၤလၢဝ့ၢ်ပူၤဒ်သိးလၢပှၤတဝီပူၤန့ၣ်နီၤ ဝဲဟးဝံဆါဝဲဒၣ်ဒီး ပှၤပှၤပှ့ၤတၢ်ဒုးရၣ်န့ၣ်ဒီး ဘၣ်ဃးလၢနတဲဖိဒိၣ်ခိၣ်လိာ်နီၤ ပှၤကဒီးဖဲလဲၣ်ဖိဒိၣ်ဒီးတၢ်ခါဒုးနကဆါယါလီၤတဲဝဲ အါတဲဝဲသးဆါတဆံယဲၢ်တဲဝဲ လၢန့ၣ်ဟီန့ၣ်နီၤ ဘၣ်ဃးလၢစီၤပၤဖိခွါန့ၣ် မၢဆါယဲၢ်ဘးလီၤနီၤ ဝဲဆါတဆံတဲဝဲ တၢ်ခါသးဆါတဆံယဲၢ်တဲဝဲ လၢခါန့ၣ်နီၤ သးဆါ 20 နီၤ ပှၤဝဲအီၣ်ဘၣ်ဖဲန့ၣ် ယဲၢ်ဘးတဆံ ယဲၢ်ဘးတဆံနီၤ ပှၤမ့ၢ်ဘၣ်ဃးလၢနတဲ ဒ်သိးဖိဒိၣ်ခိၣ်လိာ်လီၤနီၤ ဝဲဆါတၢ်တန့ၢ်ဘၣ်နီၤ ဝဲဟးဆါတၢ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ပှၤနီၤ ဝဲဆါဝဲဒၣ်တန့ၢ်လၢကၠီပျီနီၤ ဝဲဆါဝဲဒၣ်ဝံၤလၢာ်တဘျီညါန့ၣ် အိၣ်ဒီးဝဲဟးက့ၤဒီးဝဲဒၣ်လၢ နတဲဒ်သိးလၢ အခွါကစီၤပၤဖိခွါအအိၣ်လံ ဒီးတဲဝဲနတၢ်ဆါဒုးအိၣ်ဒံးဧါတဲဝဲ နီၤ ကစီၤပၤဖိခွါန့ၣ် တၢ်တဲအီၤဒုးတအိၣ်လၢၤဘၣ်နီၤ ဘၣ်ဃးလၢတၢ်ဆါဒုးလၢာ်လံတဲဝဲ ဒီးဘၣ်ဃးလၢယဆါတၢ်သ့ၣ်တဖၣ်န့ၣ်ဒုးတဲဝဲ ယဆါဒုးနီၤ နတဲယၤယဲၢ်ဘးန့ၣ်ဒီး ယဆါတဆံညါတဲဝဲ ဒီးမ့ၢ်ဝဲလဲၣ်တဲဝဲ အါဒီးမ့ၢ်ဝဲနီၤ ပှၤတဘျီညါန့ၣ်နီၤ ဝဲဟ့ၣ်လီၤဒၣ်လၢကျိၣ်ဖိစ့ဖိန့ၣ်ဒုးနီၤ ကျိၣ်ဖိစ့ဖိဒုးန့ၢ်အကတၢၢ်တၢ်နီၤ ပှၤတထံၣ်ညါန့ၣ်ဒုး ကစီၤပၤဖိခွါဒုးတယာ်တယာ်အံၤဒီးပှၤဒုးကဲမ့ၢ်နီၤ ပှၤဒုးမ့ၢ်အိၣ်ဖဲခူမ့ၢ်အိၣ်ဖဲဝ့ၢ်ဒုးဝဲဒုးတယံာ်ဘၣ်ဒုးဝ့ၢ်ဒုးနီၤ ကဘၣ်လဲၤထီၣ်လဲၤထီတၢ်ဟီ တဘျီညါန့ၣ် ဝဲက့ၤဃီၤဒၣ်လၢနတဲလၢအပၢ်အိၣ်န့ၣ် ဝဲက့ၤဃီၤဒၣ်လၢအပၢ်အိၣ်န့ၣ်ဒီး ဝဲက့ၤတဲဝဲဒၣ်အပၢ်န့ၣ် ပှၤပၢ်တဲဝဲတမ့ၢ်ဘၣ်အံၤနီၤ အ့ဟ့ၣ်တဲဝဲ ယခွါပှၤခလိာ်တၢ်ဒုးနီၤ ယမ့ၢ်လဲၤကၠီၤဆါတၢ်ယဲၢ်ဘးဒီးနီၤ အဝဲဆါဝဲဒ်န့ၢ်ဝဲတဆံညါတဲဝဲ ဒီးတမ့ၢ်ဘၣ်အံၤနီၤ တဲဝဲဖိခွါ အါဒီးမ့ၢ်ဝဲယၤ မ့တမံၤမ့တမံၤနီၤ ကိးပၠးဘၣ်ဃးလၢအကစၢ်န့ၣ်မးတဲဝဲ တဲဝဲ လဲၤကိးန့ၢ်ယၤတထံၣ်နီၤ ပှၤတဘျီညါန့ၣ် ပှၤဟဲကိးလၢ တဲဖိဒိၣ်ခိၣ်လိာ်လံနီၤ ပှၤဟဲကိးဒၣ်လၢဖိဒိၣ်ခိၣ်လိာ်န့ၣ်နီၤ ဖိဒိၣ်ခိၣ်လိာ်န့ၣ် ဝဲလဲၤဃီၤဒၣ်လၢ တဲဖါတံၢ်စီၤပၤအိၣ်န့ၣ် ဝဲလဲၤဃီၤဒၣ်လၢဖါတံၢ်စီၤပၤအိၣ်န့ၣ် ဒီးဝဲဘါလီၤဒၣ်ဖါတံၢ်စီၤပၤန့ၣ် ဒီးဘၣ်ဒီးယတၢ်မနုၤလဲၣ်နီၤ ဖါတံၢ်နကိးယၤ ဒီးတမ့ၢ်ဘၣ်အံၤ ဒီးယဖိခွါဟဲက့ၤတဲဝဲဒၣ်ဒီးမ့ၢ်အမ့ၢ်တပှၢ်တၢၢ်ယၤတဲဝဲ ဒီးမ့ၢ်ဝဲတဲဝဲဖါတံၢ် ဒီးနဖိခွါတဲယၤဆါယဲၢ်ဘးသးဆါတဆံ နဖိခွါတဲယၤန့ၣ် ဆါတဆံဒီးသးဆါန့ၢ် 20 တဲဝဲ မ့ၢ်တပှၢ်တၢၢ်လီၤ. အ့ဟ့ၣ်နၤရၤဒုးပှၤတဲဝဲ တမ့ၢ်ဖိဒိၣ်နီၤ တကြၢးဘၣ်လၢနဘၣ်ဟးလၢတၢ်လီၢ်ဂၤလၢၤဘၣ်တဲဝဲ နကဘၣ်အိၣ်ဖဲလၢဘၣ်ဃးလၢသးခူပူၤသးဝ့ၢ်ပူၤလီၤဒီး အလၤ တဲဝဲသးအိၣ်ကၢဒီးသးအိၣ်မူဝဲလဲၣ် တဲဝဲပှၤတဲဝဲအိၣ်ကၢမးမးဒီး အိၣ်တယာ်တၢ်ခိၣ်တၢ်ခံဘၣ်လဲၣ် တဲဝဲမ့တမံၤမ့တမံၤန့ၣ် နအိၣ်ကၢမ့ၢ်မးတပှၢ်တၢၢ်န့ၣ်နီၤ ဖါတံၢ်တဖိမုၣ်ဒုးအိၣ်တဂၤတဂ့ၤတဲဝဲ ဘၣ်ဃးလၢဖါတံၢ်ဖိမုၣ်န့ၣ်ဒုး ပှၤတဲဝဲဖါတံၢ်န့ၣ်ကဒုးခါက့ၤတနၤဒ် အ့ဟ့ဒီး တထံၣ်ညါဒီးပှၤခလိာ်ကနၣ်ကနၣ်ထံကနၣ်ထံ, ဒီးဖါတံၢ်ဒီးတဲတခါဒီးမ့ၢ်အမ့ၢ်တပှၢ်တၢၢ်ယဲ, အလၤမ့ၢ်ဝဲဒီး အဝဲဒၣ်ဒီးပကတဲလံဒီးနၤမၤမတၤဒုလဲၣ်, တဲဝဲဖိဒိၣ်ခလိာ်, တဲဝဲမ့မ့ၢ်ကန့ၣ်ဒုးအိၣ်မုာ်ဝဲ တဲဝဲမ့ၢ်အိၣ်ဒီးဖိဒီးမါဒီးအလၤအိၣ်မုာ်မးမးလဲၣ် တဲဝဲ, ပှၤတဘျီညါန့ၣ် ကစီၤပၤန့ၣ် ဝဲကိးထီၣ်ဝဲဒၣ်အဖိမုၣ်န့ၣ် ကဲဖိမုၣ်ဧၢ တဲဝဲ, နဲထီၣ်ဝဲလၢပၢ်အိၣ်နီတဘျီဖိနၤ, ပှၤတဘျီညါန့ၣ် ဘၣ်ဃးလၢစီၤပၤဖိမုၣ်န့ၣ်ဟဲဒီးလံနီၤ, ပှၤဖိဒိၣ်ခလိာ်ကွၢ်ဃီဒီးအ့ၣ်ဒီး စီၤပၤဖိမုၣ်န့ၣ်ဒုးဒိၣ်တၢ်ဂ့ၤဒိၣ်တၢ်ဝါဒီးနီၤ, တဘျီညါန့ၣ် ဘၣ်ဃးလၢစီၤပၤန့ၣ်တၢ်တဲအီၤ တမ့ၢ်အဖိမုၣ်ဧၢနီၤ, နၤနီၤ ဘၣ်ဃးလၢပၢ်နီၤ ပၢ်ကဒုးခါကနၤလၢ ဘၣ်ဃးလၢနီၤ ဖိဒိၣ်ခလိာ်တဂၤအံၤ, ဘၣ်ဃးလၢဖိဒိၣ်ခလိာ်တဂၤနီၤ မ့ၢ်ဘၣ်ဃးလၢမၤစံဘှါယဲန့ၣ်နီၤ လဲၤထီၣ်လဲၤထီတပှၢ်လီၤ တဲဝဲ. တဘျီညါန့ၣ် ဘၣ်ဃးစီၤပၤဖိမုၣ်န့ၣ်နီၤ မၤသ့မၤဘၣ်ဘၣ်, အပၢ်တၢ်ကလုၢ်လီၤတဘျီညါန့ၣ်နီၤ ဝဲတဲအါတၢ်ဒုးတဘူၣ်နီတဖျၢၣ်လၢၤဘၣ်နီၤ, ကဘၣ်အဲၣ်ဝဲဒၣ်နီၤ ကဘၣ်အဲၣ်ဝဲဒၣ်လီၤနီၤ. ပှၤတဘျီညါန့ၣ် ကစီၤပၤန့ၣ် တုၤလၢဝဲန့ၢ်ထီၣ်ဝဲဒၣ်အမါပှၤခလိာ်န့ၣ်ဒုး ပှၤသ့ၣ်ညါဒၣ်လၢအတၢ်မၤစံဘှါယဲအကျိၤအကျဲဂ့ၤယါန့ၣ်နီၤ ပှၤဝဲသူၣ်ခုဝဲသးခုဒၣ်ဒိၣ်မး, ကဲ အဒုးတဲဝဲဖိဒိၣ်ဧၢနီၤ, မ့တမံၤမ့တမံၤန့ၣ် ခဲမုၢ်ဆ့ၣ်န့ၣ်နီၤ ဖါတံၢ်နီၤ ကတ့ဃုာ်ကဖျီဃုာ်နၤလီၤ. ဖါတံၢ်ခါသ့ၣ်န့ၣ် တဲဝဲလၢဂီၤသ့ၣ်န့ၣ်လီၤ တဲဝဲဘၣ်တၢ်နီတမံၤဘၣ်, အလးနမၤလၢတနံၤညါဒီးနီၤ ပှၤတဲဝဲ တၢ်ဒုးမုၢ်ဃ့လီၤထီၣ်ကယီကယီဖိဒီးကျိးပျုၤလၢၤဘၣ်နီၤ, မ့တမံၤမ့တမံၤဒီးမၤက့ၤဒီးလၢခဲမုၢ်ဆ့ၣ်ဒီး ပှၤလၢမုၢ်ဆ့ၣ်ထီၣ်ဒီးတဘျီညါန့ၣ်နီၤ ဒ်သိးလၢတဲ ကစီၤပၤဟီန့ၣ်နီၤ, ဝဲတ့ဃုာ်ဒၣ်နတဲအဖိမုၣ်ဒီး နတဲဒီးဖိဒိၣ်ခလိာ်န့ၣ်တမ့ၢ်လၢမၤဝဲဒၣ်လၢကံကံကဲကဲဘၣ်, တၢ်တမ့ၢ်လၢအကျိၣ်အစ့အိၣ်ဘၣ်, စီၤပၤဟီန့ၣ် စီၤပၤမၤအီၣ်စံဘှါယဲဒီးနီၤ, ပှၤတဘျီညါန့ၣ် ဝဲတ့ဃုာ်ဖျီဃုာ်ဒီးမၤဝဲဒၣ်နတဲတစဲးဖိတမှဲးဖိနီၤ, တဘျီညါန့ၣ် ဝဲတ့ဃုာ်ဝဲဖျီဃုာ်ဝဲဒၣ်လၢ နတဲဖိဒိၣ်ခလိာ်ဒီး နတဲစီၤပၤဖိမုၣ်ဒီးဝံၤလံနီၤ, တ့ဃုာ်ဝဲဒၣ်ဝံၤတဘျီညါန့ၣ်နီၤ အိၣ်ဃုာ်ဆိးဃုာ်ဝဲဒၣ်ဖဲန့ၣ်နီၤ, ပှၤ မ့မ့ၢ်တဘျီညါဒီး မ့ၢ်ဘၣ်ဃးလၢ နတဲဖါတံၢ်စီၤပၤန့ၣ် တုၤလၢဝဲန့ၢ်က့ၤဝဲဒၣ်အမါဒီး နတဲဒီးဖိဒိၣ်ခလိာ်တဘျီညါန့ၣ်, ဖိဒိၣ်ခလိာ်ဒုးနီၤ ပှၤဟးမၤစံဘှါယဲန့ၣ်နီၤ ဟးဘၣ်ဃးလၢဆါတပၤန့ၣ်ဒုး ပှၤဒုးနီၤ စုကံၢ်ခီၣ်တိၤဒုးဂ့ၤမးနီၤ ဟးဆါဒုးန့ၢ်ကိးမုၢ်နံၤန့ၣ် မၤဝဲဒၣ်ကန့ၣ် ထီၣ်ဘးလၢ 2 နံၣ် 3 နံၣ်န့ၣ်ဝဲဒီး အခူအဝ့ၢ်တဖျၢၣ်န့ၣ်နီၤ ဒိၣ်ထီၣ်မးဒိၣ်ထီၣ်ဒီး ပှၤသ့ၣ်ညါအီၤဒုးနီၤ အါထီၣ်မးအါထီၣ်ယဲလီၤနီၤ. ပှၤတဘျီညါန့ၣ် ဖါတံၢ်စီၤပၤန့ၣ်နီၤ ဒီးနတဲဒီးအယီၤဖးစီၤပၤဖိခွါန့ၣ်နီၤ အဲၣ်ဝဲကွံဝဲနတဲဘၣ်ဃးလၢဖိဒိၣ်ခလိာ်တဂၤဒိၣ်မးနီၤ. ဖိဒိၣ်ခလိာ်တဂၤန့ၣ် တက့ၤကဒါက့ၤလၢအဖံအိၣ်လၢၤဘၣ်ဒီး တက့ၤလၢအမိၢ်ပၢ်အိၣ်လၢၤဘၣ်ဒီး တုၤလၢဝဲန့ၢ်အမါဒီးစီၤပၤဖိမုၣ်ဝဲန့ၣ်နီၤ ဝဲအိၣ်ဝဲဒၣ်တုၤလၢနတဲခိၣ်ဝါမဲာ်ပီၤတုၤလၢအသံဝဲန့ၣ်နီၤ. ဖိဒိၣ်ခလိာ်နီၤ ဖိဒိၣ်ခလိာ်လၢအဲၣ်ဘၣ်ဒီးစီၤပၤဖိမုၣ်နီၤ က့ၤလၢအမိၢ်အပၢ်အိၣ်ဒီးနီၤ တဘူၣ်လၢၤဘၣ်နီၤ. ဒီးတၢ်တဲဖိတဖျၢၣ်ဒီးနီၤ မ့ၢ်သုကနၣ်ဒီးမုာ်ဘၣ်နီၤ မ့ၢ်လီၤန့ၢ်ယၤနီၤ ပှၤဒုးတသ့ၣ်ညါဘၣ်နီၤ. ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ် သးခုစံးဘျုးဘၣ်သုကိးဒံနီၢ်ဂၤဒဲး ကနၣ်မ့ၢ်ဘၣ်နီၤ ဟ့ၣ်ဂံၢ်ဟ့ၣ်ဘါလၢ like, share ဒီး subscribe ယဲနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ပူၤဖျဲးဒီး နတဲတၢ်ခိၣ်ကၠူကနၣ်အ့ၣ်န့ၣ် မ့ၢ်ဝဲဒၣ်နီၤ ယတၢ် မၤန့ၢ်အီၣ်ကဲနီၤ ပူၤဒုၣ်ပူၤဒါန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.